FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ပှၤနွံမုၣ်ဖိ, ပှၤနွံမုၣ်ဖိနီၤနီၤ, ကံနရံၤနီၤနီၤ. ကံနရံၤတဖျၢၣ်န့ၣ် တၢ်တဲတဖျၢၣ်န့ၣ် ဟဲဝဲဒၣ်လၢပပုၢ်ဒ့ခွါအဝဲဒၣ်ဒါလ့တဂၤအအိၣ်နီၤနီၤ. ဘၣ်ဆၣ်သနာ်က့ မ့ၢ်တၢ်တဖျၢၣ်အံၤဒုး မ့ၢ်တနီၤနီၤကနၣ်ဃုာ်ဘၣ်တနီၤနီၤလံဧါ, မ့ၢ်တနီၤနီၤကနၣ်ဃုာ်ဘၣ်တကုာ်တကျီ, တနီၤနီၤကနၣ်ကလီၤဃာ်တကိးဒီးတနီၤ. အဃိန့ၣ် တချုးလၢပလဲၤလၢတၢ်တဲတဘၣ်န့ၣ် အဲၣ်ဒိးတဲကဒီးတစဲးဖိနီၤနီၤနီၤ, ဘၣ်ဃးလၢပှၤကနၣ်တၢ်ဖိကိးဒံနီၢ်ဂၤဒဲး သူၣ်ဘီၣ်သးစၢ်နီၤနီၤ. အဃိန့ၣ် တၢ်တဲတဖျၢၣ်ဂ့ၤတဖျၢၣ်ဂ့ၤ လၢနသုကနၣ်ဘၣ်သ့ၣ်တဖၣ်န့ၣ်ဒုး ဟဲခီဖျိသးလၢပှၤဆှၢန့ၢ်အီၤဒီးယတဲလီၤ. တဘျီတခီၣ်ဒီး ကဟဲပၣ်ဃုာ်ဒီးတၢ်ဘူၣ်တၢ်ဘါတစဲး, ဘၣ်ဆၣ်သနာ်က့ဒုး တမ့ၢ်လၢပဟဲဃီပှၤညီဒီး ပတဲတၢ်ဘူၣ်တၢ်ဘါတမ့ၢ်ဘၣ်, ကပာ်ထွဲဃုာ်တစဲးဖိတမှဲးဖိ. ဘၣ်ဆၣ်သနာ်က့ဒီး တမ့ၢ်လၢတဲထံဂ့ၢ်ကီၢ်ဂ့ၢ်ဘၣ်, တမ့ၢ်တဲလၢတၢ်ဘူၣ်တၢ်ဘါဘၣ်, တဘၣ်ဆဲးဃာ်တၢ်ကစီၣ်တၢ်နီတမံၤဘၣ်. တၢ်မၤဖဲတၢ်တဲကျါဒီး အိၣ်ကဲန့ၣ်ဒီး ပတဲကဲန့ၣ်လီၤ. အဃိန့ၣ် သုမ့ၢ်ပာ်ဒ့ၣ်ပာ်ကမၣ်ပှၤတဲတၢ်ဖိဒီးတဘၣ်ယဲၢ်ဘၣ်. အဃိန့ၣ်ဒီး ပှၤတဲတၢ်ဖိဒီးတၢ်တဲအိၣ်ကဲန့ၣ် ဘၣ်တဲကဲန့ၣ်လီၤ. ဘၣ်ဂ့ၤကမၣ်ဂ့ၤဒုး နသုက့ၤဆၢတဲာ်ကဒါနၤနီၤ. အဃိန့ၣ်ဒီး တမံၤမံၤတမံၤမံၤဒုး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလွဲတၢ်တဲလီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနၤနီၤ, ပှၤတၢ်တဲဝဲဒၣ်ကစီၤပၤအိၣ်ဝဲဒၣ်တဝ့ၢ်နၤ, ပှၤကစီၤပၤတဝ့ၢ်န့ၣ် တၢ်တဲဝဲဒၣ်အိၣ်ဒီးအခ့ဒီးအပှၤဒီးအပျဲၢ်ဒီးအဘီၣ် တၢ်တဲဝဲ. အဃိန့ၣ် ကစီၤပၤတပၤအံၤန့ၣ် ကဲဒၣ်ကစီၤပၤတဂၤလၢသူၣ်ဂ့ၤသးဝါ ဘၣ်ဃးလၢမၤလၢဖံးအါတယါလၢတၢ်ဘူၣ်တၢ်ဘါတကပၤနၤနီၤ, အပှၤထံဖိကီၢ်ဖိန့ၣ် အဲၣ်ဝဲဂ့ၤမး, နီၢ်ဖှီၣ်နီၢ်ယာ်ဂ့ၤ ကဲဒိၣ်ကဲထီဂ့ၤန့ၣ် ကွၢ်ဝဲဒၣ်ပတီၢ်န့ၣ်တုၤသိးလီၤ. တဆိကမိၣ်ဆံး တကွၢ်တလီၤ တတဲဆူးတဲဆါနီတဂၤဘၣ် တၢ်တဲဝဲ. အဃိန့ၣ် ဖဲကစီၤပၤတဂၤန့ၣ် အဝ့ၢ်နၢ်ပၤထံးန့ၣ် အိၣ်ဒီးသဝီဖိတဖျၢၣ်ယဲ တၢ်တဲဝဲဒၣ်. သဝီဖိတဖျၢၣ်န့ၣ်အပူၤန့ၣ် အိၣ်ဒီးပှၤဒီဖံလံၤခံဂၤ, ပှၤဒီဖံလံၤခံဂၤန့ၣ်နီၤ တၢ်ပိာ်ခွါတဂၤန့ၣ်ဒ်န့ၣ် ပကတဲမၤအသးနံၣ်ဒ် 20 ဒ် 20 ဘျဲၣ်ဘျဲၣ်လံ အကဲဒၣ်မိၤဆိနီၤနီၤ. ဘၣ်ဆၣ်သနာ်က့ဒီး အမိၢ်အပၢ်တအိၣ်ဘၣ်လံ ပကကိးက့ၤလၢဖိၣ်ဃဲမိၤဆိနီၤနီၤ. အဃိန့ၣ် ဖိၣ်ဃဲမိၤဆိန့ၣ် ဘၣ်ဃးလၢတၢ်ဃုအီၣ်ဃးတၢ်တကပၤန့ၣ် ဃုအီၣ်ဃးတၢ်ဆူၣ်မး. အဃိန့ၣ် ခးအီၣ်တၢ်ဖိတၢ်လံၤမ့ၢ်န့ၢ်သ့ၣ်မတၤန့ၣ် တဘျီတခီၣ်န့ၣ် လဲၤကၠီၤန့ၢ်ကစီၤပၤန့ၣ် လဲၤကၠီၤခီလီၤလီၤလီၤ. တဃ့ဝဲဘူးလဲၣ်ဘၣ်. ဘၣ်ဆၣ်သနာ်က့ဒီး တဘျီတခီၣ်န့ၣ်ဒီး ကစီၤပၤန့ၣ် ကွၢ်ဒီးသူၣ်ကညီၤသးကညီၤယဲနီၤ, ပှၤဟးဃုခးအီၣ်နၤတၢ်မံၤလၤညၣ်မနၤညၣ်ဒီး ကစီၤပၤန့ၣ် ဟ့ၣ်အီၤကျိၣ်စ့ဒီးအိၣ်ယဲ. အဃိန့ၣ် အါတက့ၢ်လၢပှၤအဲၣ်ဘၣ်ဖိၣ်ဃဲယဲလီၤနၤနီၤ. အဃိန့ၣ် ဘၣ်တနံၤန့ၣ် တၢ်တဲဝဲအဖိၣ်ဃဲန့ၣ် အဝဲချုးကဒီးလံနၤ, ဘၣ်သးကလဲၤခးအီၣ်ကဒီးတၢ်လံ, တၢ်ကၢၣ်တၢ်ကျူဒီးသးနၤဧၢ, ဘျီဒီးအဝဲသံကွၢ်ဝဲဖံန့ၣ်နၤဧၢ, အၢဖံဧၢဖံ, ဝဲဒၣ်တဲဝဲ ခဲမုၢ်ဆ့ၣ်ဒ်ယကလဲၤခးထီၣ်တပဲာ်နၤ, တၢ်တနံၤညါဒ်တၢ်ဖံးတၢ်မၤလၢအဂၤဒီးဝံၤဒီးတမီၤတီလံ, အဃိန့ၣ် သးကလဲၤဃုအီၣ်ဃးတၢ်တပဲာ်နီၤ. ဒီးဖံလံၤဒီး နမ့ၢ်လဲၤဒီးလဲၤသ့ ဖံတဲဘၣ်နီတမံၤဝဲလဲၣ်. ဒီးနအိၣ်ခံ နအိၣ်လၢခံနအိၣ်သ့လၢမ့ၢ်ဧါ ဖံတၢ်တဲအီၤ. အိၣ်သ့အိၣ်သ့တဘၣ်နီတမံၤဘၣ်. ဒီးမ့ၢ်မံၤမ့ၢ်ယကလဲၤဆိကမိၣ်သကိးဂိၤမီၣ်အိၣ်တစဲးဖိနီၤ, ယကလဲၤတဲကျၢၤတထံၣ်, ခဲမုၢ်ဆ့ၣ်န့ၣ် ကလဲၤဃုအီၣ်ဃးတၢ်တဘျးဖိ. န့ၣ် တဘျီန့ၣ် ဝဲဒၣ်ကၠီဖိၣ်ဃဲန့ၣ် လဲၤလီၤဖဲသဝီပူၤနၤ, လဲၤတဲကျၢၤဝဲသကိးန့ၣ် တၢ်တဲအိၣ်ဒီးဖဲန့ၣ်သၢဂၤယဲ, ဒီးအကစၢ်န့ၣ်တဂၤ ခဲလဲၤခဲဆ့ဒီး ကဲထီၣ်ဝဲဒၣ်လွံၢ်ဂၤ. တဲလိာ်သးန့ၣ် အသကိးတဲအီၤ နကလဲၤစ့လီၤတၢ်န့ၣ် ဝဲဒၣ်ခွါ ဆိကမိၣ်သးလၢလဲၤခဲမုၢ်ဆ့ၣ်လဲၣ် သုတချုးနီတဂၤ. ချုးချုးချုးတဲဝဲ. ကဲ မ့ၢ်ချုးန့ၣ်ဘၣ်လီၤ ခဲမုၢ်ဆ့ၣ်န့ၣ် ပတိၢ်သးနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် တီၢ်ပြးသးတက့ၢ်ဝဲလၢတဂၤကစၢ်ယံၤတဂၤကစၢ်ဃီန့ၣ် က့ၤကတဲာ်ကတီၤဘၣ်တၢ်ဖိတၢ်လံၤဒဲးချံဒဲးပျၢ်နၤဧၢ. အဃိန့ၣ် ပမ့ၢ်တဲကဒီးလၢဖုၣ်န့ၣ် တၢ်တဲဝဲဒၣ်မုၢ်ဝါထီၣ်ကဒီးတဂီၤနၤ, ပတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ပှၤသမူသကိးန့ၣ်ဟဲလံ, တၢ်ဖိၣ်ဃဲန့ၣ်ဟံးလၢတၢ်ကတီၢ်ထံးစဲးဖိဝဲ. အဃိန့ၣ် အဝဲသ့ၣ်န့ၣ် ကဘၣ်ဟဲထီၣ်လၢဖိၣ်ဃဲအိၣ်န့ၣ်, ယကိးဝဲခွါဖိၣ်ဃဲ, ဝဲခွါဖိၣ်ဃဲ, ဟီလီၤ, ဝံၤလံဧါ, ဝံၤလံဝံၤလံတဲဝဲခွါဧၢ, ဝံၤလံဧါ, မ့ၢ်ဝံၤလံမညီတဲဝဲဘျီတခီ, တဲဝဲ, ပှၤဖိၣ်ဃဲန့ၣ်ဝံထီၣ်ထၢၣ်ဖိမီၤဖိဒဲးချံဒဲးပျၢ်ဘျီဒီး တဲဖံဧၢ, ယကျဲၤလၢနီၤ, အိၣ်လၢခံန့ၣ် ကွၢ်ထွဲလိာ်သးမ့ၢ်ဂ့ၤညီ, အတလိၣ်ဘၣ်ဖံလံ, လဲၤတခီ လဲၤလၢနတၢ်ဖံးတၢ်မၤန့ၣ်ဖံတဲ တဲကတၢၢ်လီၤဒီး ပှၤဒီသမူဒီသကိးလွံၢ်ဂၤန့ၣ် တဲသကိးတၢ်လွဲထီၣ်ဖဲပှၢ်ပူၤန့ၣ်နၤ. တဘျီန့ၣ် အဝဲလွဲတလွဲ, လွဲတလွဲ, လွဲညါဒီဒီနံၤနၤ, ပှၤလဲၤပၠးခီခီတဲသကိးယွၤတၢ်နံၣ်နုာ်နံၣ်နုာ် ပှဲၤဒီးတၢ်နံၤတၢ်အ့နၤဧၢ. တဘျီဝဲလွဲ လွဲလွဲ ပမ့ၢ်တဲလၢဖုၣ်န့ၣ် ပှၤမုၢ်ဘၣ်လီၤ မ့ၢ်လဲၤတိၢ်ဝဲလၢထံလီၤဆူတတီၤနၤဧၢနၤ, ပှၤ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  လဲၤတိၢ်ဝဲဒၣ်ထံလီၤဆူတတီၤန့ၣ် အတၢ်လီၤဆူညါအိၣ်ညါတမီၤတီ တမီၤတီတမီၤတီနၤ, ပှၤဖဲအခိၣ်ဃၢၤန့ၣ် ဒီးထိၣ်ဖိလံၣ်ဖိ ဒီးနီၣ်ဧိၤမံၤဧိၤ ဒီးဖီမနုၤဖိ ဒီးကၠီကပ့ၤဖိမနုၤဖိ ကွဲးလၢဘီထီၣ်ထီထံၣ်အသ့ၣ်ညါဘၣ်. ပှၤဘၣ်ဂီၢ်ပြးနၤ, ကွၢ်ဒီးထံၣ်န့ၣ် ဆူခ့စ့တ့ၢ်နၤ တၢ်တဲဝဲဒၣ် တဘျီန့ၣ် ဖိၣ်ဃဲတဲအီၤ ကဲခွါဧၢ, တမံၤမံၤန့ၣ်ဘၣ်ဒီး ပဟဲဒၣ်တီၤဒုးမုၢ်ဘၣ်လီၤဒ်နၤ, ပကမံတ့ၢ်ဖဲတနၤ ခဲမုၢ်ဆ့ၣ်မး ပကစးထီၣ်ကဒီး ပလူၤအီၣ်တၢ်မုၢ်လၢ်ညၣ်ဝံၤလီၤ တၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် မံတီၢ်ဖဲန့ၣ်တနၤနၤ, မုၢ်ဝါထီၣ်ဒီးန့ၣ် ဖီၣ်ကၠီတၢ်ဝံၤလီၤဒီး ပကတဲမး တၢ်ဒ်သိးလၢညါတၢ်သ့ၣ်ပှၢ်ဝၣ်ပှၢ်သ့ၣ်တၢ်နကွၢ်ဂ့ၤ ကွၢ်နကွၢ်လၢန့ၣ်ဒုး သ့ၣ်ဖးဒိၣ်ဝၣ်ဖးဒိၣ်နကွၢ်, ဒီးအံၤလၢလၢအံၤဒီး သ့ၣ်ဖးဒိၣ်ဝၣ်ဖးဒိၣ်လဲၤလဲၤနၤ, နမ့ၢ်အိၣ်ခီၣ်ထံးနမ့ၢ်ယီၤထီၣ်ကီး ကွၢ်လၢယီၤထီၣ်ကီးဘျဲနၤဧၢနၤ. ပှၤ တဘျီန့ၣ် တချုးလၢအဝဲသ့ၣ်လူၤအီၣ်တၢ်မုၢ်လၢ်ဃုအီၣ် လဲၤဃုတၢ်မုၢ်လၢ်ဘၣ်န့ၣ်, ခွါဖိၣ်ဃဲန့ၣ် တၢ်တဲကဲခွါဧၢ, တမံၤမံၤန့ၣ် ပကတီၢ်ပြးသးတဂၤတဘိနီၤ, ပကဟးလူၤဃုဝဲမီပူၤတထံၣ်, မ့ၢ်ထံၣ်မီပူၤန့ၣ် တဲဝဲဒၣ်, ဘၣ်ဆၣ်သနာ်က့ ပမ့ၢ်ကွ့လၢကလံၤဒီး ပကွ့သီၣ်တဒိၣ်ဘၣ်. အဃိန့ၣ် ပကကျီန့ၢ်လၢဝၣ်, ပကကျီန့ၢ်လၢဝၣ်န့ၣ် တၢ်တဲဝဲဒၣ်ဒီး ပကကျီန့ၢ်ခံက့ဒီး ပကအူအီၤမးနီၤ, ဒ်သိးပကတဲမးယဲလီၤ ပှၤဃိ ပှၤအူဃိ ဃိ ဃိစၢၤဒံးဧါ, ကိးတဘၣ်ယဲလီၤစ့န့ၣ်, တဲဝဲဒၣ် ပကအူသီၣ်ယဲန့ၣ်ဝံၤမးဒီး ဟဲတိၢ်နီၣ်လိာ်သး, အဃိန့ၣ် တမံၤမံၤတမံၤမံၤန့ၣ် မုၢ်ဘၣ်လီၤန့ၣ် ပကဟဲက့ၤမံဖဲလီၤ. န့ၣ် တဲဝဲဝံၤလီၤဒီး ပှၤလွံၢ်ဂၤန့ၣ် တီၢ်ပြးသးဒီး ပှၤထွဲဝဲတဂၤတကပၤနၤ, ပှၤလူၤဃုညါဒီဒီနံၤနၤ အဝဲသ့ၣ်လွံၢ်ဂၤန့ၣ်နၤ, ပှၤဃုဃုဘိးမုၢ်ကဘၣ်လီၤ အဝဲသ့ၣ်န့ၣ် ဟဲက့ၤဒီးနၤ, ပှၤဟဲက့ၤဒီးဘျီန့ၣ် တၢ်တဲလၢတထံၣ်လၢမီပူၤမးနၤဧၢ, တၢ်ဖိတၢ်လံၤလၢအဂုၤအဂၤအိၣ် ခါဝဲထိၣ်ဖိလံၣ်ဖိန့ၣ်နၤ, တၢ်မၤကမၣ်လၢတၢ်ဟိတၢ်ဃီလၢထိးမံၤတၢ်လၢဖးဒိၣ်လဲၤလဲၤလီၤ. ပှၤဃုတဘၣ်ဘၣ်နၤ, ပှၤအိၣ်ဒီးဖဲန့ၣ်တနၤ, ပှၤမုၢ်ဆ့ၣ်ထီၣ်ဒီးအဝဲတီၢ်ပြးသးဒီးဟးဃုဒီးနၤ, ပှၤပမ့ၢ်တဲလၢဖုၣ်န့ၣ် တၢ်တဲထီၣ်ဘးဒၣ် 7 သီနၤနၤ, ထီၣ်ဘးလၢ 7 သီလံ, ဘၣ်ဆၣ်သနာ်က့န့ၣ် တထံၣ်လၢမီပူၤတဘၣ်စ့ၢ်, ဘၣ်ဆၣ်သနာ်က့ မ့မ့ၢ်လၢဖိၣ်ဃဲတဂၤနီၤဒ်န့ၣ် မိၤဆိဖါမိၢ်ဖိၣ်ဃဲတဂၤန့ၣ် တၢ်တဲဝဲဒၣ်အဝဲဟးကမၣ်ကျဲနၤဧၢ, အဝဲလဲၤလီၤယီၤဘၣ်လၢ ပှၢ်မုၢ်သီထိပူၤနၤဧၢ, ပှၢ်လဲၤလီၤတလီၢ်တတီၤန့ၣ်ဝ့ၢ် ဃီသူဃီဂီၤလဲၤလဲၤနၤနီၤ တခိၣ်ခိၣ်ဒီးတပြံဘၣ်, ဒ်သိးလၢဖိဒံဖိသၣ်တနီၤနီၤဒီးတနၢ်ပၢၢ်ဘၣ် တဲဝဲဒၣ်တံၢ် တၢ်လၢပှၤကိးတၢ်ဃီသူဃီဂီၤန့ၣ် အကဲတၢ်မနုၤလဲၣ်, တၢ်လၢဃီသူဃီဂီၤန့ၣ် အကဲဒၣ်သ့ၣ်ဖးဒိၣ်တခိၣ်အံၤလီၤ. ဒ်သိးလၢညါန့ၣ် ပှၤကိးတၢ်ဃီသူဃီဂီၤန့ၣ် ဖိဒိၣ်ကၢ်လံၤသ့ၣ်, သ့ၣ်တခိၣ်ခိၣ်ဒီးပှၤဖီၣ်ဃုဒီးဘၣ်လၢဂၤ 20, 30 အသး ဃီသူဃီဂီၤလၢညါန့ၣ် တၢ်မၤခါခါဒီးဃီသူဃီဂီၤအိၣ် အိၣ်နာ်က့သ့ၣ်န့ၣ် အတဒိၣ်ထဲန့ၣ်တလၢၤဘၣ်. ဒ်သိးတၢ်လၢညါလၢပျၢၤန့ၣ် အဝဲဒိၣ်လီၤဆီဝဲတစဲးဖိ ဝဲနီၤ ဖိၣ်ဃဲန့ၣ် အဝဲလဲၤလီၤ လဲၤတုၤလီၤဖဲပှၢ်ဖးဒိၣ်ပူၤန့ၣ်ဝ့ၢ် ကွၢ်တထံၣ်န့ၣ် ကွၢ်လၢန့ၣ်ကပၤဒီးပှၢ်, ကွၢ်လၢတကပၤဒီးပှၢ်နၤဧၢ, ပှၢ်ဒိၣ်အတဒိၣ်န့ၣ် တၢ်တဲဝဲဒၣ်မုၢ်အတၢ်ကပီၤဝဲန့ၣ် ဖျါလီၤန့ၣ် ပှၢ်မုၢ်ဆဲးလီၤပီနံၣ်ပီနံၣ်လီၤ ဘၣ်တကွဲးကွဲးန့ၣ် ဝ့ၢ်ဒီးတဘျီန့ၣ် ဖိၣ်ဃဲန့ၣ် ကွၢ်လီၢ်ခံကက့ၤဒၣ်ဒီးက့ၤတဘၣ်လၢၤဘၣ်စ့ၢ်နၤ, ပှၢ်ဖိၣ်ဃဲအူထီၣ်လၢအဝၣ်ဘီန့ၣ် ဃိ ဃိ ဖိၣ်ဃဲအူလၢာ်လၢ သမူသကိးဒီး တထံၣ်လၢၤဘၣ်နၤ, ပှၢ် မ့မ့ၢ်ဒီးလၢတမူတကိးသ့ၣ်တဖၣ်န့ၣ် ဟဲက့ၤတုၤမုၢ်ဘၣ်လီၤလၢ ဟဲက့ၤတုၤဖဲတၢ်လီၢ်တၢ်ကျဲလီၤဒီး ဖိလီၤ တဲမုၢ်ကဘၣ်လီၤဒီး ခွါဖိၣ်ဃဲတဟဲက့ၤတမုာ် ဝဲအဝဲသ့ၣ်န့ၣ် ဟးလူၤဃုဝဲယဲ ဟးအူဝဲလၢအဝဲဝၣ်က့ၤခီန့ၣ်နီၤ, ဝၣ်ခီန့ၣ် ဟးအူလၢာ်လၢ တထံၣ်ဝဲဖိၣ်ဃဲဘၣ်နၤ, ပှၢ်မ့မ့ၢ်ဖိၣ်ဃဲန့ၣ် လၢန့ၣ်မုၢ်ဘၣ်လီၤလံနၤ ပှၢ် ခွါဖိၣ်ဃဲဒီး ကဲဒၣ်ပှၤကညီလၢပှၤဟးဃုအီၣ်ဃးဒီးညါညီနုၢ်ယံၤလီၤ, ဘၣ်ဆၣ်သဟဲလီၤဖဲပှၢ်ဖးဒိၣ်ဘိၣ်တဘ့ၣ်အပူၤလီၤဒီး တမူတကိးတပၣ်ဘၣ်ဘျီဒီး ပှၢ် ပှၢ်ဟးဒီးမဲာ်ထံမဲာ်နိနၤ ဟီဝဲအံၤ ဒီးတမူတကိးသ့ၣ်တဖၣ်လဲၤပျဲ ဘျီဒီးတဘျီန့ၣ် အဝဲလဲၤ ဒွဲမုၢ်မ့ၢ်ဟါဖဲန့ၣ် လဲၤတုၤဖဲန့ၣ်မံဖဲန့ၣ် ဝါ ဒီးမုၢ်ဆါခီဒီးဘၣ်လွဲဒီးဒီနံၤနၤ မ့ၢ်ကွၢ်ဖဲခိၣ်ကတိၤနီၢ်ကနၢၤလီၤ, တဘျီညါမုၢ်နုာ်ဖျဲၣ်မုၢ်ထီၣ်ဘျီ တယာ်က့ၤတၢ်ခိတၢ်ခံတဘၣ်လၢၤဘၣ်, မ့ၢ်ကဘၣ်က့ၤဒီးလီၢ်ခံန့ၣ် ကျဲဖျဲဘိဘိလဲၣ်, ကွၢ်ဝဲလဲၤဝဲဆူညါလီၤနၤ, ဝါလွဲဒီးလွဲ လွဲဒီးလွဲ လွဲဒီးလွဲနၤ မ့ၢ်လီၤဘဲဒီးဟးလူၤခးအီၣ်က့ၤထိၣ်ဖိလံၣ်ဖိန့ၣ် ထံတၢ်ဟိတၢ်ဃီသ့ၣ်ဘၣ်ဒီးသးတအိၣ်တဒိၣ်လၢၤဝဲနၤဝဲနၤ, တဘျီန့ၣ်အဝဲလွဲ လွဲလွဲနၤ တ့တၢ်ဘၣ်တဘျုးနံၤတဘျုးသီညါနၤဧၢ, ဘၣ်ဆၣ်သနာ်က့န့ၣ် တကၠိၢ်ဖိန့ၣ် အဝဲလဲၤထီၣ်ဘၣ်လၢတၢ်လူၢ်ဖးဒိၣ်တလူၢ်ပျိခိၣ်နၤဧၢ, လဲၤထီၣ်တုၤဒၣ်ဖဲတၢ်လူၢ်ဖးဒိၣ်တလူၢ်န့ၣ် အပျိခိၣ်လီၤဒီး ဖးပျဲၢ်ကွၢ်ကၠိဝဲလၢ အယံၤန့ၣ် ပှၤ ထံၣ်ဝဲလၢပှၤဒဲဖိကၠီၣ်ဖိတဖျၢၣ်နၤဧၢနၤ, ထံၣ်ဖဲပှၤဒဲဖိကၠီၣ်ဖိတဖျၢၣ်န့ၣ်ဝံၤလီၤဒီး ပှၤဘၣ်ပိာ်ဘၣ်ပိာ်နၤ အိၣ်လၢပှၤဒဲဖိကၠီၣ်လၢန့ၣ်တဖျၢၣ်နၤ ကလဲၤသံကွၢ်သံဒိးဝဲဟံၣ်ကစၢ်ဒဲကစၢ်ထံၣ်ဧဲ ဆိကမိၣ်ဝဲ, တဘျီဝဲလီၤဝဲကစၢၢ်န့ၣ်, အဝဲလီၤ လီၤအဝဲလွဲလွဲလွဲဘိးကတုၤဖဲဒဲတဖျၢၣ်န့ၣ် နီၢ်ကီၢ်ကီၢ်ဒီးတမ့ၢ်လၢဒဲဘၣ် ကဲဒၣ်လၢသရိာ်ဖိဆံးတဖျၢၣ်ဖိနီၤ, သရိာ်တဖျၢၣ်န့ၣ်အိၣ်ဒၣ်လၢဖုအ့သ့းတပၤ, ဖုအ့သ့းန့ၣ်အိၣ်တပၤလီၤ အီၣ်သဲးသးလီၤလီၤ အိၣ်လၢခူပူၤ အိၣ်လၢခူပူၤလၢပှၢ်ပူၤလီၤ. အဃိန့ၣ်ဒီး ဟးမၤဝဲဒၣ်တၢ်ဂ့ၤတၢ်ဝါ တၢ်စိတၢ်ကမီၤ တၢ်ကူၣ်ဘၣ်ကူၣ်သ့တလိၣ်တဲလၢၤဘၣ်နၤဧၢ, ဖိၣ်ဃဲလဲၤ လဲၤလဲၤတုၤဖဲခီၣ်ထံးတကျၢၤဒီးဘၣ်ဒီး ဖုအ့သ့းမနုၤသ့ယဲဘၣ်နၤဧၢနၤ, လၢကိးဝဲဟံၣ်ကစၢ်, ဝဲဒဲကစၢ်, အိၣ်နီၢ်ယၤ ဖုအ့သ့းကွၢ်လီၤထံၣ်ဝဲလၢ ပှၤဟဲတဂၤနၤဧၢနၤ, ကွၢ်လီၤအါ, ပှၤတဂၤဒီး ဟးဖျိးကျဲလီၤသုနီၤ, အိၣ်အိၣ်အိၣ်ဖုလံ, ကဲထီၣ်ဟဲထီၣ်ဖုတဲ ဝဲဘျီန့ၣ် ဖိၣ်ဃဲလဲၤထီၣ်ဝဲနၤ, ဖိၣ်ဃဲလဲၤထီၣ်လီၤဒီး ဖီလီၤနတၢ်အံၤဖုလံ, နမၤဒီးပိၢ်စၢ်စ့ၢ်လီၤဖုတဲ, တၢ်လီၢ်တၢ်ကျဲဝဲအံၤဒီး ပှၤဟဲတတုၤက့ၤတတုၤနီတဂၤဘၣ် ထီၣ်ထီမးလၢနၤတဂၤ နဟဲတုၤနဟဲက့ၤတုၤဒ်, မ့ၢ်မတၤဒုးလီၤတိၢ်လီၤဆီတၢ်နဟးဖျိးကျဲဟီဝဲတဲ ဟးဖျိးကျဲ, တၢ်တဲအီၤဟံၣ်ကစၢ်ဧၢ ဒဲကစၢ်ဧၢ မၤတသ့မၤတဘၣ်ဘၣ်, အအံၤဒီးတမူတကိးသ့ၣ်တဖၣ်ဒီး ဟးဒီးလီၤမၢ်ဒီး ကိးက့ၤဒီးကိးတဃူလၢၤဘၣ်နၤ, ပှၤမ့ၢ်လၢဖုအ့သ့လီၤဒီး တဲဒၣ်လိၤလိၤဘျၢဘျၢလီၤ, ပှၤလၢညါန့ၣ်တလံၣ်တလီတၢ်ဘၣ်နၤ တၢ်တဲအီၤကဲဖုလံဧၢ, ဖုဒုးကတဲပျးနၤတၢ်တမံၤ တဲဒၣ်ဖုဒုးတမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒ်သိးနၤဒုးတမ့ၢ်ဘၣ်, သးဝဲဒၣ်သးကးထီၣ်ဝဲဒၣ်ဖုအ့သ့ အဃိန့ၣ် နဘၣ်ကိးဒုးနဘၣ်ကိးသးလၢဖုအ့သ့လီၤ, တၢ်မၤနကိးမ့ၢ်တလိၤထးခိၣ်ဘၣ်ဒီး နကိးဖဲဖုဖုန့ၣ်ကဲလီၤ တၢ်တဲအီၤ, တမ့ၢ်ဒ်သိးလၢဟံၣ်ကစၢ်ဒဲကစၢ်ဘၣ် သးဝဲဒၣ်သရိာ်တဖျၢၣ်လီၤ. ဖိၣ်ဃဲတဲအီၤမ့ၢ်ဧါ မ့မ့ၢ်န့ၣ်မ့ၢ်န့ၣ်, ဖိၣ်ဃဲတိၢ်နၢ်ဃာ်ဃဲနၤ, ကွၢ်နၤဖုဧၢ မ့ၢ်န့ၣ်တမံၤမံၤတမံၤမံၤဒ်နၤ ပှၤလိၣ်နတၢ်မၤစၢၤနၤဖုနၤ, တဲဖုအ့သ့ကွၢ်လီၤဝဲယၢ်ဟီ, ယၢ်ဟီယၢ်ပှၤတဂၤတဲဒၣ်သညိးသပှၢ်, ဒ်သိးတၢ်လီၤပာ်ကူပာ်ကဲဝဲလီၤမၢ် ကဲဖုလံ ဖုအ့သ့တဲအီၤ, တမံၤမံၤတမံၤမံၤဒီး နဟဲလၢဒုးတုၤလၢဖုတၢ်လီၢ်တၢ်ကျဲလံနၤ, ဖုဒုးအိၣ်တဂၤလီၤ သမူတအိၣ်ဘၣ်တကိးတအိၣ်ဘၣ် တၢ်တဲမုၢ်ဆ့ၣ်ဆ့ၣ်ဒီးဟးဃုအီၣ်တၢ်သူတၢ်သၣ်ဒီး မုၢ်ထူၣ်ခါဒီးဟဲက့ၤလီၤ. အဃိန့ၣ် တမံၤမံၤတမံၤမံၤဒီး နကအိၣ်ညီလၢဖုဖဲနီတတီၤပှၤဖုတဲ, ပှၤ, ဖိၣ်ဃဲန့ၣ်ကနၣ်ထံထီၣ်ယၢ်ဟီ, ယၢ်ယၢ်ဒီးအပှၤဖု, အိၣ်မ့ၢ်သ့ဒုးဘၣ်သးအိၣ်မၢ်နအဲၣ်ဖု ဘၣ်လီၤတအဲၣ်ဖုတဲ, အိၣ်အီၤတဘၣ်တၢ်နီတမံၤဘၣ်, ခံမံၤတမံၤနမ့ၢ်အိၣ်ဒီးဖုနာ်က့သ့ နတဘၣ်လိၣ်သူၣ်ကိၢ်သးဂီၤလၢနကသးဝံၤလီၤဒိတဂ့ၤဖုတဲ, ပာ်ဒ်သိးနကစၢ်ဟံၣ်ကစၢ်ဃီယိလီၤ, ပာ်ဒ်သိးမိၢ်ပၢ်တဂၤဝံၤလီၤ, တဲပအိၣ်ခံအကကိညါစဲးဖိဧါ န့ၣ်, ဝါ, ပကတဲမးဖိၣ်ဃဲန့ၣ် တၢ်တဲဝဲစးထီၣ်အိၣ်ဒီးဖုအဝဲဒၣ်ဖုအ့သ့န့ၣ် မုၢ်ဆ့ၣ်ထီၣ်န့ၣ်ဖုအ့သ့န့ၣ် တၢ်တဲဝဲဒၣ်, လဲၤကြီဝဲဆိ လဲၤကြီဆိ လဲၤဃုဝဲသ့ၣ်သူဝါသၣ်ဖဲပှၢ်ပူၤန့ၣ်, ဖိၣ်ဃဲန့ၣ်အိၣ်လၢဟံၣ်ပူၤန့ၣ် ထိးလီၤဖၠၣ်ပူၤ ခွဲးလီၤဖၠၣ်ပူၤ ခွဲးလီၤဟံၣ်ခီၣ်ထံး ဖၠၣ်ခီၣ်ထံးနၤဧၢ ဘူးဖဲမုၢ်ကထူၣ်လီၤန့ၣ် ဖုအ့သ့န့ၣ် ဘူးထီၣ်တချုးဟဲက့ၤဘၣ်န့ၣ်, ပှၤဖိၣ်ဃဲန့ၣ် လဲၤအိၣ်ကၠီဝဲဖုခိၣ်လံ, တဘျီန့ၣ် အဝဲအိၣ်ဝဲဒၣ်အဖုန့ၣ် တနံၤဘၣ်တနံၤ, တသီဘၣ်တသီနၤ, ဖုအ့သ့နာ်က့သ့ၣ်, ကွၢ်ဝဲဒၣ်ဖိၣ်ဃဲတဂၤအခီၣ်ခွါ အခီၣ်ထွဲမးမးလီၤနၤ, မ့ၢ်ပှၤကညီအံၤ အတၢ်အိၣ်ထီၣ်အိၣ်လီၤ, မ့ၢ်အတၢ်ယူးယီၣ်ပာ်ကဲအိၣ်ယၤ, မ့ၢ်တၢ်ဆိကမိၣ်တုၤလီၤထီၣ်ဘးယၤ, မ့ၢ်ပှၤကညီတဂၤလၢအယိာ်တီယၤ, မ့ၢ်အသူၣ်ဂ့ၤသးဝါယၤ, ဖုအ့သ့န့ၣ် ဖုအ့သ့န့ၣ် ကွၢ်ဝဲဒၣ်ခဲလၢာ်လီၤ. ပှၤနၤဖိၣ်ဃဲန့ၣ် အိၣ်ထီၣ်ဘးဝဲန့ၣ် တလါဘၣ်တလါ, တလါဘၣ်တလါနၤ, ပှၤ ပမ့ၢ်တဲလၢဖုန့ၣ် တၢ်န့ၣ် အိၣ်ဝဲဒၣ်ဖုအ့သ့န့ၣ် ပှဲၤထီၣ်တၢ်ဖဲန့ၣ် 3 လါနၤ, ပှဲၤထီၣ်ဖဲန့ၣ် 3 လါလီၤန့ၣ် ပှၤဖုအ့သ့ကွၢ် ဖုအ့သ့ကျဲကျါခိၣ်နံၤဒီးကမူ ကမူကမူနၤနၤ, ဆိကမိၣ်ထီၣ်ဝဲလၢသးပူၤ အပှၤသးလံၤခွါဝဲဒၣ်ဖိၣ်ဃဲတဂၤအံၤဒီး မ့ၢ်ဒၣ်ပှၤကညီလၢပှၤယိာ်ပှၤတီလီၤမၢ်, ပှၤသူၣ်ဂ့ၤသးဝါလီၤနၤ, အဃိန့ၣ် တၢ်ကူၣ်ဘၣ်ကူၣ်သ့ဒီးအိၣ်ဒီးသးသ့ၣ်တဖၣ်အံၤဒီး တချုးလၢသးခိၣ်လီၤဘၢဝဲဒီး သးကဘၣ်ဟ့ၣ်သါက့ၤဝဲဒၣ်သးလံၤခွါတဂၤမၢ်နၤနီၤ. တၢ်တနံၤန့ၣ် ပှၤဘၣ်ဖဲပၢဆိဝံၤန့ၣ် ပၢဆိဝံၤဒီး ဖိၣ်ဃဲအီၣ်ဒီးလၢဖုအ့သ့လီၢ်ခံဝံၤလီၤဒီး ဖုအ့သ့ဒီးကဲဖုလံ ဟဲလၢဖုအိၣ်ဆိဝဲ ဖိၣ်ဃဲလဲၤချ့လီၤခီၣ်ဃဲ ဒီးဘံၣ်ထီၣ်ဆံးတဘၣ်လဲၣ် ဖုဒွဲမ့ၢ်နကိးသးဘၣ်တၢ်မံၤမံၤကီ မတၤဒုးတၢ်လိၣ်တၢ်လဲၤအိၣ်လဲၣ်ဖု, အဃိန့ၣ် တၢ်လိၣ်တၢ်လဲၤမ့ၢ်ဒီးမၢသးဒ် သးကမၤန့ၢ်နၤဒၣ်ဝဲ တၢ်တဲအီၤ. ကဲဖုလံဧၢ, နၤဒုးနဟဲအိၣ်ဒီးဖုဒုးပှဲၤထီၣ် 3 လါလံ, ဖုဒုးကွၢ်နခီၣ်ခါ နမ့ၢ်ဒၣ်ပှၤကညီတဂၤလၢ ပှၤယိာ်ပှၤတီလီၤ, ပှၤဂ့ၤပှၤဝါလီၤ. အဃိန့ၣ် ဖုဒုးကတဲနၤတၢ်တမံၤ ကနၣ်မ့ၢ်ထံနၤဟီဧါ. တဘျီန့ၣ် ဖိၣ်ဃဲန့ၣ် ကျဲၤကးခိၣ်ကျဲၤကျဲၤကျဲၤအၢဒီးဖု နကဲတဲသ့ဒိၣ်ဒၣ် တမံၤမံၤတမံၤမံၤဒီး လီၤဘၣ်လီၤဒီးက့လီၤ, ဘၣ်ကကွၢ်ကျဲၤန့ၢ်နၤဒံး တဒံးဘၣ်ဂၤဘၣ်, ဖုလံၤဖုနာ်က့သ့ၣ် ဖုဒုးသူၣ်က့သးပှၢ်ထီၣ်ဖးဒိၣ်လံ, အဃိန့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးဖုဒုးတဘျုးညါ, အဃိန့ၣ် ဟဲအိၣ်ဒီးဖုဒုးပှဲၤထီၣ် 3 လါလံနၤ, အဃိန့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးဖုသ့ၣ်တဖၣ်ဒုး အကြၢးအထံးအတၢ်ဒီးနၤလီၤ. အဃိန့ၣ် ဖုကသဲၣ်လိနဲၣ်လိနၤ တၢ်ကူၣ်ဘၣ်ကူၣ်သ့ ဖုကဟ့ၣ်သါက့ၤနၤ, မ့ၢ်နအဲၣ်ဒိးမၤလိမၤဒိးယဲဧါ ဖုလံၤ. ဖိၣ်ဃဲန့ၣ် အဝဲနၢ်ဟူဒီးက့န့ၣ်တဘျီန့ၣ် ပှၤသူၣ်ခုသးခုနၤဧၢ, အပှၤနဖုဧၢ, ဒီးတဲဝဲဒၣ် နမ့ၢ်သူၣ်အိၣ်သးအိၣ်ဒီး နမ့ၢ်သးကညီၤပှၤဒီး နမ့ၢ်ဟ့ၣ်သါပှၤလၢနတၢ်ကူၣ်ဘၣ်ကူၣ်သ့ဒီးအိၣ်နၤသ့ၣ်တဖၣ်ဒီး ဘၣ်ဃးလၢနဘျုးနဖှိၣ်ဒီးသးသးပ့ၤနီၣ်တန့ၢ်ဘၣ် နက့ၤစူသ့ၣ်တဖၣ်အံၤန့ၣ်, အဃိန့ၣ် တၢ်ဘျုးတၢ်ဖှိၣ်တဆံးဘၣ် ဖုဧၢနီၤ. ပှၤဖိၣ်ဃဲန့ၣ် သူၣ်ခုသးခုဘၣ်လီၤ ဖုအ့သ့န့ၣ် တချီခိၣ်တချီခံနၤ ဖုအ့သ့န့ၣ် ကဲ, တမံၤမံၤတမံၤမံၤန့ၣ် ဖုဒုးကစးထီၣ်သဲၣ်လိာ်နၤတၢ်ကူၣ်ဘၣ်ကူၣ်သ့န့ၣ် စးထီၣ်ခဲမုၢ်ဆ့ၣ်နီၤ တၢ်တဲအီၤ. ပှၤဖိၣ်ဃဲဒုးသူၣ်ခုသးခုန့ၣ် မံတန့ၢ်ဘၣ်နၤ တၢ်တနၤန့ၣ် ပမ့ၢ်တဲလၢဖုန့ၣ်နီၤ မုၢ်ဝါထီၣ်လၢသီတဂီၤလီၤလံနၤ. မုၢ်ဝါထီၣ်လၢသီတဂီၤ ဖုသ့ၣ်န့ၣ် ပၢဆိဝဲဝံၤလီၤဒ်န့ၣ် ဖုသ့ၣ်တဲကဲဖုလံ, ဖုဒုးကသဲၣ်လိာ်နၤတၢ်ကူၣ်ဘၣ်ကူၣ်သ့လၢတၢတထံၣ်န့ၣ် ဘၣ်ဃးလၢတၢ်အ့ၣ်ဘီအ့ၣ်နးအ့ၣ်ဃဲၤအ့ၣ်ကွၢ် နဟါ. ပှၤတဘျီန့ၣ် ဖုသ့ၣ်န့ၣ် စးထီၣ်သဲၣ်လိနဲၣ်လိလံနၤ. ပှၤနဲၣ်လိဒီးနဲၣ်လိ နဲၣ်လိဒီးနဲၣ်လိနၤ. ပှၤတၢ်တဲဝဲဒၣ်ဖိၣ်ဃဲမိၤဆိနာ်က့သ့ၣ်ဂ့ၤန့ၣ် ဘၣ်ဃးလၢ ကဲထီၣ်ပှၤလၢညၣ်ဘူးတၢ်လီၤ မၤလိတၢ်ကူၣ်ဘၣ်ကူၣ်သ့ဒီးဖျဲၣ်ယံၤနၤဧၢ. တၢ်လၢတၢ်မံၤမံၤန့ၣ် မ့ၢ်မၤလၢတၢ်သူၣ်အိၣ်သးအိၣ်လၢတၢ်သူၣ်တုၤလီၤသးတုၤလီၤန့ၣ် တၢ်တဲဝဲဒၣ် ပှၤလၢထီၣ်ပှဲၤနၤချဲၣ်ယံၤနၤ. ပှၤဖိၣ်ဃဲန့ၣ် ကအုတကအုတကဘၣ်ဃးလၢအ့ၣ်ဃဲဝံၤ အ့ၣ်ဃဲဝံၤလီၤန့ၣ် ပဝဲဒၣ်လၢအ့ၣ်ကွၢ် အ့ၣ်ကွၢ်ဝံၤလီၤန့ၣ် မၤလၢဘီ မၤလၢဘီန့ၣ် မၤလၢနး ပှၤကနဲတၢ်ကိၢ်ကၠူတၢ်ကနၣ်အ့ၣ်န့ၣ် ပှၤဖိၣ်ဃဲပအုးဒ် လ့တကပၤန့ၣ် ပှၤဖံးအကၠီနၤ. ကဲ ဖုလံ အီၣ်မံၤတမံၤလံ ဒ်ဝဲဒၣ်ကဲ ပကစးထီၣ်လၢသီတမံၤဒီး ပှၤဘၣ်ဃးလၢတၢ်ကျီဃ့ၤကျီကွၢ်ပၤနၤဧၢ ပှၤကျီတကျီ ကျီတကျီ ကျီတၢ်တနံၤနံၤဖဲန့ၣ် ခံနံၤနံၤဖဲန့ၣ် ကျီနၤ ကျီကျီန့ၣ် ပှၤလၢအလါ အလါလါလါထီၣ်ဘၣ်ယံာ်ထီၣ်ယံာ်ထီၣ်ဘူးထီၣ်လၢအနံၣ်လံနၤဧၢ ပှၤနၤ ယံာ်ထီၣ်ယံာ်ထီၣ် ဖိၣ်ဃဲမၤညါဘျဲးဘျဲးဘျီဘျီနၤဧၢ နဘၣ်ဃးလၢဃ့လၢကွၢ်လၢဘီလၢနၤနၤဧၢ. ဖိၣ်ဃဲကျီတထံၣ်န့ၣ် ပှၤဖျါဆံးမဲာ်မးတချုးဘၣ် လဲၤထံၣ်န့ၣ် ကဲပှၤယံာ်တၢ်မူကါယလၢ်လၢ်ဖျဲၣ်တံၢ် ဘျီဒီး ပှၤဖုသ့ၣ်ဒၣ်ကဲဘၣ်ဃးလၢစီတကပၤနၤဧၢ. ပှၤဖုသ့ၣ်န့ၣ် တၢ်တဲဝဲဒၣ် ခးဝဲပှၤ ဖုသ့ၣ်န့ၣ် တချုးလၢစီတကပၤန့ၣ် ဖုသ့ၣ်န့ၣ်လၢခးချံခးပျၢ်တကပၤနၤဧၢ. အီၤဒ်လၢနကိးန့ၣ် ခးတၢ်ဘျၢဖးလံဒီး မၤဒီးလၢဖုသ့ၣ်န့ၣ်ထံၣ်န့ၣ် ခးတထံၣ်န့ၣ် ခိၣ်ဆူတဘိလဲၣ် ဘၣ်တူတူလၢနၤဝဲန့ၣ် တမ့ၢ်လၢတဲပိၢ်အီၤနီၤ တၢ်လၢပျၢၤလၢညါန့ၣ် ဘၣ်နီၢ်ကပိာ်ကဲယဲၢ်နၤ. ပှၤဖိၣ်ဃဲန့ၣ် ခးချံခးပျၢ် ကွံာ်ဆဲးဘီကွံာ်ဆဲးနးန့ၣ် ပှၤဖိၣ်ဃဲမၤလိမၤလိန့ၣ် ကွၢ်ဒီးဂ့ၤနၤ တုၤလၢအီၣ်မံၤလီၤန့ၣ် အိၣ်ဒီးက့ၤလၢစီတကပၤလီၤ. ပှၤဖုသ့ၣ်န့ၣ် ခးလၢချံ ကွံာ်ဆဲးလၢဘီ ကွံာ်ဆဲးလၢနး ကွံာ်တဃ့ၢ် ကွံာ်တကွၢ်နၤဧၢ. ပှၤဖိၣ်ဃဲဆီညါ ဆီဝဲ ဆီဝဲ ဝဲ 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 ဖိၣ်ဃဲဆီညါဒ်န့ၣ် ချဲၣ်တံၢ်နၤ ချဲၣ်တဒ့ယလီၤနၤ လီၤဆီပယီၤကါ အဲၣ်ဒံးဝဲဒၣ်ယဲဘၣ်. ပှၤဖိၣ်ဃဲမ့ၢ်ဘၣ်တဲလၢဖုၣ်န့ၣ် ဖိၣ်ဃဲမၤလိတၢ်ဖုသ့ၣ်န့ၣ် တနံၣ်ဘၣ်တနံၣ် တလါဘၣ်တလါနၤ. အဃိန့ၣ် အတၢ်ထီၣ်ဘးတၢ် 7 နံၣ်နၤဧၢ. ပှၤ 7 နံၣ်လီၤန့ၣ် အတၢ်အီၣ်မံၤညါခဲလၢာ်ယဲနၤ ဘၣ်ဃးလၢတၢ်ဒုးတၢ်ယၤ ဘၣ်ဃးလၢဃဲၤလၢဘီလၢဘီလၢနးတကပၤန့ၣ် နၤဘၣ်ဝါအဝဲန့ၣ်ဒုး ပှၤဖုသ့ၣ်ကွၢ်လီၤဖိသ့ၣ်န့ၣ် မုၢ်လ့ မုၢ်လ့မုၢ်လ့ ကဲဖုလံ တဘျီညါဒီးပှၤအီၣ်မံၤလံ ဖုတဲလၢထီၣ်ပှဲၤထီၣ်လံနၤ. အဃိန့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးဖုသ့ၣ်တဖၣ်အံၤန့ၣ် ဖုဒုးဟ့ၣ်သါလီၤနၤ ဟ့ၣ်လီၤနၤဒုးလၢာ်လံ. အဃိန့ၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးနၤသ့ၣ်တဖၣ်အံၤန့ၣ် နတဘၣ်လိာ်သူအီၤလၢကျဲအၢကျဲသီ, ဟးမၤသံမၤဂီၢ်ပှၤညီ, ဟးမၤနးမၤဖှီၣ်ပှၤညီတဂ့ၤဧါ. မ့ၢ်သ့မ့ၢ်ဘၣ်န့ၣ် မ့ၢ်မၤစၢၤပှၤညီမ့ၢ်သ့န့ၣ် မၤစၢၤဖုလံ. ပှၤနၤ တဘျီန့ၣ် ဖိၣ်ဃဲန့ၣ် နီၢ်ဝဲကလီၤဒီးဖုအံသၢဘၣ်လီၤ ဖုအံသၢသူၣ်ခုသးခုနၤ ဖုအံသၢတဲအီၤ ဖုလံတၢ်ဂ့ၤတၢ်ဝါဘၣ်ဃးလၢနသူၣ်ဂ့ၤသးဝါသ့ၣ်တဖၣ်န့ၣ် ပှၤမ့ၢ်ဂ့ၤ အံးထွဲကွၢ်ထွဲမ့ၢ်ဂ့ၤ နတဘၣ်လိာ်လၢတၢ်အၢတၢ်သီလၢလုၢ်ဘၢနသးညီညီတဂ့ၤဧါဖုလံ. တုၤမ့ၢ်မၤလိတၢ်ကူၣ်ဘၣ်ကူၣ်သ့ဝံၤဒီး အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ ပှၤ ဖိၣ်ဃဲဒ်မၤလိတၢ်ကူၣ်ဘၣ်ကူၣ်သ့ဝံၤ ကၢ်မၤယဲဂ့ၤယဲနၤဧၢ ပှၤဒီးတထီၣ်မီၢ်မီၢ်နၤဘျီညါအံၤ ပှၤ ဒိၣ်တုာ်ခိၣ်ပှဲၤလၢ 30 ဘျဲၣ်လံနၤဧၢ. ဝါ ဖိၣ်ဃဲနာ်က့သ့ၣ်သူၣ်ခုသးခု မုၢ်ဆ့ၣ်ဆ့ၣ်ထီၣ်န့ၣ် ဂဲၤထၢၣ်ကွ့ကလံၤ မုၢ်ဟါဒီးကွ့ကလံၤနၤဧၢနၤ ထိၣ်လၢဖၠၣ်ပူၤမနၤဖၠၣ်ပူၤ ဖုအံသၢလဲၤကြီဆိဧါ လဲၤဃုသ့ၣ်သူဝၣ်သၣ်မ့ၢ်ဝံၤန့ၣ် လဲၤအိၣ်ခိးဝဲဖုအံသၢခိၣ်ကိးမုၢ်နံၤကိးမုၢ်ဟါလီၤနၤ. ဝါဘၣ်တနံၤန့ၣ်နၤ ဖုအံသၢန့ၣ် တချုးလၢအဝဲလဲၤဃုဝဲသ့ၣ်သူဝၣ်သၣ်ဘၣ်န့ၣ် မၢလီၤပာ်ဝဲဒၣ်ကၠီဖိၣ်ဃဲနၤဧၢ. ကဲ ဖုလံၤဖိၣ်ဃဲ မၢလီၤဖု, ကဲနဟဲလၢဖုအိၣ်တဘျီဝဲ တချုးလၢဖုလဲၤတၢ်တဘၣ်ဒီး ဖုဒုးကမၢလီၤနၤတၢ်တမံၤတၢ်တဲအီၤ. ဝါ ဖိၣ်ဃဲဟဲဆ့ၣ်နီၤတဝီ ကံၣ်လီၤခီၣ်ကံၣ်လီၤခီၣ်ဃဲ ဒီးဘံၣ်ဒီးကံၣ်ဒီးဘၣ်လဲၣ် ဖုအံသၢဒီးဘၣ်မံၤမံၤအီၤနၤ. ကဲ ဒွဲဖုလံ တချုးလၢဖုလဲၤဒီးဖုကမၢလီၤနၤတၢ်တမံၤ ကွၢ်တၢ်နီၤ ဖုန့ၣ်သံသနဲၣ်တဝဲလိၤလိၤ မုၢ်ထီၣ်န့ၣ် ဖဲဖုလဲၤအီလုၢ်ထံဝဲဒၣ်နိၣ်ဖိတနိၣ်န့ၣ် နထံၣ်ဧါ. ထံၣ်မ့ၢ် ဖဲဝဲဒၣ်ထံတတီၤန့ၣ်ဒွဲ ဘၣ်လီၤဖုဘၣ်မံၤမံၤအီၤ. စးထီၣ်လိၤလိၤလၢအခိၣ်ဒီလိၤလိၤမုၢ်ထီၣ်န့ၣ် တၢ်တဲဝဲဒၣ် အခဲန့ၣ်ဒီး ကအိၣ်ဝဲဒၣ်ဒီးနိၣ်ဖးလဲဖဲန့ၣ်တနိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် နိၣ်တနိၣ်န့ၣ် နတဘၣ်လိၣ်လဲၤတဂ့ၤအီၤဖုလံ. ဝါ ဖိၣ်ဃဲန့ၣ်ဝၤခိၣ်ဝၤနၢ်ဒီးဘၣ်လီၤဖုမ့ၢ်လဲၣ်န့ၣ်. ဘၣ်မနုၤလဲၣ်ဘၣ်မနုၤလီၤဒီး ဖုဒုးတတဲပျးနၤဒံးဘၣ်. ကျဲလၢအဂ့ၤကတၢၢ်န့ၣ် နတလိၣ်လဲၤဘၣ်. နမ့ၢ်လဲၤန့ၣ် နသူၣ်ကဘၣ်ဖှီၣ် နသးကဘၣ်ဖှီၣ်. တဲကတၢၢ်ဝံၤန့ၣ် ဖုသ့ၣ်ကၠီထီၣ်စပံးတဖျၢၣ်န့ၣ်လီၤဒီး လဲၤဃုဝဲသ့ၣ်သူဝၣ်သၣ်ဖဲခ့ပူၤလၢပှၢ်ပူၤန့ၣ် ထွဲထီၣ်ဝဲနၤ အိၣ်နၤ ဖိၣ်ဃဲန့ၣ် နဆိကမိၣ်ထံၣ်ဒီးအ့ဟ့နၤ ကိးဘျီကိးဘျီဒီးသးအိၣ်ပှဲၤဒီးတၢ်သူၣ်ဖှံတၢ်သးညီဒီး မ့ၢ်တၢ်တနံၤညါန့ၣ် ဖံသ့တပၢ်ဒီး အဝဲတြီမုာ်သးလၢတဘၣ်လိၣ်လဲၤထီၣ်လၢမုၢ်ထီၣ်အိၣ်ဒီးနိၣ်ဖးလဲၢ်လံန့ၣ် တနိၣ်တဂ့ၤ, နမ့ၢ်လဲၤန့ၣ် နသူၣ်ကဘၣ်ဖှီၣ်သးဘၣ်ဖှီၣ်နၤ, အိၣ်နၤ ကစၢ်သးဒ့ဒီလံနၤနၤ, ပှၤဖုသ့မ့ၢ်တတဲဘၣ်ဒီး အဝဲအိၣ်ဝဲယဲန့ၣ် တလဲၤဝဲနီတဘျီဘျီယဲၢ်ဘၣ်နၤ, တၢ်ဃုအီၣ်ဃးဒၣ်လၢဂုၤအဂၤဒီးလဲၤဘၣ်ဝဲက့ၤ, လၢဖုသ့အီၣ်လၢထံလီၢ်လၢဒီခိၣ်လၢန့ၣ် ဆၢခိၣ်လၢန့ၣ်တကၢးန့ၣ် တလဲၤဘၣ်နီတဘျီဘျီဘၣ် ပှၤအဲၣ်ဒိးထံၣ်အဲၣ်ဒိးသ့ၣ်ညါယဲၢ်နၤ, ဖုသ့တဲဒၣ်တခါလၢမ့ၢ်လဲၤဒီး သူၣ်ကဘၣ်ဖှီၣ်သးဘၣ်ဖှီၣ်ဒီး ပှၤဒီးမဲာ်ထံမဲာ်နိမ့ၢ်ကမ့ၢ်နီၤယၤနၤ, စးထီၣ်မ့ၢ်လၢအိၣ်ဖျဲၣ်ထီၣ်အံၤ ဘၣ်ယၤတထံၣ်ဘၣ်မိၢ်တထံၣ်ဘၣ်ပၢ်ဘၣ်ဆၣ်သနာ်က့ဒီး သူၣ်ဘၣ်ဖှီၣ်သးဘၣ်ဖှီၣ်ထဲန့ၣ်တဲဒုးတအိၣ်မး, တၢ်မၤဒုးသးဘၣ်ဒိမးလၢညါတဘျီယဲၢ်မး, ဟးဖျိးကျဲဒီးမဲာ်ထံမဲာ်နိအိၣ်မးယဲၢ်တစဲးဖိတမှဲးဖိတပြဲးဖိ, ဘၣ်ဆၣ်သနာ်က့ဒီး ဖုသ့တဲတၢ်ခါအံၤလၢသးဘၣ်ဖှီၣ်တုၤလၢသးဘၣ်ဒိတထံၣ်ဒုးအ့ ပှၤနၤ, အဲၣ်ဒိးလဲၤညီတထံၣ်ဧါနၤတၢ်အံၤ, ပှၤတၢ်မၤဒုးအဲၣ်ဒိးမၤပိာ်ထွဲဖုအ့သ့တၢ်ကတိၤယဲၢ်, ဘၣ်ဆၣ်တုၤလၢပှၤတဲယဲလီၤနအိၣ်တသ့မနၤ, အဲၣ်ဒိးထံၣ်အဲၣ်ဒိးသ့ၣ်ညါထံၣ်နၤ, မ့ၢ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်တခါမ့ၢ်အကဲဒီးမနုၤလဲၣ်, နိၣ်ဒီးနိၣ်ဒီးလဲၤကွၢ်ဝံၤသူၣ်ဘၣ်ဖှီၣ်သးဘၣ်ဖှီၣ်ထံၣ်အ့ဟ့, တမံၤမံၤတမံၤမံၤသးကလဲၤစၢ်ဘၣ်ထံၣ်ဧါ, တချုးလၢမုၢ်ထူၣ်မးသးကဟဲက့ၤတုၤလၢတုၤလီၤယိမူဝဲ ပှၤ ဖးဖးပျဲၢ်ကၠီထီၣ်ဒီးချံဒီးဝၣ်လီၤန့ၣ် ခးချ့လီၤဒ် ဖးပျဲၢ်ထီၣ်ဝဲဒၣ်လၢလၢမုၢ်ထီၣ်န့ၣ်နၤ, ဖးပျဲၢ်လွဲ လွဲတကုာ်လီၤတီဖဲဖုအ့သ့အီလုၢ်ထံလီၢ်န့ၣ်, အဝဲဒၣ်ထံကမၤဖိဖဲန့ၣ်တဘ့ၣ်န့ၣ် တဘျီန့ၣ် အဝဲဆဲးလဲၤဒီးဆူညါနၤ, အဝဲလွဲဒီးလွဲ, လွဲဒီးလွဲ, လွဲနၤလွဲန့ၣ် တကၠိဖိန့ၣ် 8 နၣ်ရံၣ်ဘျီန့ၣ် လဲၤတုၤမးဖဲကမၤဖးလဲၢ်တဘ့ၣ်နၤဧၢ ဝ့ၢ် အဝဲဒၣ်နိၣ်တနိၣ်န့ၣ် ဒွးထံဆှံညါလါတံၢ်လီၤ ဖဲနိၣ်ပူၤန့ၣ် တၢ်တွဲအိၣ်ဒီးတကီဖီဂီၤ တကီဖီဝါ တကီဖီနၤလၢသ့ၣ်ဘၣ် တကီဖီန့ၣ်အိၣ်ညါမျိုးမျိုး, ဖဲတကီဖီအခိၣ်အဃၢၤန့ၣ် တၢ်တွဲအိၣ်ဒီးဖီဂီၤဖီဘီဖီညါအကလုာ်ကလုာ်နၤ ဝ့ၢ်နၢမူဒီးတထံၣ်န့ၣ်နၤ, ဖီညါနၢမူညါတခါတမျိုး ခါမျိုးဒီး ကၠီကပ့ၤန့ၣ် ဝ့ၢ်ယူၤထီၣ်ညါစံၣ်လီၤကလါနၤဧၢနၤ ဝ့ၢ်နကွၢ်ဒ်ပှၤဆူၣ်ခ့စ့တံၢ်န့ၣ်လၢညါ ဟဲထံၣ်ဝဲလၢညါန့ၣ်ဒ် တၢ်လီၢ်တတီၤမ့ၢ်အဃံအလၤတၢ်လဲၣ်နၤ, ဖးပျဲၢ်ဆ့ၣ်နီၤကွၢ်ဃဲ ဃဲဆိကမိၣ်ဒီးလၢဖံအ့သ့တၢ်ကတိၤန့ၣ်နၤ ပှၤပှၤပှၤ, ဒီးဟဲတုၤမ့ၢ်လၢကမၤတဖျၢၣ်ဝံၤလံမး မၤထံၣ်ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်နီတမံၤလဲၣ် တၢ်အံၤဖံအ့သ့တဲလိာ်ကွဲသးလၢ်သ့နၤ, ခီကွၢ်တဖျၢၣ်ဖိလီၤဒုး တၢ်လီၤတိၢ်လီၤဆီတအိၣ်ဘၣ်ဆိကမိၣ်ဝဲ, ကဟဲက့ၤဒီး တကၠိဖိန့ၣ် တၢ်နံၤသီညါ ကံကံကဲကါ ကံကံကဲကါနီၤ တမ့ၢ်ထွံၣ်လၢသးဘၣ်နီၤ, အနၢ်ဟူဝဲပှၤပိာ်မုၣ်နံၤသီနီၤ, အဝဲဃၣ်လီၢ်ခံကွၢ်တထံၣ်ဒီး အဝဲယီၤထီၣ်ကီးလၢမုၢ်ဖးဖီန့ၣ်နၤဧၢ, ပှၤနၤ ပှၤပိာ်မုၣ်န့ၣ် ဟဲလီၤနွံဂၤနၤဧၢ, တၢ်တွဲက့ၤနရံးမုၣ်န့ၣ်နီၤ, ကဲဒၣ်ပှၤနွံမုၣ်ဖိန့ၣ် ပှၤလၢမူခိၣ်သ့ သကၠါမ့ၢ်မုၣ်သ့ ပှၤဟဲလီၤထံၣ်န့ၣ် ဒီးကပြုၢ်ကပြီၤဒီးပှ့ၤလၢညၣ်ဘျ့ဝါဖိကဖီလီၢ်ခိၣ်သၣ်ဃံဆူၣ်ကစၢ်ဒၣ်တဘၣ်လိၣ်မၤဝဲဒၣ်, အဝဲဒၣ်ကသံၣ်ဖုၣ်ခိၣ်ခိၣ်စနါဘၣ်ဝဲန့ၣ်ဒုး, ဝ့ၢ်, စ့တံၢ်, ဝ့ၢ်ဖိၣ်ဃဲကွၢ်ဒ်ကိာ်ပူၤအီၣ်ကၠူကၠူအံၤဘၣ်, အါ, ထီၣ်မးလၢ, ကၠီဘီဧၢ, လီၤတိၢ်သံဒီး, မ့ၢ်ဒီးပှၤပိာ်မုၣ်သ့ၣ်တရၢၢ်ဒီးဖဲလဲၣ် မ့ၢ်အဂ့ၤသံဝါသံမးတဘၢဘၢဒီးလၢညါခီၣ်ထံးခီၣ်ဘိဒီးပထံၣ်ဘၣ်က့မၢ ပှၤပိာ်မုၣ်ပိာ်မၢၤဒီး, အ့ၣ် ထီၣ်ထီၣ်မးလၢပှၤဒီးပှၤပိာ်မုၣ်တရၢၢ်မ့ၢ်အဂ့ၤလီၤဆီတၢ်လံ ကွၢ်ညၣ်ဘျ့ဝါဖိကဖီလီၤနၤ, တကၠိဖိအတၢ်ဟဲယူၤလီၤတုၤဒၣ်ဖဲ အဝဲဒၣ်နိၣ်ကပၤထံးလီၤန့ၣ် ပှၤကၠီဖိၣ်ဃဲန့ၣ် အိၣ်ခိၣ်သူၣ်ညါဃဲ တသီတသဲဘၣ်နၤဝဲဒုး, ကွၢ်ကၠူၣ်ဝဲဒၣ်ယၢ်ဟီ, ယၢ်ဟီယၢ် ပှၤတၢ်ပိာ်မုၣ်ဖဲဝဲၢ်ကိန့ၣ် ဒိၣ်ပိာ်မုၣ်န့ၣ်စ့တံၢ်နၤ စုနဲတစုခီၣ်န့ၣ်တစဲးပှၢ်ပျုၤညါဂီၤစဲဒဲးလီၤမးတခါနံၤဘၣ်ဝဲန့ၣ်ဒုး, ဝါနၤကွၢ်ဒၣ်ပှဲၤအတၢ်ဘ့ၣ်လီၤဝဲဆ့ကူဆ့ကၤဒီးအိၣ်ဒီးဒံးသ့ၣ်တဖၣ်န့ၣ်သု, တဘျီညိလီၤဖဲကမါပူၤနၤ တဘျီတဂၤဝံၤတဂၤ, တဂၤဝံၤတဂၤနၤ, ဝါ တၢ်တဲဒၣ်လၢလီၢ်ခံကတၢၢ်တဂၤန့ၣ်နၤဧၢ, ဒ့မုၣ်တဒါတဂၤန့ၣ်, ဝါ ဖိၣ်ဃဲကွၢ်ထံၣ်န့ၣ် ထူပျဲၤထံလီၤပျၢ်မတၤလီၤပျၢ်နၤဧၢနၤ, အ့ ဖိၣ်ဃဲကွၢ်န့ၣ် တဲလၢညါဃုဂၤန့ၣ်ဒီးဂ့ၤလံဒီး မၤဒီးလၢတၢ်လီၢ်ခံကတၢၢ်ဒီး အ့ၣ်တၢ်အံၤ, ဝ့ၢ်ဖိၣ်ဃဲကွၢ်န့ၣ် သူၣ်ပိၢ်သးဝးနၤဧၢ, ဘၣ်ဒီးသးတၢ်ဆါမီၣ်ဒုး အဝဲသးတၢ်ဆါထီၣ်အဝဲသံလိာ်ညါသုနၤန့ၣ်, ကွၢ်ထံၣ်ပှဲၤသးတနီၤမးညါ တူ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  ဝ့ၢ်ထူပျဲၤထံလီၤမနုၤလီၤနၤဧၢနၤ, ဖိၣ်ဃဲကွၢ်ဒီး ဘျီန့ၣ်တၢ်ပိာ်မုၣ်အဖဲတဒါန့ၣ် အကလုၢ်န့ၣ်တဲညါန့ၣ် ကဖီလီၤဖိလီၤဃာ်ဝဲထုးမၤယၤန့ၣ် ဘျီနီၢ်သ့ၣ်နံၤညါဟံၣ်ဟံၣ်ဟါဟါနၤ ပှၢ်တဲဒၣ်န့ၣ်ဒီးဆဲးလီၤအဲၣ်လီၤကွံသးစုနဲတစုခီၣ်န့ၣ်တကဲဒီး ပှၢ်ဒီးကၢ်ပအံၣ်ကၢ်ပဲာ်ပှၢ်စ့တံၢ်နၤဧၢ, ဖိၣ်ဃဲကွၢ်နၤ ဘၣ်ပဲာ်ပဲာ်လၢဖိၣ်ဃဲသးပ့ၤနီၣ်ကသါဂ့ၤဒၣ်ဒီး, ကွၢ်ကွၢ်ကွၢ် တၢ်ပိာ်မုၣ်ဆၢန့ၣ် အီလုၢ်ထံ အီလုၢ်နိ အီလုၢ်ဂၤ လုၢ်ကွဲထံဂၤ လုၢ်ကွဲနိသ့ ပှဲၤဒၣ်တၢ်နံၤတၢ်အ့နၤ ပှၤနၤသမံမုၣ်ဧၢ ပှၤအီလုၢ်ထံလုၢ်နိဝံၤလီၤဒ်န့ၣ် တၢ်တဲပှၤအတၢ်က့ၤသိးထီၣ်ကဒါဝဲအဆ့ကူဆ့ကၤဝံၤ ဒီးဖဲတၢ်လဲၤလီၤအီလုၢ်ထံဂၤဒီး ဖိၣ်ဃဲဒီးထံၣ်ဝဲခဲလၢာ်န့ၣ် ထံၣ်ဝဲကလီၤထံၣ်ကလဲၤသ့ၣ်မး တဲဝဲလၢထံၣ်ဝဲခဲလၢာ်လီၤ. တၢ်မၤဒ် ဝၤစ့ဆၢဝဲဒၣ်တစဲး ဝၤမၤကဒုဝဲတထဲကဲယၤသ့နၤ ဝဲတဘျီဒီး အီလုၢ်ထံလုၢ်နိဝံၤလီၤဒီး နၤသမံမုၣ်ကရနံၤမုၣ်သ့ၣ်တဖၣ်န့ၣ် က့ၤယူၤလၢမူခိၣ်ပူၤ ပူၤ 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 ဖိၣ်ဃဲကွၢ်ကွၢ်ကွၢ်ကိာ်ပူၤအီၤ ဖိၣ်ဃဲကွၢ်တပၢၢ်တၢ်န့ၣ် ပၢၢ်တုၤလၢပှၤခံတဒၢန့ၣ် ပၢၢ်တုၤလၢပှၤခံဘၣ်န့ၣ် ဖိၣ်ဃဲမဲာ်လီၤကဲဝဲနၤ အမဲာ်လီၤကဲဝဲလၢအမဲာ်လီၤကဲ ကနၣ်မ့ၢ်တုၤနၤသုဆိကမိၣ်နၤအမဲာ်လီၤကဲနီၤ ပှၤဖိၣ်ဃဲကဲလီၤမဲာ်သၣ်လံနၤ သူၣ်ဘၣ်ဖှီၣ်သးဘၣ်ဖှီၣ်လံ နဂ့ၢ်တအိၣ်ဘၣ်တအိၣ်လၢၤဘၣ် ဖိၣ်ဃဲဟဲက့ၤလံ ကၠီဖု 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 ထံၣ်တၢ်ဖိလံၤဖိဃၢ်လၢကျဲဒီး တဆိကမိၣ်လၢၤဘၣ် စိလီၤခိၣ်ဒီးက့ၤဝဲဒၣ်န့ၣ်ဒီး ဝဲဆိကမိၣ်ဒီးတၢ်ပိာ်မုၣ်သ့ၣ်တဖၣ်န့ၣ် အမံၤန့ၣ်အဂ့ၢ်န့ၣ်ကျိၤန့ၣ် ဝဲဆိကမိၣ်ဒီးယဟီ ယအ့ၣ်နီၤ သးဖုတဲတၢ်မ့ၢ်မၢ တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်ဝဲအဖီအ့လၢဘၣ်လံမၢနၤ တၢ်န့ၣ် တဲကျီကျီ အဝဲအဲၣ်ခူသူၣ်ဝဲလၢတဒါတဂၤန့ၣ်နၤနၤ ပှၤ တၢ်အဲၣ်ခူသူၣ်န့ၣ် မ့ၢ်ပှၤဂုၤပှၤဂၤန့ၣ် အဲၣ်ခူသူၣ်ကိးညါဒံး တၢ်လၢနၤသမံမုၣ်လီၤ အဲၣ်ခူသူၣ်လီၤဒီး အမျးကယၤတနီၤနီၤ ပှၤမ့ၢ်အဲၣ်ခူသူၣ်ဘၣ် ပှၤညါမျးတကယၤဒံးဧါ ဖိၣ်ဃဲတၢ်န့ၣ် အမျးကယၤတကကွဲၢ်ညါသ့ ဟဲက့ၤဒ်န့ၣ် ခိၣ်ထံးနၢ်ထံး ဟဲက့ၤညါကၢ်ပံာ်ကၢ်ဖဲစိခိၣ်ဒီး မဲာ်ထံမဲာ်နိဒီး နိအ့ၣ်ခၣ်ပှၤဒီး ထူၣ်ဖျဲးထံလီၤပျၢ်မနုၤလီၤပျၢ်ဧၢ ဖိၣ်ဃဲဟဲက့ၤတချုးတုၤလၢ တချုးမုၢ်ထူၣ်န့ၣ် ဟဲက့ၤတုၤဝဲဖဲဖၠါယနၤ ဟဲက့ၤတုၤဖဲဖၠါန့ၣ် ဖိၣ်ဃဲက့ၤဝဲနုာ်ဖဲခါပူၤန့ၣ် အိၣ်ဘၢလၢယၣ်ဃဲနၤ ဖိၣ်ဃဲန့ၣ်မဲာ်ထံလီၤပျၢ်တဘိ ဘိသ့ၣ်နီၣ်ဝဲဒၣ် ပှၤနွံမုၣ်ဖိသ့ၣ်တဖၣ်န့ၣ်သ့ ပှၤနၤဖိၣ်ဃဲအိၣ် တချုးဘူးကတုၤမုၢ်ထူၣ်လီၤန့ၣ် ဖုအ့သ့းန့ၣ်ဟဲက့ၤလံ နဟဲက့ၤ ဟဲက့ၤ ဟဲက့ၤဘူးထီၣ်ဖဲဖၠါကတီၢ်ထံးဘျီဒီး ပှၤနၤ ဖုအ့သ့းန့ၣ် တၢ်လီၤတိၢ်လီၤဆီဘၣ်ယဲ ဖုအ့သ့းဆိကမိၣ် ကိးနံၤကိးနံၤဒီး သးလံၤခွါဖိၣ်ဃဲတဂၤအံၤ သးလဲၤကြီၣ်ဆိသ့ၣ်မ့ၢ်ဂ့ၤ တနီၤဒီးကတဲဝဲလဲၤကြီၣ်ဆိဖိလီၤ ကလဲၤကွၢ်ဆိလၢထံကစၢ်ကီၢ်ကစၢ်လၢ တၢ်အိၣ်ကိးမံၤမံၤအသးနၤနၤ တဲခဲလၢာ်ခဲဆ့တဲတဘၣ်ယံၤဘၣ် အဃိန့ၣ် လဲၤဃုအီၣ်သ့ၣ်သူဝၣ်သၣ်ဟဲက့ၤဒီး ကိးဘျီကိးဘျီန့ၣ် အတၢ်ဟဲအိၣ်ခိးလီၤပှၤသးခိၣ်မးမး တဘျီမးတလိၤဘၣ် ကိးနံၤဒဲးထီဘိလီၤ မ့ၢ်တၢ်တနံၤညါအံၤမ့ၢ်အ့ဒီး အဘၣ်ဒီးက့မတၤဒုလဲၣ်နၤ အတဟဲအိၣ်ကၠိလၢသးခိၣ်လၢၤမတၤအံၤ မ့ၢ်အိၣ်တဆူၣ်အိၣ်တချ့ဘၣ်ဟီ မ့ၢ်တၢ်ဘၣ်တမုာ်ဘၣ်ဟီ ဆိးက့ဆါဘီဟီ လိာ်ကိၢ်ဟီ ဃီသၣ်ဃံဆါဟီ ပှၤ တဘျီဒီးဖုအ့သ့းန့ၣ် တပာ်သူၣ်ပာ်သးနီတမံၤယဲၢ်ဘၣ်နၤ တဘျီန့ၣ် ဖုအ့သ့းန့ၣ်ဟဲက့ၤအီၤန့ၣ် ဖုအ့သ့းဟဲက့ၤဟဲက့ၤ ကိးဝဲဖုလံၤ ဝဲဖုလံၤဧၢ ဖိၣ်ဃဲလၢယကတၢၢ်လၢန့ၣ် သးပှၢ်ပှၢ်လၢမုၢ်နီၢ်ဃိန့ၣ် အဖုပာ်လီၤဝဲတၢ်သူတၢ်သၣ်ဝဲနၢ်ဟူဝဲ ဂၤ မတၤဒုကညီၤဒီးတၢ်ဂၤလဲၣ်နၤ အဝဲကနၣ်ဝဲတၢ်သၣ်ညါ ကမျၢၢ်ကၠီနၤ အဖုဝဲဒၣ်က့ၤအုဒီးယၤ ဒီးဖျီၣ်ဖုလံၤ နဘၣ်နီၤလီၤဖုတဲ ဒ်မဲာ်ထံမဲာ်နိဒီးနဟီၣ်န့ၣ် ယနဲအိၣ်ဘၢသးယၣ်ဘၢဘၢအံၤဒီး နဒၣ်အံၤဖျီၣ် ဘၣ်မံၤမံၤအီၤနၤဖုတဲ နအိၣ်တဆူၣ်နအိၣ်တချ့ဘၣ်ဟီ အဖုဖီၣ်လီၤခိၣ်သၣ်ဃံအလိၤတကိးယဲၢ်ဘၣ်ဒီး တၢ်လီၤတိၢ်လီၤဆီတအိၣ်ဒီးနဘၣ်နီၤလဲၣ်ဖုလံၤ ဝဲကွၢ်တၢ်ဖုသ့ၣ်မဲာ် ဆံးလီၤမဲာ်ထံ ဖု ဖု ဒီးဘၣ်လဲၣ် ဖုလံၤတဲတဲတဲ ဖုအ့သ့းကွၢ်ဒီးဖုအ့သ့းန့ၣ် သးကညီၤယဲၢ်နၤ တၢ်ဒဲးလီၤဖဲအခိၣ်န့ၣ် ဖဲဖဲဖုလံၤဖုလံၤတဲတဲတဲ မတၤဒုတၢ်ဂ့ၢ်တၢ်ကျိၤလဲၣ်ဖုတဲ ဒီးမ့ၢ်အိၣ်ဒီးနကဲတဲပၠးဖုသ့ ဒီးအိၣ်ဒီးနဟီၣ်ဒီးယဒီးဘၣ်လဲၣ်နၤ ပှၤကဲပှၤပာ်ဘၣ်ဆီးဖိယဲၢ်လၢနၤ ဖု ယတကနၣ်နတၢ်ကတိၤဘၣ် ယမ့ၢ်ကနၣ်နတၢ်ကတိၤန့ၣ်ဝံၤလီၤ ကခါန့ၣ် ဒီးဖုအ့သ့းတဲအီၤဒီး ဘၣ်မနုၤလီၤ ကနၣ်တၢ်ကတိၤတၢ်ကတိၤဒီးကလဲၣ်ဒီး ကကွၢ်မ့ၢ်နနၢ်လိၤလၢမၢ နတမၤကမူၤမၤကမၣ်မၤတၢ်နီတမံၤမး ဖုက့ တမံၤမံၤတမံၤဒီးဘၣ်မနုၤလီၤ တဲပၠးဖုမ့ၢ်စ့မ့ၢ်လ့သ့ နတဲတၢ်တကုာ်တကျိၤယဲၢ်နၢ်တပၢၢ်ဘၣ် ဖုတဲ ယတဲလၢညါ ယဖဲ နတဘၣ်လိၣ် နတြီယၤဖဲတဘၣ်လိၣ်လဲၤလၢကမါပူၤတဂ့ၤတခါန့ၣ် ယမ့ၢ်ကနၣ်နကလုၢ်ဒီးဝံၤက့လီၤ တၢ်နတဲယၤလၢမ့ၢ်လဲၤနသူၣ်ဘၣ်ဖှီၣ်သးဘၣ်ဖှီၣ် ယဆိကမိၣ်သးကဘၣ်ဖှီၣ်ညါတထဲလီၤ ယလဲၤဝံၤဒီးယဟဲက့ၤ သးသဲၣ်ဖးခံက့ ဝဲ သူၣ်ဘၣ်ဖှီၣ်သးဘၣ်ဖှီၣ်လံ ဝဲဝဲဟီၣ်သးပှၢ်နွံလီၤခါပှၤလီၤနၤဝဲနၤ ဖုအ့သ့းဒုးအီၣ်ဝဲဘၣ်လံ မ့ၢ်ဖိသၣ်ဝဲဒုးဘၣ်ဒီးလဲၤလၢန့ၣ်လံဧါသၢနၤ ဘၣ်မနုၤဖုအ့သ့းန့ၣ် လၢညါန့ၣ်လဲၤဝဲထံဝဲယဲက့ ခီဖျိဒီးဝဲ ပကတဲမးမၤလၢတၢ်ဂ့ၤတၢ်ဝါဖၠါတယါတကပၤန့ၣ် အဝဲသ့ၣ်သ့ၣ်န့ၣ် ထဲသူၣ်ထဲသးန့ၣ်မး လၢဖုအ့သ့းအဂီၢ်န့ၣ် တၢ်တဘၣ်ဆ့ဃာ်တၢ်နီတမံၤဘၣ် ဖုအ့သ့းမၤတၢ်ဂ့ၤဒီးမၤတၢ်ဂ့ၤလီၤ လၢဝဲသ့ၣ်သ့ၣ်ဒီပုၢ်ဝဲၢ်မုၣ်နွံန့ၣ် ဟီလုၢ်ထံဒီးဟီလုၢ်ထံဒ်ကျိၤတကျါအီၤထံဧါ ပှၤ ဖိၣ်ဃဲဒီးဟီၣ်ဒီးဟီၣ် ဟီၣ်ဒီးဟီၣ်နၤ ပှၤ ဖုအ့သ့းကွၢ်ဒီးသူၣ်ကညီၤသးကညီၤက့ၤဒီး ဖုအ့သ့းတဲအီၤလံ တၢ်ဖုလံဧၢ, ဖုတဲနၤဝံၤလံ ဒီးလၢညါန့ၣ် ဖုဒုးမၢလီၤနၤမူးမူးနီၢ်နီၢ်ဒီးလဲၤတဂ့ၤဒီး နတၢ်အံၤ နတကနၣ်ဖုကလုၢ်လီၤန့ၣ် နသူၣ်ဘၣ်ဖှီၣ်သးဘၣ်ဖှီၣ်ဝဲသ့ ဖုတဲ ယတၢ်အံၤလိၣ်လၢယၤ ကလီၤ ယဆိကမိၣ်သးလၢကဘၣ်ဖှီၣ်ညါတထဲလဲၣ် ဒီးကလဲၤဒ် ဘ့ၣ်တၢ်ပျးဒ်အံၤ မၤဒီးကလဲၣ် ဖုဧၢ အံၤဒ်ပှၢ်နၤ ယအိၣ်တသ့လၢၤဘၣ် ဘၣ်ဒီးယံၤဒ်ယကသံလီၤသ့ဒ်အံၤ သံဒံးရ့သံရ့ဖုတဲအီၤ, ဝါ မံၤမံၤမ့ၢ်မ့ၢ်နီၤ အိၣ်ခိး ဖုအ့သ့းန့ၣ် ကွၢ်လီၤန့ၣ် သူၣ်ကညီၤသးကညီၤယဲ, ဖုအ့သ့းန့ၣ် ဆိကမိၣ်ထီၣ်လၢသး, သးလံၤခွါတဂၤအံၤဒီး ပှၤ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  လဲၤတိၢ်ဒီးနၤသမံမုၣ်ဟဲက့ၤဒုး ပှၤသူၣ်ဘၣ်ဖှီၣ်သးဘၣ်ဖှီၣ်အံၤဒုး သးကဘၣ်မၤစၢၤအီၤတၢ်တမံၤမံၤဒၣ်ဟီ, တၢ်မ့ၢ်တမၤစၢၤဘၣ် ဝဲသူၣ်ဘၣ်ဖှီၣ်သးဘၣ်ဖှီၣ်ဒံးဒုး ပှၤယံာ်လၢကသံန့ၢ်ယၤနၤ, တၢ်မ့ၢ်သံပလၢသးတၢ်လီၢ်တၢ်ကျဲလၢသးစုပူၤဒုး ကကဲထီၣ်န့ၢ်သးတၢ်ဒဲးတိၢ်တၢ်ဒဲးဘးလီၤမၢ်နၤနီၤ. ကဲဖုလံ တမံၤတမံၤန့ၣ် ဟီၣ်ပှဲၤန့ၣ်ဘၣ်လံ, ဖုတဲ ထိးသံက့ၤနမဲာ်ထံန့ၣ် ထိးဖျဲးက့ၤဝဲဒၣ် ထိးက့ၤနမဲာ်ထံန့ၣ် တၢ်တဲအီၤ, ဟီၣ်ပှဲၤဘၣ်လံလၢဖုတၢ်, တဘၣ်သးဟီၣ်ယမၤတဘၣ်ယဲ တၢ်သူၣ်ဘၣ်ဖှီၣ်သးဘၣ်ဖှီၣ်အံၤ ဘၣ်ဒီးယမံတထံၣ်ဘၣ်န့ၣ် ယအီၣ်မ့ၤအီထံဒုးဝဲ ယမံတန့ၢ်လၢၤဘၣ် ယဂဲၤတန့ၢ်လီၤ ယဘၣ်ဒီးယထိးညၣ်ကျိၤတဲာ်လီၤဖုဧၢ ဒ်အံၤဒုး, ဖုကမၤစၢၤနၤဒၣ်ဝဲ ဖုကမၤစၢၤနၤဒၣ်ဝဲ မ့ၢ်အီၤဖု, ပှၢ်တၢၢ်လၢနၤန့ၣ်, ပှၢ်တၢၢ်လၢ ပှၢ်တၢၢ်လၢ, ပှၤမ့ၢ်တဲန့ၣ် နၢ်ကု ဆဲးထီၣ်နၢ်ကုဂ့ၤမးနီၤ, ကဲဖုနကမၤစၢၤသးယလီၤ, ပှၤတဟီၣ်လီၤဘၣ်စ့နၤ ထိးက့ၤနအ့ၣ်ခၣ်ပှၤကၠီ, ကဲဖုလံ မ့ၢ်န့ၣ်တမံၤမံၤတမံၤမံၤန့ၣ် နဘၣ်သူၣ်ဘၣ်သးဝဲဒၣ်ပှၤကရံၣ်နံၤမုၣ်, ကရံၣ်နံၤမုၣ်, ဖဲနၤသမံမုၣ်ဟါန့ၣ် သပှၢ်ကတၢၢ်လၢ က့ၤနရံၤ, ကိးမးလၢကရံၣ်နံၤ sorry, က့ၤနရံၤမုၣ်အပှၢ်တၢၢ်လၢတၢ်ဒီး နအဲၣ်ဘၣ်သပှၢ်ကတၢၢ်လၢ, အပှၤဖုဧၢ, အဲၣ်ဘၣ်တအဲၣ်ဘၣ်နကွၢ် နတသ့ၣ်ညါဒံးဧါ, ဖဲက့ၤဒၣ်တၢ်မဲာ်ထံမဲာ်နိဒီး နအ့ၣ်ခၣ်ပှၤဘၢဘၢ တၢ်အထီၣ်ထးဘၢနတနာ်အီၤဒံးဧါ, နာ်အီၤ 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 ဒီးဖုတမံၤမံၤတမံၤမံၤ နဲၣ်ပျးဝဲသးကျဲဒ်သိးသးကမၤန့ၢ်ဝဲသ့ၣ်သ့ၣ်တဂၤဂၤန့ၣ် သးကဘၣ်မၤယဲလဲၣ်နၤ, ဝံသးစူၤလီၤနၤ please ဖု ဝံသးစူၤလီၤနၤ, ဖုကမၤစၢၤနၤ, ကဲ, မ့ၢ်ယဲန့ၣ်န့ၣ် တမံၤမံၤတမံၤမံၤန့ၣ် မ့ၢ်ဘၣ်ဃးလၢပှၤက့ၤနရံၤမုၣ်သ့ၣ်တဖၣ်န့ၣ် နၤသမံမုၣ်ပှၤမူခိၣ်မုၣ်သ့ၣ်တဖၣ်န့ၣ် ဟဲလီၤလုၢ်ထံဖဲနိၣ်ဖးဒိၣ်တနိၣ်န့ၣ်အကိပူၤန့ၣ် တနံၤမးတဘျီလီၤ. အဒုးက့ၤထီၣ်လံ တဟဲလီၤလၢၤဘၣ် ဟဲလီၤလုၢ်ထံတနံၤမးတဘျီလီၤ. ဘၣ်ဆၣ်သနာ်က့န့ၣ် ခဲမုၢ်ဆ့ၣ်န့ၣ် နမ့ၢ်လဲၤအိၣ်ခိးန့ၣ် လဲၤအိၣ်ခိးလၢတချုးဟဲလီၤလုၢ်ထံဘၣ်န့ၣ် လဲၤအိၣ်ခိးဃဲနၤ, နခိးကွၢ်ကၠူဘှီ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 န့ၣ် နကထံၣ်ဝဲဒၣ်အဝဲသ့ၣ်သ့ၣ်ဒီပုၢ်ဝဲၢ်မုၣ်နွံဂၤန့ၣ် ကဘ့ၣ်လီၤဝဲဆ့ကူဆ့ကၤဖဲအိၣ်ဒီးဒံးတခါန့ၣ်, အဃိန့ၣ် နကွၢ်ဂ့ၤဖဲလဲၣ်တဂၤလဲၣ်, နဘၣ်သူၣ်ဘၣ်သးဖဲလဲၣ်တဂၤလဲၣ်န့ၣ်, အဃိန့ၣ် တမံၤမံၤတမံၤမံၤန့ၣ် အဝဲအဃိန့ၣ်ဒီး နပာ်ခူသူၣ်န့ၢ်ဝဲဆ့ကူဆ့ကၤန့ၣ်, အဃိန့ၣ်ဒီး အဝဲက့ၤထီၣ်ဝဲတသ့လၢၤဘၣ်. တုၤမ့ၢ်က့ၤထီၣ်မ့ၢ်တသ့လၢၤဘၣ်န့ၣ် အဃိန့ၣ် နကဘၣ်စးအဲၣ်အီၤ နကဘၣ်တဲအီၤဘှီဘှီလၢတၢ်အဲၣ်တၢ်ကွံတၢ်ယိၣ်တၢ်တီ, တုၤလၢနဆီမ့ၢ်န့ၢ်က့ၤမ့ၢ်န့ၢ်န့ၣ် အကအိၣ်ဃုာ်အီၣ်ဃုာ်ဒီးနၤ, ဘၣ်ဆၣ်သနာ်က့န့ၣ် တုၤမ့ၢ်အိၣ်ဃုာ်အီၣ်ဃုာ်ဒီးနၤမ့ၢ်န့ၢ်ဟီဒ်န့ၣ် နထီၣ်ဖိတဂၤ အဝဲကဆီနၤ ကဆီနၤနာ်က့သ့ၣ်န့ၣ် အဒဲးဖဲအဆ့ကူဆ့ကၤန့ၣ် ဟ့ၣ်အီၤတဂ့ၤ, နမ့ၢ်ဟ့ၣ်အီၤန့ၣ် အက့ၤသဒၣ်နၤလီၤ ကက့ၤကၠီဃုာ်လီၤအဖိလီၤ. ဘၣ်တုၤလၢနမ့ၢ်အဲၣ်ဒိးဟ့ၣ်န့ၣ် နကဘၣ်ခိးတုၤလၢနဖိပှဲၤထီၣ်ဝဲဒၣ်သၢဂၤ, သၢဂၤန့ၣ် ဘၣ်မနုၤဃိလၢအစုန့ၣ်အိၣ်ခံပၤလီၤ. မ့ၢ်က့ၤယူၤထီၣ်ကၠီဝဲဒၣ်အဖိတခါတပၤတခါပၤန့ၣ် အဖိန့ၣ်အိၣ်တီၢ်ဝဲတဂၤ, အဃိန့ၣ်က့ၤယူၤထီၣ်ဝဲအသးတတိလီၤဘၣ်. မ့ၢ်မၤဖဲတဂၤဒီးခံဂၤဒီး မ့ၢ်န့ၢ်ဝဲဒံးဒီး အဝဲက့ၤထီၣ်သဒၣ်နၤလီၤ ဖုလံ. Okay, very good ဖုတဲဝဲ, ပှၤဘၣ်ဘိဘၣ်ဘိ ထံဆးထံဆး ကူကၠီ thank you ဖု. အဃိန့ၣ် ခဲမုၢ်ဆ့ၣ်န့ၣ် ယကလဲၤအိၣ်ခိးလၢဂီၤဂီၤလဲၣ်တဲဝဲ. အီၣ်က့ၤတၢ်အီၣ်တၢ်အီသ့လံ, ပှၤယကွၢ်ဒီး ဖံသ့ဂ့ၤဂ့ၤမးခိၣ်ယမး, ဖုဧၢ sorry sorry တဲဝဲ, ဝံသးစူၤ ဝံသးစူၤ. ပှၤနၤတဘျီဒီးဝဲအီၣ်အီဝဲန့ၣ် ပှၤသူၣ်ဖှံသးဖှံနၤ, တဘျီန့ၣ်မုၢ်ဟါတုၤ မုၢ်ဟါတုၤလီၤ ဖံအ့သ့ဘၣ်တၢ်ဝံဆူၣ်နီၤအါထိးဝံၤလီၤဒီး ဖံအ့သ့န့ၣ် မံညါယလီၤနၤ, မံအီၤဒီးမံတန့ၢ်ဘၣ်, ပာ်ထီၣ်စုလၢမဲာ်ပၢ်ခိၣ်န့ၣ် ပှၤဆိကမိၣ်မုၣ်နီၢ်ဂ့ၢ်ကျိၤနၤ, ဆိကမိၣ်ညါဒီးနၤ မဲာ်ဘှံးထီၣ်နီၣ်ဂံၢ်အ့စဘဲလီၤ. ပှၤပှၤပျဲဆိကမိၣ်ဒီးဆိကမိၣ် ဆိကမိၣ်ဆိကမိၣ်လၢမုၢ်ဝါထီၣ်အံၤ 4 နၣ်ရံၣ်န့ၣ် မံန့ၢ်လိာ်ဂၢၢ်ထၢလံနၤဧၢ, ဖု, မံမီၢ်ယကဖျိးဆၢလီၤနၤဖု, ဝဲ, ဖံသုတၢ်နလဲၤဖျိးဒီးဖဲလဲၣ်နၤန့ၣ်ဖုလံ, ယကလဲၤအိၣ်ခိးပှၤကညီခိၣ်လဲၣ်န့ၣ်တဲဝဲ, မုၢ်နီၢ်ခိၣ် မုၢ်နီၢ်ခိၣ်, တၢ်န့ၣ် နတဲနကလဲၤဂီၤဂီၤတၢ်နဂီၤတလၢဧါသ့ဖုလံနၤ, ပှၤတၢ်ဂိၢ်တၢ်ချံယဲ ဘၣ်တၢ်ချံခးဖုလံ, လဲၤရ့ဘျဲမ့ၢ်မုၢ်ဟဲထီၣ်စဲးဖိဖဲ 6 နၣ်ရံၣ်ဘျဲၣ် 7 နၣ်ရံၣ်သ့ၣ်လဲၤချုးခံလီၤ. ပှၤဖု, ကအိၣ်တသ့လဲၣ်န့ၣ် ယစူၢ်တကဲစးတကဲလ့လဲၤလိၤနၤ ပှၤသူၣ်ကိၢ်သးဂီၤယံာ် ဆ့ၣ်နီၤဒီးခံတတုၤလၢၤဘၣ် အီၣ်တၢ်ဒီးယုၢ်တနုာ်လၢၤဘၣ်ဖု, အဃိန့ၣ် ဝံသးစူၤလီၤ please. အဃိန့ၣ် တမံၤမံၤတမျိုးမျိုးက့ၤဒီး ယကလဲၤအိၣ်ခိးဆိဘၣ်က့ၤန့ၣ် ဖုအံၤ ဝံသးစူၤလဲၣ် ဖုအံၤ ပှၤဘါလီၤဝဲဒၣ်ဖုအံၤသ့ၣ်န့ၣ် ဖုအံၤသ့ၣ် ဖုအံၤသ့ၣ်တဲအီၤ ပှၢ်န့ၣ် နမၤနတၢ်ဆါခိၣ်အံၤဒီး ပှၢ်ဖုဒုးဘှီနၤတဘၣ်ဘၣ်နၤ, ကွၢ်လၢနကစၢ်သးန့ၣ်ဖုတဲ နမ့ၢ်တကျၢၤဒီးတၢ်ဂီၢ်တၢ်ချံဘၣ်ဘၣ်လီၤ, လဲၤလဲၤလဲၤ လဲၤဒီး မၤလၢပှဲၤဒီးဖုတဲဘၣ်နၤန့ၣ်အီၤ, အုတလိၣ်ဘၣ် ထါမနၤအံၤစဖဲလီၤဖု ပာ်ပိာ်လီၤဝဲ လဲၤလီၤနီၤ, တကၠိဖိလီၤဒီး အဝဲစံၣ်လီၤဒီးအဝဲလဲၤ, အဝဲလဲၤ လဲၤလဲၤလဲၤတုၤဖဲနိၣ်ကပၤန့ၣ် ပှၢ်တ့တၢ်နၣ်ရံၣ်ယဲနီၤ, တုၤဖဲန့ၣ် တၢ်တဲဝဲဒၣ်ကဘၣ်ဖဲယဲၢ်နၣ်ရံၣ်နၤ ယဲၢ်နၣ်ရံၣ်န့ၣ် မုၢ်တဝါထီၣ်ဒံးဒီး ပှ့ၤဖးပျဲၢ်လဲၤအိၣ်ခိးလံနၤဒီး ပစိၤအံၤတၢ်ဃၣ်ဖျါန့ၣ် ဆီမံၤအိၣ်အိၣ်လီၤ, ဆီမံၤအိၣ်အိၣ်မနုၤအိၣ်နီၤ, စီၤဖိၣ်ဃဲန့ၣ်အိၣ်ခိး အိၣ်ခိးအိၣ်ခိးဒီး ဒီးတၢ်ဂီၢ်တၢ်ချံနၤ တဟဲကၠီၤဘၣ်ယါထါနီတဘ့ၣ်ဘ့ၣ်ယဲဘၣ်နၤဧၢ, တၢ်ဂီၢ်တၢ်ချံလံ တၢ်ဟဲတၢ်ဆိတစဲးဖိအသးနၤ တၢ်တကနၣ်ဘၣ်သးပှၢ်ကလုၢ်အမ့ၢ်ကဲလီၤနၤ, ပှၢ်ဝါလီၤလိၤ ဝါလီၤယီၢ်နၤ ပှၢ်တၢ်တၢ်ဂီၢ်န့ၣ် ခါအံၤတကျဲၤမၤညါကျဲၤကျဲၤကျဲၤ ကျဲၤကျဲၤကျဲၤ လၢမုၢ်နီၢ်ဃီဒီး ဘၣ်တူၢ်ဆါယံလီၤနၤဧၢနၤ တူၢ်ဆါဘၣ်ဒီးန့ၢ်ဘၣ်မၤဘၣ်နၤဧၢ, ဒိပှၤမုၢ်ဂဲၤသံဝါသံတပၢၢ် ဘၣ်တၢ်ဟီၣ်ခိၣ်ချၢနဃုတဘၣ်ဟဲ, တၢ်စ့လီၤဒီးတူၢ်ဆါကဲဝဲသ့ ဝါဖးပျဲၢ်ခီ ခီတခီ ခီတခီနၤ တၢ်ဂီၢ်အထီၣ်ကံထီၣ်မနုၤထီၣ် ယတသ့တိၢ်ကထီၣ်နၤဧၢနၤ လၢအဝဲဒၣ်ကသးပ့ၤနီၣ်သးယါနၤ အ့စ့ဘဲလီၤ ပှၤဝဲခီခီဃီနၣ်ရံၣ် မုၢ်ဟဲထီၣ်ထီထီၣ်လံ, ပှၤမုၢ်ဟဲထီၣ်ထီတၢ်ကိၢ်လီၤမၤသးဝဲကိးညါလီၤက့ၤကဲ ကလၢာ်လီၤက့ၤကယီကယီနၤဧၢ, တဘျီန့ၣ်ခီဒီးဖဲန့ၣ်တယံာ်တမီၢ်န့ၣ် ကဘၣ်ဖဲန့ၣ်ခွံနၣ်ရံၣ်လီၤန့ၣ် ပှၤနွံမုၣ်ဖိန့ၣ်ဟဲယူၤလီၤလံ, သီညါနံၤညါနံၤကဝဲၢ်ပျီကဒီးနၤ ဘၣ်ပိာ်နၤ, မ့မ့ၢ်လၢတဘျီညါအံၤဒီး ကဲထီၣ်လံ ကဲထီၣ်လံဝဲဒီး န့ၢ်လံမါလံ န့ၢ်မါတဂၤလံဒီး ဘၣ်ပိာ်နီၤဝဲဒီး, ဖိၣ်ဃဲအိၣ်ဃိဒိၣ်ဃဲ ဖိၣ်ဃဲဒ်သိးသဲဘၣ်, တကၠိဖိန့ၣ် ပှၤဒီပုၢ်ဝဲၢ်မုၣ်န့ၣ် ဟဲလီၤတဂၤဝံၤတဂၤ, တဂၤဝံၤအတုၤလီၤဖဲထံကျိဝဲဒၣ်နီၢ်ကၢၢ်နံၤဘျီန့ၣ် အဝဲကွၢ်ဖဲတၢ်ခိတၢ်ဃၢၤန့ၣ် တၢ်လီၤတိၢ်လီၤဆီတအိၣ်ဘၣ်, ဘၣ်မနုၤလၢပှၤမုၢ်သီထိဘူးဒီး ပှၤဟဲတတုၤက့ၤတတုၤနီတဂၤဒီး အဝဲသ့ၣ်စၢ်ကွၢ်ဝဲဒၣ်ကွၢ်တၢ်ဖဲတၢ်ခိတၢ်ဃၢၤတထံၣ်ဒီးခံထံၣ်လီၤ, တၢ်ဟဲလီၤမးမးဒီး တထံၣ်လၢပှၤဟဲတုၤက့ၤတုၤနီတဂၤဒီး ဘၣ်နီတမံၤဝဲလဲၣ်, ပှၤအနီၢ်န့ၣ်ဘ့ၣ်လီၤဆ့ကူဆ့ကၤလံ, ဘ့ၣ်လီၤဆ့ကူဆ့ကၤဝဲဒီး ညိလီၤဘျး ညိလီၤတဂၤဝံၤတဂၤ, တဂၤဝံၤတဂၤနၤ ပှၤနံၤကဝဲၢ်ပျီကဒီးနၤ, နပှၤနီၢ်န့ၣ်တဲဖျီဒ့မုၣ်, ဒ့မုၣ်ဒါ, ညိလီၤဒီးကၠီနီၢ်တဲအီလုၢ်ထံအီလုၢ်နိလဲၣ်ဒီးနၤ, အီလုၢ်ဝဲတဲဝဲဒၣ် တဘျီန့ၣ် အဒ့မုၣ်န့ၣ် အဝဲဒၣ် ပကတဲမးဝဲဘ့ၣ်လီၤဝဲဆ့ကူဆ့ကၤဝံၤ တဘျီဒီး ပှၤ အပၢ်လီၤဆီဆီကဲနၤ, အဝဲပဲာ်ထီၣ်ဖဲတပီၤခိၣ်န့ၣ်ဃဲ ဖဲသ့ၣ်ဒ့လၢာ်န့ၣ်ဃဲမၤဝဲဒၣ်, ပှၤဘျီယူၤလီၤဘျုးအီလုၢ်ထံလုၢ်နိနၤ, ဘျီဒီးဖိၣ်ဃဲကစီၤလံနၤဧၢ, ပှၤဝဲတၢ်အိၣ်တၢ်လုၢ်ဝဲတကပၤန့ၣ် တဘူးဒီးဖိၣ်ဃဲယဲဘၣ်နၤ, ဖိၣ်ဃဲဘၣ်ကစီၤကဲစပဲဒိၣ်မဲာ်ယဲဒီး, ပှၤဖိၣ်ဃဲကြၤလီၤသးဒ်နကွၢ်ဒီးဂ့ၤဘံၣ်တၢ်ပျးကဲတိတဲာ်ကျးသးဖဲသ့ၣ်ကပၤယဲလီၤ, ပှၤခွံယဲၢ်ဖးန့ၣ်နၤ, ပှ့ၤဖိၣ်ဃဲဘျိၣ်လံနၤဧၢနၤ, ဘျိၣ်ကဲဂုၢ်ယဲလီၤ လဲၤညါကးကၢကးကၢ ဘၢဘၢဘၢနၤ တၢ်ပိာ်မုၣ်ယဲန့ၣ် တၢ်ဂဲၤလိာ်ကွဲထံတမိၢ်ယတ့တၢ်ဒီဒီနၣ်ရံၣ်ယဲလီၤ ပှၤသ့ၣ်တဖၣ်န့ၣ် မ့ၢ်အီလုၢ်ထံဘျီဒုးကွၢ်ဒီးဂ့ၤနၤ, ပှၤဖိၣ်ဃဲန့ၣ် ဝဲလဲၤဘူးထီၣ်ဘူးထီၣ်ပှၤဆ့ကူဆ့ကၤန့ၣ် ဖိၣ်ဃဲကွၢ်ကၠိဒံးကိာ်ပူၤအီၤနၤ, ဘၣ်ဒီးပှၤမ့ၢ်ပာ်လီၤဆ့ကၤတကြဲးဒဲးဒ်သိးသိးဒီး ဖိၣ်ဃဲကွၢ်နီတဘၣ်ဘၣ် တၢ်လီၤခးသးလဲၤလဲၤဒီး တၢ်မၤဒီးအဒ့မုၣ်တဒါန့ၣ် ပာ်ဝဲလီၤဆီတစဲးဝဲနၤ, မ့ၢ်သးလိၣ်ထီၣ်ဆိကမိၣ်ဆိကမးတၢ်ယလဲၤသ့ၣ်ညါဘၣ် တဘျီန့ၣ် ဖိၣ်ဃဲန့ၣ် ကွၢ်တၢ်ယၢ်ဟီ, ယကွၢ်ပှၤဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ် ပှၤမဲာ်တလံၣ်လံဧါ, မဲာ်တလံၣ်လံလီၤန့ၣ် ပှၤ ဖိၣ်ဃဲန့ၣ် တၢ်ထွဲဟံးန့ၢ်ဝဲဆ့ကူဆ့ကၤလီၤဒီး ဖိၣ်ဃဲန့ၣ် ပာ်ခူသူၣ်ဝဲဃဲ, ဖိၣ်ဃဲန့ၣ် သုးအီၤလၢတၢ်ကတီၢ်ထဲလၢဝဲတကပၤန့ၣ်ဃဲ, ဖိၣ်ဃဲအိၣ်ခိးကွၢ်, ဖိၣ်ဃဲဆၢလီၤခါနံၤနီၢ်ကမူၣ်မူၣ်, ဖိသၣ်ရၢဒ်ဘၣ်ဝဲဒီးကၠီလံနၤဧၢ, တဘျီန့ၣ် ဝဲအိၣ်ခိးအိၣ်ခိးတုၤလၢပှၤအီလုၢ်ထံဝံၤန့ၣ်, ပှၤအီလုၢ်ထံဝံၤလီၤဒီး ပှၤအနီၢ်သ့ၣ်တဖၣ်န့ၣ် ဟဲက့ၤထီၣ်သီဒီးဆ့ကူဆ့ကၤတဂၤဝံၤတဂၤ, တဂၤဝံၤတဂၤ ဖိၣ်ဃဲန့ၣ်က့ၤထီၣ်လၢသ့ၣ်ခံဃဲ, အိၣ်နၤထီၣ်တုၤလၢသ့ၣ်ခံဖးထီၣ်ခံလီၤ ဖိၣ်ဃဲန့ၣ် ကွၢ်ကၠိလီၤယၤဟီ, ယၤဟီယၤဟီနၤ, ကွၢ်လီၤပၢၢ်တုၤလၢအဒ့မုၣ်တဒါန့ၣ် ဟဲက့ၤထီၣ်လီၤ, ဟၢလီၤ, ဆ့ကၤဘ့ၣ်လဲၣ်ဖျီ, တနီၢ်တဲအီၤဒီးဖဲလဲၣ်, ဒ့မုၣ် နီၢ်တၢ်နလဲၤဘျး နလဲၤပာ်နဆ့ကၤဖဲလဲၣ် နတပာ်လီၤဖဲဖဲအံၤအီၤ, ဒီးယဘျးလီၤဖဲဖဲအံၤလဲၣ် ဒီးဆ့ကၤတဘ့ၣ်လဲၤဒီးဖဲလဲၣ်, တၢ်န့ၣ်ကလံၤအူတၢ်ဒ်လီၤမၢ်လံအသး ဒ့မုၣ်, ဒီးသ့ၣ်ညါဘၣ်နီၢ်ဧၢ တမံၤမံၤတမံၤမံၤဃုစၢၤဝဲသးဒ်မီၤနၤ တဘျီဘျီန့ၣ် ဃုဒီးဃုယၤ တဘျီန့ၣ် အဝဲဟးဃုဒီးဟးဃု, ဟးဃုဒီးဟးဃု, ဝံၤဟးဃုဖဲတၢ်ကိၢ်တၢ်ဃၢၤန့ၣ်ဃုဒီး, ဃုလဲၤလၢဃုတဘၣ်ဘၣ်, ဃုဘၣ်ဘၣ် အဖိၣ်ဃဲပာ်ခူသူၣ်ဝဲဒၣ်ဒီး ဃုဝဲပာ်ခူသူၣ်တဂၤဒီးဃုတဂၤဒီး ပှၢ်ဒီဘ့ၣ်တမဲာ်ဘှဲးဝဲဒီး ပှၢ်နၤ အဝဲဟးဃုလဲၤလၢဃုဘၣ်ဘၣ် မုၢ်ဃ့လီၤလံ ဖဲန့ၣ် 2 နၣ်ရံၣ်လံနၤ ပှၢ် တဘျီ အနီၢ်တဲအီၤ ဒ့မုၣ် အံၤဒ်နီၢ်ဒီးမၤစၢၤနၤလၢၤဘၣ် ဒ့မုၣ်တဒါဧၢ အံၤဒ်နီၢ်ဒီးကဘၣ်က့ၤထီၣ်လီၤ နသ့ၣ်ညါတဲလီၤ အဝဲသ့ၣ်သ့ၣ်န့ၣ် အိၣ်လီၤတၢ်သိၣ်တၢ်သီယဲ အိၣ်လီၤနၣ်ရံၣ်နၢ်ဖီလီၤ ခီန့ၣ် 3 နၣ်ရံၣ်အကြဲးလၢမူခိၣ်ကပျးဒ်တယၤတဘၣ်ဘၣ်နၤဝဲနၤ အိၣ်လီၤတၢ်သိၣ်တၢ်သီလီၤ တၢ်မတနၢ်ပၢၢ်ဝဲဘၣ် ပတနၢ်ပၢၢ်ဘၣ်ဝဲဒၣ်န့ၣ် ကဲ တဲဝဲဒ့မုၣ် နီၢ်ကက့ၤထီၣ်လီၤနီၤ အံၤဒ် နီၢ်ဧၢ ဝံသးစူၤပာ်တီၢ်ဝဲသးက့န့ၣ်တဂ့ၤမး နတၢ်န့ၣ်ဝံသးစူၤ နဃုစၢၤဝဲနသးဆ့ကူဆ့ကၤဒီးသးဒ့တခါန့ၣ်ထံ ဃုစၢၤလၢလၢဃုစၢၤတဘၣ်ဘၣ်နီၢ်တဲ အံၤဒ်ခဲမုၢ်ဆ့ၣ်မးကကွၢ်စၢ်လီၤဒံး ကက့ၤထီၣ်တဲကျဲလၢပပၢ်ထံ မၤဘၣ် တဘျီန့ၣ် အနီၢ်သ့ၣ်တဖၣ်န့ၣ် အတၢ်က့ၤယူၤထီၣ်တဒါအီၤနၤ က့ၤယူၤထီၣ်တဒါလီၤဒီး အိၣ်ဝဲဒ့မုၣ်တဒါန့ၣ် အဆ့ၣ်နီၤ အဟီၣ်ဖဲ အဝဲဒၣ်ထံကျိကၢၢ်နံၤန့ၣ် အဝဲဒၣ်နိၣ်ကၢၢ်နံၤန့ၣ် ဃဲ ဟီၣ်န့ၣ် ဖိၣ်ဃဲန့ၣ် ယီၤစီၤသးန့ၣ်န့ၣ် ဖိၣ်ဃဲကွၢ်ဝဲဒၣ်ပှၢ်လီၤသးကညီၤယဲ အတၢ်ဟီၣ် အဟီၣ်လၢမးန့ၣ်လီၤအဲၣ်ဒံး တဲဝဲဒၣ် မ့ၢ်သးချံဂီၤဖိနၤ ဟီၣ်နၤသ့ၣ်မးန့ၣ် ဒိၣ်ဘၣ်ဘုစ့ဒ့တဲဝဲ ဖိၣ်ဃဲယီၤစီၤသးဟဲလံနၤ ဟဲညါဖြီဖြီကွၢ် မတၤဟီၣ်ဖဲန့ၣ်တဂၤလီၤ ဒ်န့ၣ်နၢ်ဟူတပှၤကလုၢ်နၤ ပှၢ်ဝဲဖုးမၤစၢၤဖုးနၤ ဖိၣ်ဃဲဟဲဘူးထီၣ်ဘူးထီၣ်ကွၢ်ထီၣ်ဖိၣ်ဃဲန့ၣ် တၢ်တဲအီၤကၠီဧၢ ယဟဲဘူးလၢယအိၣ်တဂ့ၤ တဲဝဲဒၣ် သးဝဲဒၣ်သးတမ့ၢ်ဒၣ်ပှၤဟီၣ်ခိၣ်ဖိဘၣ် သးကဲဒၣ်ပှၤမုၣ်ခိၣ်ဖိဒီး တဘၣ်လိၣ်မၤဘူးသးတဂ့ၤနၤ ခါခါအံၤဒ်န့ၣ် တၢ်တဲအီၤ ဒီးတၢ်တဲအီၤဒ့မုၣ်ဧၢ ဒီးနဘၣ်ဒီးမတၤလီၤ တၢ်နဟဲဟီၣ်လၢပှၢ်မုၢ်သီထိပူၤတဂၤဒီး လၢအဘၣ်ဒီးက့မတၤလီၤ ကၠီတဲ ဝါ တၢ်တဲအီၤကၠီဧၢ ဒီးသးမ့ၢ်တဲနၤနကသ့ၣ်ဒ် တမ့ၢ်န့ၣ်နမၤစၢၤသးန့ၣ်ဘၣ် တၢ်တဲအီၤ တဘျီဒီးဖိၣ်ဃဲန့ၣ် တၢ်တဲအီၤနၤပှၢ် ဒ့မုၣ် မၤစၢၤသ့ဂ့ၤတသ့ဂ့ၤဒီး နတၢ်ဂ့ၢ်ကီဒ်နကဲတဲပျးဝဲကၠီဒုမး နဘၣ်ဘၣ်တဘၣ်ဘၣ်ဒီး ပှၤကညီထါမတၤအံၣ်စ့ဖျ့ဒ်သိးဝဲတပျးကျဲဘၣ်ယဲအံၤ ဘၣ်သ့ၣ်မၤစၢၤနၤကသ့ယၤဒီးစဲးဖိတမှဲဖိမး တၢ်တဲအီၤ တၢ်တဲအီၤကၠီ တၢ်မၤဒ်ဘၣ်နီၢ်သီန့ၣ် ကသီန့ၣ် ဆ့ကူဆ့ကၤအိၣ်တအိၣ်ဒီးတဲဝဲယဲဘၣ်နၤ တဲလၢခဲလၢာ်ခဲဆ့ဒီးကဆိးဒီးကတ့ၤလီၤဒီး တဲတဘၣ်ယဲဘၣ် အဃိန့ၣ် ပှၤနၤသမံမုၣ်န့ၣ် တၢ်တဲအီၤန့ၣ် သးဆ့ကူဆ့ကၤလီၤမး ကၠီဧၢ တဲဝဲသးပဲဒီးပဲဝဲဒၣ်ဝၣ်ခိၣ် ဝဲဒၣ်သ့ၣ်ဒ့လိၤအံၤ ဒီးလီၤမၤမ့ၢ်ကလံၤအူမနၤအူအမၤဘၣ်နၤ ပှၢ် ဖိၣ်ဃဲန့ၣ် တၢ်တဲအီၤန့ၣ်ကဲ ဒ့မုၣ် တမံၤမံၤတမံၤမံၤဒီး ကၠီကဃုစၢၤဝဲနၤတထံၣ်မးနၤတဲဧါနီၤ ကၠီဃုစၢၤလံ တဲဝဲဒၣ်ဘၣ်ပိာ်ဘၣ်ပိာ်နၤ ပှၢ်တဘျီန့ၣ် ဖိၣ်ဃဲယီၤစီၤလံနၤနၤ ဖိၣ်ဃဲဟးဃု မ့ၢ်နဲၣ်ဃုနၤလၢနပၢ်ဒ့မုၣ် ကၠီကဟဲဃုလၢပၢ်နီၤ တဲဝဲဒၣ် ပှၢ်တၢ်ပိာ်မုၣ်န့ၣ် အိၣ်လၢဖိၣ်ဃဲဖးယံၤန့ၣ် နၢမူဒီးတထံၣ်ဒ်န့ၣ် ပှၢ် ယံၤလၢဖိၣ်ဃဲကအ့ၣ်ဃီၤဘီပာ်ယါနၤနၤ ပှၢ် ဖိၣ်ဃဲကွၢ်ကွၢ်ဃုကွၢ်ဃုဒီး အတၢ်မဲာ်တလံနၤ ဖိၣ်ဃဲထုးထီၣ်လၢဆ့ကၤလီၤဃဲ ဒ့မုၣ် တၢ်ဘ့ၣ်ယၤ ဒ့မုၣ် တၢ်ဘ့ၣ်ယၤ ကၠီတဲ တၢ်ဘ့ၣ်လီၤ တၢ်ဘ့ၣ်လီၤတဲဝဲ ပှၢ်ဝဲစံၣ်ဒ်သူၣ်ခုသးခုနၤ ဖိၣ်ဃဲတဲအီၤဟ့ၣ်နၤသ့တဘၣ် ဒ့မုၣ်ဧၢ ဒီးဘၣ်လီၤကၠီနဟ့ၣ်သးတသ့ ဖိၣ်ဃဲကြ့န့ၢ်ဝဲဆ့ကၤကိးပူၤန့ၣ်ဃဲ ဖိၣ်ဃဲတဲအီၤ ဟ့ၣ်နၤတသ့တဘၣ် ဒ့မုၣ်ဧၢ တၢ်တဲအီၤ ဒီးဘၣ်လီၤကၠီနဟ့ၣ်သးတသ့န့ၣ် ကၠီဒ်မ့ၢ်ဘၣ်တဲနၤတၢ်ကတိၤလၢာ်ဒီး ပှၤ ဖဲဟီၣ်ခိၣ်ချၢဒီး ပှၤကညီလၢဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဃံလၤလၢ perfect ဒ်သိးနၤဒီး တထံၣ်ဘၣ်နီတဂၤမးနၤ ကစီၤပၤဖိမုၣ်ဒီး ပှၤတဲလၢဂ့ၤနာ်က့သ့ၣ်ဒီး တဂ့ၤထဲသိးနၤဘၣ် အံၤဒ်သးကွၢ်နၤဒီးသးဘၣ်သူၣ်ဘၣ်သးယံၤလီၤ နမ့ၢ်ဒၣ်ပှၤပိာ်မုၣ်လၢလီၤအဲၣ်လီၤကွံ တၢ်မ့ၢ်လီၤထူထံၣ်ဘၣ်ဘၣ် အဃိန့ၣ်ဒီးလီၤအဲၣ်လီၤကွံ တဲဝဲဒၣ်အဃိန့ၣ် မ့ၢ်ဘၣ်တဲတၢ်ကတိၤလၢာ် မ့ၢ်ဘၣ်ပတြၢၤဘၣ်န့ၣ် ပတြၢၤတၢ်ကတိၤတအိၣ်လၢၤဘၣ် အဃိမ့ၢ်သးမ့ၢ်ဘၣ်တဲတၢ်ကတိၤလၢာ်ဒီးကၠီဒီး ပှၤ အဲၣ်ခူသူၣ်ဘၣ်နၤ နဒ့မုၣ်အဲၣ်ဘၣ်နၤသပှၢ်ကတၢၢ်လီၤ မ့ၢ်နဟံးကၠီကဲယၤ နပိာ်ကၠီကဲယၤနၤန့ၣ် တၢ်တဲကၠီ ဟံးနၤသ့ဝဲလဲၣ် အံၤဒ်သးကဘၣ်က့ၤထီၣ်ယံၤလီၤ တဲဝဲဒၣ်သးကဘၣ်က့ၤထီၣ်လီၤ ဟဲကၠီက့ၤသးဆ့ကူဆ့ကၤမး တၢ်တဲအီၤကၠီ please ဟ့ၣ်နၤတသ့ဘၣ်နၤဒ့မုၣ် ဟ့ၣ်နၤတသ့ဘၣ် ဘၣ်ဆၣ်သနာ်က့န့ၣ် မၤဒ်ဝံၤလီၤ နမ့ၢ်လီၢ်ကီၢ်က့ၤနဆ့ကၤတဘ့ၣ်န့ၣ် နဘၣ်ကဲန့ၢ်ဝဲဒၣ် ကၠီတၢ်အဲၣ်တီ နဘၣ်ကဲန့ၢ်သးမါ ပၢၢ်တုၤလၢ နအိၣ်လီၤသးမ့ၢ်ယံာ်ထီၣ်ယံာ်ထီၣ်မးဒီး သးကဟ့ၣ်က့ၤနၤနဆ့ကၤတဘ့ၣ်အံၤ တၢ်တဲအီၤ ပှၤ အဝဲဆိကမိၣ်တၢ်ကလံၤကျါကလံၤကျါ ဘၣ်နီၤတၢ်ဟဲဝံဒီးကစၢ်လီၤသၢ တၢ်ဟဲဝံဒ်လီၤဒီး ပှၤဟီၣ်ခိၣ်ဖိဖးဘှံးမဲာ်တၢ်လၤအၢတၢ်ယံလီၤဘၣ်ဒီး တၢ်တဲအီၤကၠီ မ့ၢ်န့ၣ်တမံၤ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 နမၤတသ့မၤတဘၣ်လၢၤဘၣ် ဘၣ်ဒီးသးတၢ်ဟဲဝံသးတၢ်ဟဲကၠီၤန့ၢ်သးတခါအံၤဒီး တၢ်မ့ၢ်ဘၣ်အိၣ်ဃုာ်အီၣ်ဃုာ်နၤ သးကအိၣ်ဃုာ်အီၣ်ဃုာ်ဒီး သးကပျးနခံဒၣ်ဝဲ ဘၣ်ဆၣ်သနာ်က့ ဘၣ်ဆၣ်သနာ်က့ဒီးလၢခံဒီးဟ့ၣ်က့ၤသးဆ့ကၤ တၢ်တဲအီၤ အတလိၣ်ဘၣ် ကဲမ့ၢ်ပျးကၠီခံဝဲက့ၤတခီ မုၢ်ကဟါန့ၢ်ဝဲဒီး ဝါ ဘျီန့ၣ်ဖိၣ်ဃဲဟဲဖီၣ်ဒီးတၢ်ပိာ်မုၣ်အစုန့ၣ်ဟဲက့ၤန့ၣ် တၢ်ပိာ်မုၣ်န့ၣ်ဟဲက့ၤပျးဝဲဖိၣ်ဃဲခံဒီးက့ၣ်ဒလိ မ့ၢ်လီၤစဲးနၢ်လီၤစဲးနၢ် တၢ်မ့ၢ်မၤဘၣ်ဘၣ် အဃိန့ၣ် တၢ်ဟဲဝံဟဲကၠီဒီးဘၣ်ပျးဝဲဖိၣ်ဃဲခံန့ၣ် တဘျီန့ၣ် အဝဲက့ၤဒီးက့ၤ က့ၤဒီးက့ၤ က့ၤက့ၤ ပှၤ 4 နၣ်ရံၣ်ဘျဲၣ် 5 နၣ်ရံၣ်လီၤက့ၤတုၤ မးဖဲသရိာ်ခီၣ်ထံးနၤ ဖံသ့ကွၢ်လီၤနံၤမိၢ်လံ မိၢ်လံ မိၢ်လံနီၤ, ဖု, ဟဲက့ၤတုၤလၢအဖု တဲဝဲဒၣ်, ပှၤ, ဟဲက့ၤတုၤလၢအီၤ, ဟဲက့ၤထီၣ် ဟဲက့ၤထီၣ် တဘျီန့ၣ် အဝဲသ့ၣ်ခံဂၤန့ၣ် က့ၤထီၣ်ဖဲဟံၣ်ပူၤန့ၣ် ဖဲဖၠၣ်ပူၤန့ၣ်, က့ၤထီၣ်တုၤဖဲဖၠၣ်ပူၤသရိာ်ပူၤလီၤန့ၣ် ဘၣ်လီၤဝဲအူဆါလီၤဖုသ့ၣ်မူမူနီၤ ဖုသ့ၣ်ကွၢ်လီၤ အါ ပှၤ မ့ၢ်ဖိသၣ်ခံဂၤအံၤဒုး စုတလၢခီၣ်တလၢလံမးနီၤ, တၢ်မၤလၢဖီၣ်ဘၣ်စုလံမးနီၤ ဒ်သိးတၢ်လၢညါလၢပျၢၤ တၢ်လၢညါမ့ၢ်တၢ်ရ့ဒိၣ် ကဲ, ဖုသ့ၣ်န့ၣ်တၢ်တဲအီၤ ကဲ, ဖုလံၤမုၣ် ဖုလံၤခွါ, နသုခံဂၤအံၤန့ၣ် သုမုၣ်ကနီၤဖိသၣ်ခွါလီၤ, သုမ့ၢ်ဒၣ်ပှၤစီပှၤဆှံ, အံၤဒ်သုဖီၣ်ဘၣ်လီၤသးစုလံ, အဃိန့ၣ် တမ့ၢ်တၢ်လၢအဃံလၤလၢၤဘၣ်, တမံၤမံၤတမံၤမံၤန့ၣ်, ဖုဒုန့ၣ် ကဘၣ်ဒုးတ့ဒုးဖျီက့ၤနသုလီၤ, သုဘၣ်ကဲက့ၤနီၢ်ဒီမါဝၤလီၤ, ဖုသ့ၣ်တဲအီၤ, ကဲ, ဖုလံၤဖိၣ်ဃဲ, နကတူၢ်လိာ်နမါတဂၤဧါ အါ, တူၢ်လိာ်န့ၣ်တဲတဂ့ၤဖု တဲဝဲဒၣ် တူၢ်လိာ်ခံဘျီသၢဘျီ ခိၣ်ခံဘျံးကဒါမးကဲဒဲးတဲဝဲ, န့ၣ်န့ၣ် တဲဂ့ၤမး, ကဲလၢနၤမးဖုလံၤမုၣ်, နကတူၢ်လိာ်နဝၤတဂၤဧါ, နတၢ်တဲအီၤဖု မၤသ့မၤဘၣ် ဘၣ်ဒီးတၢ်ဝဲမ့မ့ၢ်လၢသးတၢ်ဟဲဝံၤဒီး, မုၢ်ဃါမ့ၢ်ဝ့ၤဃုာ်သွံၣ်ဒီး, သးကဘၣ်တူၢ်လိာ်လီၤ တၢ်သးကဲစံၣ်ပျဲၤတသ့ဘၣ်, မ့ၢ်ကဲန့ၣ်ဒီး ဂ့ၤလံ, ဝါ သုကဘၣ်မဲာ်ရံၤလီၤနီၤ ဝါဘျီဒီးဖုသ့ၣ်ပျဲမဲာ်ရံၤဝဲသ့ၣ်သ့ၣ်ခံဂၤနၤ ဆၢထိလဲၤမၤမနုၤလဲၤမၤဒီး ဘၣ်ဒီးလၢညါတအိၣ်ဘၣ်, ဝါ ဆီၣ်စုမုၢ်ကျၢၢ်တအိၣ်ဘၣ်, မ့ၢ်အဲၣ်လိာ်သးဟံးလၢသးပီလိာ်သးမ့ၢ်ကဲဘၣ်လီၤ, ဖုသ့ၣ်မၤဂ့ၤမၤဝါနၤသ့ၣ်သ့ၣ်ဝံၤဘျီန့ၣ် ဖုသ့ၣ်န့ၣ်တဲဝဲဒၣ်ဖိၣ်ဃဲန့ၣ်, ကဲဖုလံၤ, တဘျီညါဒီး တမ့ၢ်လၢနမ့ၢ်ဒၣ်ပှၤနီၢ်သဘျ့လၢၤဘၣ်, နအိၣ်ဒီးနမါလံ, နအိၣ်ဒီးနပှၤဟံၣ်ဖိဃီဖိလံ, အဃိန့ၣ်ဒီး တမံၤမံၤတမံၤမံၤန့ၣ် ဘၣ်ဒီးနအိၣ်ဒီးဖုဒုတသ့လၢၤဘၣ်, မ့ၢ်တမံၤမံၤတမံၤမံၤန့ၣ် ကက့ၤအိၣ်ဒီးလၢနကစၢ်ဒူနကစၢ်တဝီဧါ ပှၤနၤဖု, ဘၣ်သးက့ၤအိၣ်လၢကစၢ်ဒူကစၢ်တဝီနၤ, ဘၣ်ဆၣ်သနာ်က့ဒီးက့ၤတဘၣ်နၤ သဝီတဖျၢၣ်န့ၣ်, အတလိၣ်ဘၣ်ဖုသ့ၣ်တဲအီၤ, နမ့ၢ်ဘၣ်သးက့ၤနီၤဒ်န့ၣ်, ခဲမုၢ်ဆ့ၣ်မး, ဖုဒုကက့ၤဆှၢနၤ တၢ်တဲအီၤ, တဲကတဲဝံၤလီၤန့ၣ် ဖိၣ်ဃဲန့ၣ် တၢ်တဲဝဲဒၣ်, မံဝဲဒၣ်မးဖဲတိာ်ခိၣ်န့ၣ် မံဘိလၢအမါနၤ, ဖုသ့ၣ်န့ၣ် အိၣ်မံဝဲဖဲတၢ်ကိးပူၤန့ၣ် ပှၤမ့ၢ်တဲလၢဖုန့ၣ် မံ မံ မံမုၢ်ဝါထီၣ်တဂီၤနၤ, ပှၤပတုၤလၢမုၢ်ဝါထီၣ်တဂီၤန့ၣ် အဝဲသ့ၣ်ဘိၣ်ထီၣ်တၢ်ဘိၣ်တၢ်စၢၤလံနၤ, ဖုသ့ၣ်န့ၣ် တၢ်တဲဝဲဒၣ်မၢလီၤခူသူၣ်ပာ်ဖိၣ်ဃဲန့ၣ်နီၤ, ဘၣ်ဃးလၢညါဖုတဲနၤအသိးန့ၣ်, ဆ့ကူဆ့ကၤတခါန့ၣ် ဒ်နဖိမ့ၢ်တပှဲၤထီၣ်သၢဂၤဘၣ်ဒီး လ့ၤတက့ၤ နတဘၣ်လိၣ်ဟ့ၣ်အီၤဘၣ် မၢလီၤပာ်ဒီးတဘျီဒီးဃဲ မၢလီၤဝံၤမၢလီၤက့ၤလီၤ, ဒီးဖု ဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်နီၤ, ဘၣ်လီၤဝဲဖုသ့ၣ်မူနီၤ, ကဲဖုသ့ၣ်တဲကဲစံၣ်လီၤ, ဘျီန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဖဲသရိာ်ခီၣ်ထံးနၤ, စံၣ်လီၤတုၤဖဲသရိာ်ခီၣ်ထံး ဖုသ့ၣ်တဲကဲ ဘံၣ်မဲာ်ဖုလံၤ ဘံၣ်မဲာ်ဒီးဟးဘၣ်အီၤလဲၣ်ဖုတဲဝဲဒၣ်, တၢ်မၤကဲလီၤဆီပှၤမဲာ်ဘျီၣ်ဒီးဟးဘၣ်, ဟးလၢဘံၣ်မဲာ်ဘျီ, ဟးကၠီၣ်မဲာ်မးဟးဖျိးဒံးဒီး, ယမ့ၢ်တဲနၤဘံၣ်မဲာ်ဘံၣ်မဲာ်, ခီန့ၣ် ဖုမ့ၢ်တဲနၤကၠီၣ်ထီၣ်မဲာ်မးကၠီၣ်ထီၣ်မဲာ်, အီ ဒ်မးနီတမံၤဘၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဘံၣ်လီၤမဲာ်ဘံၣ်လီၤမဲာ်န့ၣ် ကၠိဖိန့ၣ် ကလံၤဟဲကသု, ကသုထွဲထီၣ်ခီၣ်ခံခါဒီးသၢခါလဲၣ်, ကဲဖုလံၤ, ကၠီၣ်ထီၣ်မဲာ်သး, ကၠီၣ်မဲာ်သးန့ၣ်လံဧါ, တဲဝဲဒၣ်, တဘျီဝဲသ့ၣ်သ့ၣ်ခံဂၤန့ၣ် ကၠီၣ်ထီၣ်မဲာ်သးနၤ, ကၠီၣ်ထီၣ်မဲာ်သးန့ၣ် ဖိၣ်ဃဲဖုမၤစၢၤဖုဒီး, တၢ်သီၣ်တဟဲက့ၤတုၤလၢသဝီခိၣ်ထီၣ်လံနၤ, လၢသဝီနၢ်ပၤထံးန့ၣ်, ကၢ်ကျီဘီ, ဒီးဖလီၢ်ဖုနၤအံၤ, ဖလီၢ်, နတၢ်အံၤဒီးမကၠီမကၠါန့ၣ် ဟဲက့ၤတုၤလၢ တၢ်လီၢ်တၢ်ကျဲလံကလဲၣ်နၤ, ဖုယသ့ၣ်တၢ်တလိၣ်နီၤ မ့ၢ်အဖုဟဲက့ၤဆှၢနၤလၢချ့လၢဆီတဲဝဲဒၣ်, ကဘၣ်ဟဲက့ၤတၢ်လီၢ်လၢန့ၣ် ပှဲၤနံၤပှဲၤသီမးတယၤတဘၣ်ဘၣ်, အဃိန့ၣ် ဖုဒုကက့ၤဆိဒီးတပဲာ်လီၤနီၤ, ဒီးဖုနၤအံၤလၢခံလၢလာ် ပမ့ၢ်လဲၤအိၣ်သကိးနၤဘၣ်မၤယလီၤ, နမါန့ၣ်လဲၤဝဲဘၣ်လီၤ တဘၣ်လိၣ်သူၣ်ကိၢ်သးဂီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် နမါသ့ၣ်ညါဝဲဒၣ်လီၤ တၢ်တဲအီၤ မၤဘၣ်, တဘျီလီၤဒ်န့ၣ် ပှၤ အဝဲဖုသ့ၣ်န့ၣ် အဝဲက့ၤက့ၤတကုာ်လီၤ ဖိၣ်ဃဲကွၢ်လီၢ်ခံဒီး ဖုသ့ၣ်တပၤန့ၣ် တၢ်လီၤမၢ်, လီၤမၢ်လီၤဒ် ပှၤနၤ တၢ်တွဲက့ၤတုၤဖဲအဟံၣ်တဖျၢၣ်န့ၣ်လီၤဒ် ပှၤဟံၣ်ဒ် ပှၤလီၢ်လံၤဖီဃးဒီးကယီကယီလံနၤ ကဘၣ်ပျံၤဘၣ်ဝဲဒၣ်, က့ၤကိးဝဲဖံဖံတအိၣ်လီၤနၤ ဖံန့ၣ် အတၢ်သံသဒၣ်အီၤလံနၤ တၢ်မၤန့ၢ်ပှၤဒူဖိသဝီသမူသကိးတၢ်မၤ, အဝဲဒၣ် မၤဂ့ၤမၤဝါန့ၢ်ဖံမူမူနီၢ်ကံလီၤသတဲအဘိစါန့ၣ် တၢ်ပှၤအဲၣ်ဘၣ်ဖိၣ်ဃဲယလီၤဒီး ပှၤနၤ တဘျီန့ၣ် ဖိၣ်ဃဲန့ၣ် တ့ထီၣ်က့ၤဝဲဟံၣ်အဃီလံ မၤဂ့ၤမၤဝါထီၣ်က့ၤဟံၣ်ဝံၤန့ၣ် ပှၤဖိၣ်ဃဲခုတံၢ်, တမၢမါအဝဲဒၣ်ဖီတ့ၢ်အီၣ်တၢ်စုၣ်တၢ်ဘၣ် ပှၤဖိၣ်ဃဲပၢၤကျါနၤ ဘၣ်ဆၣ်သနာ်က့န့ၣ် အမါနာ်က့သ့ၣ်ကဲဒၣ်ပှၤနွံမုၣ်ဖု ဘၣ်ဆၣ်သနာ်က့န့ၣ် အဝဲပာ်ကဲဝဲဒၣ်ဝၤလီၤ. ဘၣ်ဃးလၢတၢ်ဖီတ့ၢ်အီၣ်တၢ်န့ၣ် ကဟံးဝဲမူနါဒ်သိးပိာ်မုၣ်ဟံးဝဲတဂၤအသိးန့ၣ်လီၤ. ပှၤ တဘျီန့ၣ် သမူသကိးသ့ၣ်ညါလၢဖိၣ်ဃဲန့ၣ်ဟဲက့ၤလံနၤ ဖိၣ်ဃဲဟဲက့ၤတုၤလီၤန့ၣ် ပှၤသမူသကိးသၢန့ၣ် ဟဲက့ၤလံနၤ ဟဲလံနၤ ကိးဝဲ ဒိၣ်ဖု ကွၢ်တကိးဒိၣ်ဖုလၢနၤညါပှၢ်လီၤ ဘၣ်လီၤ ဝ့ၢ် ဒီးက့မ့ၢ်သးနသံလံမ့ၢ်ဟီနၤန့ၣ် ဟါ နသံလံဒီးနဟဲက့ၤန့ၣ် အါ တၢ်အံၤဒ်ဖဲလဲၣ်နၤ တအိၣ်လီၤသူၣ်ခုသးခုတၢ်ဆၢသံဆၢပှၢ်သးဖဲလဲၣ်နၤ အါ ဆၢသံဆၢပှၢ်ဖဲလဲၣ်နၤ တဘျီ အိၣ်ပှဲၤဂၤလီၤ, လၢယအိၣ်မ့ၢ်လၢယမါမုာ်တဲဝဲဒၣ်, နမါအိၣ်လံ, နလါအၢသံမးတဘၢဘှဲန့ၣ် မ့ၢ်မၤပိာ်မုၣ်အဲၣ်နၤတဂၤလဲၣ် အဘုၣ်ကမၣ်ဆီဟါ, ပှၤနီၢ်နမါန့ၣ်ဘၣ်နီၤဖးလၢအၢညါယဲၢ်အသးနၤ တုၤလၢဟံးနၤကဲပီနၤကဲလီၤဒီး လါအၢမၤတစဲးဖိတမှဲးဖိမး ဘၣ်ဃဲတဲအီၤ ကဲဟဲဒၣ်ဟဲထီၣ်ဒီပုၢ်ဝဲၢ်, အသကိးကွၢ်သၢန့ၣ် လဲၤထီၣ်ဟံၣ်ပူၤန့ၣ်, လဲၤထီၣ်တုၤဝဲဖဲဟံၣ်ပူၤတထံၣ်န့ၣ်, ဒီးထံၣ်ဝဲဒီးဖိၣ်ဃဲအမါတထံၣ်န့ၣ် မဲာ်ချံကျိထီၣ်ထံၣ်န့ၣ် ကိာ်ပူၤအိးထီၣ်မးနီၤ, ကွၢ်ထံၣ်န့ၣ် သၣ်ပူၤလၢမ့ၢ်ဒံၣ်လီၤလၢကိာ်ပူၤမးနီၢ်သးလီၤ မဲာ်ချံယဲၢ်မဲာ်ချံကဖျိထီၣ်ဒီး ဟ့ၣ်, ဖိၣ်ဃဲဒီး ဒီပုၢ်ဒီပုၢ်ဒီပုၢ်, ဟ့ၣ် ထံၣ်သးကဲဝဲသ့နၤ, ဒီးဖဲလဲၣ်နၤန့ၣ်, သုကွၢ်အံၤမးသုကိာ်ပူၤအိးထီၣ်မးဘၢဘၢန့ၣ် မဲာ်ချံကျိမးဘၢဘၢန့ၣ်ဘၣ်လီၤ, နမါအီၤတၢ်တဂၤအံၤ ဒီးသးမါဒီးဘၣ်လီၤ, ဒီးနမါတၢ်မ့ၢ်အဒိၣ်ပိာ်မုၣ်ဂ့ၤတၢ်လ့ကစၢ်ကျီဘီ, ဒီးကဒူပူၤတဝီပူၤ ပှၤပိာ်မုၣ်န့ၣ်ဂ့ၤလၢသးကွၢ်ဂ့ၤအိၣ်ဒီဒူၣ်ဒီး လၢဂ့ၤကဲန့ၣ် သးတထံၣ်နီတဂၤလဲၣ်, ကစီၤပၤဖိမုၣ်သ့ၣ်သးထံၣ်ဘၣ်ယဲဒီး တၢ်တုၤဂ့ၤမ့ၢ်ကဲမ့ၢ်, သးကွၢ်နမါဝံၤလံတဝဲဒၣ်, စးထီၣ်လၢခီနၢၤကၠီၤတုၤလၢကီၢ်သၣ်ဃံဆူၣ်လၢကၠီၤခံန့ၣ် ပှၤမ့ၢ်ဘၣ်ပတြၢၤဒုး ပတြၢၤတသ့တဘၣ်လၢၤဘၣ်နၤ, နလၤအၢသံနဘှံးမဲာ်တၢ်ဘၣ်ဧၢ, ယဲ, နမါတၢ်နလဲၤထံၣ်န့ၢ်ဖဲလဲၣ်နခွါ ထံၣ်န့ၢ်ဖဲလဲၣ် ထံၣ်န့ၢ်ဖဲလဲၣ်ဒီး ထံၣ်မ့ၢ်လၢပှၢ်ပူၤမး, စးထီၣ်မ့ၢ်ဟးကမၣ်ကျဲဝံၤန့ၣ် နသုတအိၣ်ခိးလိာ်သးခွါ, နမ့ၢ်အိၣ်ခိးလိာ်သးဒီး နကန့ၢ်ဘၣ်ယဲၢ်ကဲတဂၤခံဂၤ, သးမါန့ၣ် အတၢ်လၤအၢသံလၢကတၢၢ်လီၤ လၢခါခီန့ၣ်ဂ့ၤဒိၣ်န့ၢ်ဒံး သးမါန့ၣ်လၤအၢဒံး, နသုမ့ၢ်အိၣ်ဒီးသုကန့ၢ်ဘၣ်မါဂ့ၤဒိၣ်န့ၢ်ဒံး, အဝဲတဲလီၤန့ၢ်တကဲးနီၤဧၢ, တဘျီဒီး အသမူသကိးကွၢ်ဃီ ဖိၣ်ဃဲမါန့ၣ် ဖိၣ်ဃဲမါတၢ်နံၤမိၢ်လံမိၢ်လံ အဝဲတဲအ့ၣ်လံနနၢ်ပၢၢ်လီၤမးနီၤ မ့ၢ်အီၤန့ၣ်, ဒီးယဟးဃုနၤမး ယဟးဃုလဲၤလိာ် ယဃုတဘၣ်လဲၣ်, နဲတၢ်ဘူၣ်ဂ့ၤဒီး လီၤမၢ်န့ၢ်လၢမါတၢ် ကၢ်ကျီဘီ, မ့ၢ်န့ၢ်ဘၣ်မါကဲတဂၤဒီး ယပျဲအီၣ်လုၢ်ထံလၢခီၣ်လိၤ နကွၢ်ဒီးဂ့ၤ ယပျဲအီၣ်မ့ၤယအ့ၣ်ဘျဲးလီၤ နကွၢ်ဒီးဂ့ၤဝဲဒၣ်နၤ, ဖိၣ်ဃဲတၢ်ရၤလၢာ်လံနၤန့ၣ်, ဘၣ်လီၤ, တၢ်အံၤဒီး တထံၣ်ဘၣ်နသုနီတဘျီဒီး သုမၤယလီၤအီၣ်ယလီၤ အိၣ်ဆူၣ်အိၣ်ချ့ဧါ အိၣ်ဆူၣ်အိၣ်ချ့လဲၣ် တၢ်တဲအီၤခွါဒီပုၢ်, မၤယဲအီၣ်က့ဒ်သိးလၢညါနထံၣ်အသိးလီၤ တၢ်တဲ, ပၢပၢပၢ မ့ၢ်နမါတဂၤဒီး, အဝဲက့ၤက့ၤတဲတဲတဲဝံၤက့ၤဝဲဖိၣ်ဃဲမါန့ၣ် တဲတဲတဲက့ၤဖိၣ်ဃဲမါန့ၣ်, ဖိၣ်ဃဲတဲအီၤဒီးမံၤမ့ၢ်ဒီး လၢခံဒီပုၢ် ဒ်လဲၣ်တချုးဒီးဘၣ်ဘၣ်မၤဘၣ်ထီၣ်က့ၤတၢ်လီၢ်တၢ်ကျဲဖဲစဲးဖိမုၢ်ဖိဒံး နမ့ၢ်ချုးမ့ၢ်ဒၣ်လၢခံအိၣ်သကိးနီၤ, အိၣ်သကိးတနံၤဃီပျၢ်န့ၢ်ယၤဒီးဝဲ တနံၤဃီပျၢ်ညါသုတဖံးသုမၤသုတအီၣ်လၢယၤဟါ, တၢ်ဘၣ်ဟဲအိၣ်ကိးဟဲအိၣ်ကိးတနံၤဃီပျၢ်ညါဘၣ်လီၤ, ပှၤနမါဒိၣ်ပိာ်မုၣ်စ့တံၢ်န့ၣ်တဝဲ, ဒိၣ်ပိာ်မုၣ်စ့တံၢ်န့ၣ်တဝဲ လၢခံန့ၣ်သုတိဝဲတၢ်တၢ်လီၤ, တဘျီဒီးသကိးယါန့ၣ်ဒီး တဲတဲတဲဂ့ၤလိာ်ကွဲးတၢ်မုာ်ဒီးသ့ၣ်ညါသ့ၣ်ခီသးလီၤဒုးသးလီၤ ပှၤသမူသကိးသ့ၣ်တဖၣ်န့ၣ်က့ၤဝဲန့ၣ်, ဖိၣ်ဃဲန့ၣ်အိၣ်ဒီးအမါန့ၣ် တၢ်သူၣ်ဖှီၣ်သးဖှီၣ်တကဲး တၢ်ဆိကမိၣ်တအိၣ်ဘၣ်နၤဧၢ, ပှၤတၢ်တဲဒၣ်အိၣ်ဒီးအမါန့ၣ် ခုၣ်ဒံးထံနၢမူဒီးဖီဆၢဒိၣ်ဒ်ကနဲကၠီဒဲးနၤ ပှၤတကွၢ်ဒီးဂ့ၤ အိၣ်ဝဲဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, ပှၤဒီးသမူသကိးသၢန့ၣ် က့ၤလီၤတုၤဖဲသဝီပူၤန့ၣ် ပဘံၣ်စံးကစၢ်ယါဝဲန့ၣ် ကဲညါလီၤထံၣ်န့ၣ် ပှၤခိၣ်စနါလီၤဖးန့ၣ်လီၤ, လိၣ်ဘၣ်ငါဘၣ်ဝဲန့ၣ် က့ၤလီၤတဲဖဲသဝီပူၤန့ၣ် ဖိၣ်ဃဲတဂၤန့ၢ်ဘၣ်မါန့ၣ် အတၢ်ဒိၣ်ပိာ်မုၣ်ဂ့ၤသံဝါသ့ၣ်တလီၤဆီနၤသမံမုၣ်လၢတဲလၢမူခိၣ်ဘၣ်, တၢ်န့ၣ်နၤသမံမုၣ်ဒီးတၢ်န့ၣ် တဆိကမိၣ်အဆိကမိၣ်န့ၣ် အဂ့ၤဒိၣ်န့ၢ်နၤသမံမုၣ်ဒံးဧါဒီး ပှၤပိာ်ခွါမုၣ်လံၤမုၣ်ပှၢ်တနီၤနီၤ အတၢ်ကဂ့ၤမၤထဲန့ၣ်တဲတဲဒ်မ့ၢ်ဝဲလဲၣ်နၤ ပှၤဟီၣ်ခိၣ်ဖိဒ်သိးသိးဒီးပှၤဒီး မ့ၢ်ဂ့ၤဒ်ကဂ့ၤန့ၢ်ဝဲတကဲးတမှံၤလီၤဒီး နမဲာ်သၣ်န့ၣ်လဲၤထိၣ်သတြီၤလီၤခီၣ်ညါသးခီၣ်မ့ၢ်တကဲးဝဲတန့ၢ်ဘၣ်န့ၣ် နဲဒၣ်န့ၣ် မ့ၢ်ဝဲလဲၣ်နၤ, မ့ၢ်လဲၤလဲၤလဲၤကွၢ်အံၤ, ပှၤပှၤဟဲထီၣ်ဒီးဒူၣ်ဒီးတဲ ပှၤဟဲကွၢ်ဖိၣ်ဃဲမၤဒ်ကိာ်ပူၤအီၤ, လၢအဃိဒီးဖိဒံဖိသၣ်ဘံၣ်စံးဆီဃၣ်ဒီးပိာ်မုၣ်ပိာ်မၢၤ ဟဲဒံးခံခီၣ်ကၢ်တုၤတိၤကျါနၤဝဲနၤ, နမ့ၢ်နၤနၤနီၤ, ပှၤ ပိာ်မုၣ်နီၤလၢလၢ ကွၢ်လီၤမဲာ်ထံကျါ ဘူၣ်လီၤဘၣ်က့ၤတၢ်ဂ့ၤမဲာ်ထံကျါလီၤအသးနၤ, ပှၤက့ၤလီၤဖဲဒူပူၤတဝီပူၤန့ၣ် ပှၤပတြီၤညါဖိၣ်ဃဲလဲၤလဲၤန့ၢ်မးဂ့ၤအံၤ အကစၢ်ဒီးဘၣ်ယၤတမ့ၢ်ဒိၣ်ပိာ်ခွါထဲန့ၣ်ဒီးဘၣ်ယၤမ့ၢ်ဘၣ်ထိၣ်သတြီၤယဒိၣ်ပိာ်ခွါကစ့နီၣ်တစဲးဖိန့ၣ်ယဲ, အမၤတၢ်ဃါ တၢ်ဘူၣ်တၢ်ဝံဂ့ၤတၢ်လဲၣ် တဘျီန့ၣ် ဖိၣ်ဃဲန့ၣ် တဲဝဲဒၣ်အမါန့ၣ် မံၤဟူထီၣ်သါလီၤလံ, နတဲဝဲ မံၤဟူထီၣ်သါလီၤတဘျီတကဲး, တဘျီတကဲး တဘျီတကဲးနၤဧၢ, နဟူထီၣ်ဟူထီၣ်ဟူထီၣ်လၢကစီၤပၤတဂၤနၤနၤဧၢ, ကစီၤပၤဖဲမၤဝဲဒၣ်ဖယါတယါတဂၤန့ၣ် ပှၤတၢ်စီၤပၤဧၢ, ဖိၣ်ဃဲတဂၤအံၤ လဲၤထံၣ်န့ၢ်အမါတဂၤဖဲလဲၣ်, လီၤမၢ်နွံနံၣ်ဘျဲၣ်န့ၣ်ဒီး ဟဲက့ၤဒီးအိၣ်ဒီးအမါတဂၤဒီးအမါတဂၤဒီးဂ့ၤသံဝါသံနၤ ကစီၤပၤတဲဒီး ဂ့ၤသံဝါသံဒီး ကဂ့ၤနီၤညါထဲထဲလဲၣ် တၢ်ပှၤကညီဒီး အိၣ်ဒီးဂ့ၤနီၤလၢအနီၤဒီး တဲတသ့ဘၣ် မ့ၢ်ဘၣ်တဲတၢ်ကတိၤလၢအဂ့ၤန့ၣ် ကစီၤပၤလိၣ်စီၤပၤဖိမုၣ်အဂုၤအဂၤဒၣ် ဒၣ်တဲ အဃိန့ၣ် ပှၤမ့ၢ်ဂ့ၤဒီးဂ့ၤဒၣ်ဝဲ ဘၣ်ပတြၢၤကၠိ ဘၣ်သူၣ်ခုသးခုပၢၤအီၤခံ, ဘၣ်မနုၤပှၤကညီတဂၤတဂၤဒီး အတၢ်ဟဲဝံဟဲကၠီၤနီတဒ်သိးဘၣ်, ပှၤဖှီၣ်ပှၤယာ်နာ်က့သ့ၣ် တုၤလၢနၣ်ရံၣ်ဆၢကတီၢ်မ့ၢ်တုၤန့ၣ် ကဲဒိၣ်ကဲထီထီၣ်သ့, ပှၤလၢအအၢန့ၢ်အမါဂ့ၤသ့, ပှၤဂ့ၤန့ၢ်အမါလၢအအၢသ့, န့ၢ်အမါသးပှၢ်သ့သ့. တၢ်တခါန့ၣ်ဒီး သုတဘၣ်လိၣ်ကဲလဲၣ်ဘၣ်မး, တဘၣ်လိၣ် ဝဲဆိကမိၣ်က့ၤန့ၣ်တဂ့ၤ. အဃိန့ၣ်ဒီး ပှၤကညီတဂၤတၢ်ဟဲဝံတဒ်သိးဘၣ်. ပှၤတၢ်တဲကစီၤပၤန့ၣ်နီၤ ပာ်သူၣ်ပာ်သးသ့လီၤ. ကစီၤဖိၣ်ဃဲန့ၣ်ဒီး အမါဒီး နၢ်ဟူလၢပှၤတဲတၢ်ဂ့ၤဒ်န့ၣ်ဒ်န့ၣ်ဒ်န့ၣ် ပှၤကစီၤပၤန့ၣ် ဂၢၢ်တပၢၢ်လီၤ. ပှၤမၤတၢ်ဖယါတယါတုၤလီၤတီၤလီၤနၤ တၢ်တဲဝဲဒၣ်. ပှၤတဘျီန့ၣ် ဖိၣ်ဃဲန့ၣ် မံၤဒိၣ်ထီၣ်သါဒိၣ်ထီၣ်လံ. ပှၤပကတဲမး မ့မ့ၢ်လၢ အဒီပုၢ်ဝဲၢ်မုၣ် အမါဒီပုၢ်ဝဲၢ်မုၣ်ဃၢန့ၣ် က့ၤထီၣ်တုၤလၢမူခိၣ်လီၤန့ၣ် အပၢ်တဲဘျီ ဖီလီၤ ဖိမုၣ်နီၤ, ဒီးသုဟဲက့ၤထီၣ်ဃုဧါလၢ်, နသုဒ့မုၣ်တဒါတဂၤန့ၣ်မး. ပှၤနဒ့မုၣ်တဒါန့ၣ်န့ၣ် တသ့ၣ်ညါလီၤဘၣ် တၢ်တဲအီၤပၢ် လီၤလုၢ်ထံဝံၤဒီးဘျးလီၤဝဲဆ့ကၤဒီးလီၤမၢ်န့ၢ်အီၤ, ဃုန့ၢ်အီၤလဲၤလၢဃုတဘၣ်ဘၣ် အံၤဒီးပဘၣ်သးလၢပနၣ်ရံၣ်ဆၢကတီၢ်ဒီးကတလၢန့ၢ်ပှၤဒီး ပဟဲက့ၤထီၣ်သဒါအီၤလီၤ. အပၢ်ပၢ်ပၢ် နသုပာ်တ့ၢ်သုဒ့မုၣ် သုသးပၢ်တိၤညါ, တိၤတတိၤဘၣ် ပၢ်ဧၢ တဲဝဲဒၣ်မၤသ့မၤတဘၣ်ဘၣ်နၤ, မၤမ့ၢ်သးကဲ, ကိးန့ၢ်သး ဘိနနံၤ ဘိနဖၠူ ဘိနါကလါ ပှၤဒွးတၢ်ဖိတၢ်န့ၣ် ဝ့ၢ် ပှၤကိးထီၣ်ဘိနါကစၢ်လံ, ဘိနါကစၢ်န့ၣ်ဟဲထီၣ်လံနီၤ, ကဲ နကဲဒွးန့ၢ်သးလံ, မ့ၢ်သးဖိမုၣ်ခါအံၤ အိၣ်ဝဲကလဲၣ် မၤဝဲကလဲၣ် အီၣ်ဝဲကလဲၣ် ပှၤဝဲထုးဒီးသွဲၣ်လးဖးဒိၣ်လီၤ, သွဲၣ်လးဒ်မ့ၢ်ဘၣ်တၢ်လၢမူခိၣ်သွဲၣ်လးမၤဝဲလဲၣ်နၤ မၤလၢနီၢ်ကွဲးဘိလီၤဒီး, ပှၤဝဲထိၣ်လီၤဝဲကွၢ်လီၤဝဲဒွဲၣ်လီၤဝဲဒၣ်ဃဲ, ဃဲဃဲဃဲ အါ, ပှၤကစၢ်စီၤပၤဧၢ, နခါဒ်နဖိမုၣ်ဒ်အိၣ်လၢဟီၣ်ခိၣ်ဖျၢၣ်လံ, ခီဖျိလၢအဆ့ကူဆ့ကၤတပာ်လီၤဘၣ်န့ၣ် ခီဖျိလၢ ပှၤဟီၣ်ခိၣ်ဖိတဂၤဒ်ဟဲမၤန့ၢ်အီၤလီၤ အတၢ်ဘၣ်သူၣ်ဘၣ်သးန့ၣ်အီၤ ဒီးတၢ်ဟဲမၤန့ၢ်လၢပှၤဟီၣ်ခိၣ်ဖိဒီးတၢ်ကအံးထွဲကွၢ်ထွဲန့ၢ်သးဖိမုၣ်ဒီးကဘၣ်သ့လီၤဧါနဒၣ်အံၤ, အဝဲဒွးလီၤဝဲဃဲဃဲ အါ ပှၤနၤ တၢ်တခါဒ်နတလိၣ်နသူၣ်ကိၢ်သးဂီၤဘၣ် တၢ်တဲအီၤ, မ့မ့ၢ်လၢနဖိမုၣ်ဒ်န့ၣ် ပှၤတဂၤအံၤကကွၢ်ထွဲန့ၢ်နၤတုၤလီၤတီၤလီၤလီၤ, နတဘၣ်လိၣ်လၢအစုကဆါခီၣ်ကဆါဘၣ်ဒိဘၣ်ထံးတဂ့ၤ, တဘၣ်လိၣ်သူၣ်ကိၢ်သးဂီၤတဂ့ၤ, ဘၣ်ဆၣ်သနာ်က့လၢနဖိမုၣ်န့ၣ် တၢ်ဃံတၢ်လၤဒိၣ်အဃိဒီး ကဟဲကၠီန့ၢ်အဝၤတၢ်ကိၢ်တၢ်ဂီၤက့ၤ တၢ်တဲအီၤ ကဲ, ကစီၤပၤန့ၣ်ဆိကမိၣ်တၢ်ဃဲဃဲ မ့ၢ်န့ၣ်တမံၤမံၤတမံၤမံၤလီၤ အိၣ်ဒၣ်ဝဲ မၤမ့ၢ်သ့အီၣ်မ့ၢ်သ့ဘၣ်လီၤ မ့ၢ်သ့ၣ်ညါလၢအိၣ်ဆူၣ်အိၣ်ချ့ဘၣ်လီၤ တၢ်တဲအီၤ, န့ၣ် ပှၤပမ့ၢ်တဲဒီးလၢဖိၣ်ဃဲန့ၣ် တၢ်တဲဝဲဒၣ်ပှၤတနံၤဘၣ်တနံၤန့ၣ် ပှၤဒူဖိတဝၢ်ဖိတနီၤသမူသကိးမုၢ်ဂၢ်ဖါတံၢ်ဧါ, ပှၤတနီၤန့ၣ်ဖံသးပှၢ်လံဟဲကွၢ်ဝဲဒၣ်ဖိၣ်ဃဲမၤန့ၣ် ကွၢ်တဘျဲထီၣ်ဘၣ်တနီၤန့ၣ် ဟဲကၠီဒီးတၢ်အီၣ်တၢ်အီ ယံာ်လၢဖိၣ်ဃဲတဘၣ်လိၣ်မၤတၢ်မၤလၢၤဘၣ်ယၤန့ၣ်နၤန့ၣ် ယံာ်လၢဆါငါလီၤမၤသ့ဝံၤလီၤ, ဝဲဒၣ်တၢ်န့ၣ်တဲလၢန့ၣ်လီၤနီၤ ပှၤဝဲကွၢ်နံၤယံာ်လီၤ ပှၤတဲဒၣ်တဟူထီၣ်တဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, ပှၤ ယံာ်လီၤဒီးဟူထီၣ်လၢကစီၤပၤလၢမုၢ်နုာ်တၢ်န့ၣ်အနၢ်နၤဧၢ, ပှၤကစီၤပၤလၢမုၢ်နုာ်န့ၣ် ပှၤကစီၤပၤဖးဒိၣ်ညါလီၤ ဒိၣ်ဒိၣ်န့ၣ်ကစီၤပၤလၢတဝ့ၢ်ဒံး ဖိၣ်ဃဲကစီၤပၤဒံးနၤဧၢ, ပှၤနုာ်ထီၣ်ဘြၤသးပှၤတၢ်မၤတံၢ် ခ့ဒီးခ့ဒီးပှၤဒ်အါဒိၣ်ဝဲသၢကသုၣ်ဃီကသုၣ်ဝဲသ့ၣ်, အိၣ် ကိးဒၣ်မ့ၢ်ယကဲမူကၠံမးယၤသ့ၣ်, ကဲနဟဲလဲၤထံၣ်တၢ်မဲာ်ချံ, ဝါ အပျဲၢ်ဒီးဘၣ်လဲၣ် ကၢ်စီၤပၤနကိးသးန့ၣ် ဒီးကနၣ်ဃူလၢပှၤတဂၤအံၤအမါန့ၣ် အတၢ်ဂ့ၤဒ်အံၤဂ့ၤဒ်နုၤ မ့ၢ်အကဂ့ၤမးထဲထဲလဲၣ် နကဲလဲၤကွၢ်န့ၢ်သးတဘျီဒ်, အအိၣ်ဒၣ်တၢ်လီၢ်တၢ်ကျဲဖဲန့ၣ် ဒူတဝီဝဲန့ၣ်, ဝါ အပျဲၢ်န့ၣ်လဲၤန့ၣ် အပျဲၢ်န့ၣ်လဲၤဝဲဒၣ်ခံဂၤ ပှၤဘၣ်လဲၤယီၤစီၤဘၣ်ယလီၤ ဒ်အတၢ်မဲာ်ချံန့ၣ်ဒီး, တဘျီန့ၣ်အဝဲလဲၤ လဲၤပှၤတ့ၢ်တၢ်လၢကျဲ ဟဲလၢခီၣ်ဒီး ပှၤဟဲလၢကသ့လၢခီၣ်ဒီး ပှၤတ့ၢ်တၢ်အိၣ်ဒီးဒီနွံနၤဝဲနၤ တၢ်ဘၣ်ဟဲတၢ်ဖးယံာ်ညါဒီး တုၤလၢလဲၤတုၤလီၤန့ၣ် ကွၢ်ခူသူၣ်ခုလၢလၢ ပှၤကတီၢ်ထၢန့ၣ် အ့ၣ် ဖိၣ်ဃဲဟံၣ်တဖျၢၣ်န့ၣ် ပှၤလဲၤထီၣ်လဲၤလီၤအါရၤန့ၣ်နၤ, အဝဲကွၢ် ကွၢ်ကွၢ်ကွၢ်လီၤ လဲၤဘူးဒီးဘူးဒီး လဲၤလၢပှၤသီယဲနၤဧၢ, လဲၤလၢပှၤသီလၢကၠီၤသူကၠီၤဝါတ့ၢ်အါတဘၣ် ပှၤဒူဖိထီဖိတၢ်အါထီၣ်စှၤလီၤအိၣ်က့ၤဒီး, အ့ၣ် ဝဲထံၣ်သ့ၣ်ဖိၣ်ဃဲမါတဂၤန့ၣ် ဘူးကလီထီခိၣ်နၤခံဂၤန့ၣ် ကၢ်ကျီဘီ, အ့ၣ် တၢ်ဂ့ၢ်သံဝါသံဂၤလံ နၤတၢ်အံၤ ကူထီၣ်ဆ့ကူဆ့ကၤ နံၣ်ထမဒါ ဆ့ကၤပျီထမဒါ အံၣ်စပရ့မးန့ၣ် အတၢ်ဃံလၤဒီး ကဲ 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 ပကွၢ်ယဲၢ်ခုပထ့သးန့ၢ်အီၤဒီး ကဲ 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 ဝါ ကွဲထီၣ်လၢသးန့ၣ် ဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤ ကၠီၤပၤ ကၠီၤပၤ ကၠီၤပၤဖဲလဲၣ်, နသုလဲၤဃုစူၤယါဒၣ်န့ၣ် မၤသးယဲလဲၣ် ကၠီၤကျီဘီ ကၠီၤပၤ နတလိၣ်တဲလၢၤဘၣ် နမါလၢလဲၣ် နွံဂၤယဲၢ်ဂၤဒီး တဂ့ၤတနၢၤဖိၣ်ဃဲနီတစဲးဘၣ် ဖိၣ်ဃဲမါနီတစဲးဘၣ်, ထဲန့ၣ်တဲဝဲလဲၣ်နၤ, ထဲန့ၣ်တဲန့ၣ် ထဲန့ၣ်တဲရ့ဒီး ခီၣ်မဲာ်တစဲးမးလူၤတချုးဘၣ်, ဝါ မ့မ့ၢ်ဒ်န့ၣ်ဒ်ဘၣ်ပိာ်လီၤ ကဲကွဲးန့ၢ်သးလံတဘ့ၣ် ဝါ ကွဲးလီၤလံ ကွဲးလီၤလၢလံ ကစီၤပၤမၢအပျဲၢ်ကွဲးလံလီၤ တဲဝဲဒၣ် အိၣ်ဒီးတဝီန့ၣ် ဘူးလၢဝ့ၢ်လၢန့ၣ်တဖျၢၣ်န့ၣ်ဧါ, ဘူးလၢဝ့ၢ်လၢန့ၣ်တဖျၢၣ်န့ၣ် ကဲကွဲးန့ၢ်သးလံဒံး, ကွၢ်မၢကွဲးလီၤန့ၣ် ဝဲကဆှၢဝဲဒၣ်လံလၢဖိၣ်ဃဲကစီၤပၤန့ၣ်အိၣ်သ့, မၢလီၤဝဲဒၣ်လၢကဲ အံၤန့ၣ် သးနၢ်ဟူထီၣ်သးလီၤလၢ ဖိၣ်ဃဲန့ၣ်အိၣ်ဒီးမါလၢအဂ့ၤလၢအဃံလၤတဂၤ တမံၤမံၤတမံၤမံၤန့ၣ် နမ့ၢ်တအဲၣ်ဒိးလၢတၢ်ဒုးတၢ်ယၤဘၣ်န့ၣ် ဖဲ 7 သီအတီၢ်ပူၤန့ၣ် နကဘၣ်ဟဲဆှၢန့ၢ်ဖိၣ်ဃဲအမါလၢသးစုပူၤလီၤ. နမ့ၢ်တဟဲဆှၢဖိၣ်ဃဲအမါလၢယစုပူၤဘၣ်ဒီး ယကလဲၤထီၣ်မၤလီၤပှီၢ်က့ၤနခူနဝ့ၢ်ဒီး ယကမၤနၢၤက့ၤနၤလီၤ. ပှၢ်ဖျါဆၢဝဲလံာ်ဆၢဝဲလဲၣ်နၤ, ပှၢ်မ့ၢ်တဲလၢဖုၣ်န့ၣ်လံၤန့ၣ် လဲၤတုၤလၢဖိၣ်ဃဲအကစီၤပၤတၢ်စုပူၤန့ၣ် ဖဲအဲၣ်တၢ်ဘူၣ်တၢ်ဘါတၢ်နၤ, ကစီၤပၤဖးလီၤဝဲယၤယၤဟီ, ယၤယၤအပှၤ ဂံၤဂုၤမးခိၣ်ညါနၤ. အဝဲတဲထီၣ်ဝဲဒၣ်ပှၤတၢ်ပှၤဟီၣ်ခိၣ်ဖိအံၤဒီး တၢ်သူၣ်လီသးကွံဒီးကတၢၢ်တသ့ဘၣ်မးနၤ. ကစီၤပၤတၢ်ဒီးအမါအိၣ် လွံၢ်ဂၤယဲၢ်ဂၤဃုဂၤနွံဂၤလံဒီး ကလီကီၢ်ဒံးပှၤဒံၣ်ပှၤဖိပှၤဖိပှၤမါဒံး တၢ်ဒဲးတိၢ်ဒဲးဘးတၢ်လံနၤ. ဘၣ်ဆၣ်သနာ်က့ဒီး ဖိၣ်ဃဲတဂၤအံၤဒီး အကဲဒၣ် သးပှၢ်ထံဖိကီၢ်ဖိ သးဖိသးလံၤလီၤ. ကဘၣ်နးဂ့ၤကဘၣ်ဖှီၣ်ဂ့ၤ အကဲဒၣ်သးဒံၣ်သးဖိတဂၤလီၤ. အိၣ်လၢသးတၢ်ပၢဖီလာ် တမံၤမံၤတမံၤမံၤန့ၣ် အဃိန့ၣ် သးကဘၣ်ထံၣ်လိာ်သးလၢသးဖိၣ်ဃဲနီတဘျီဖဲနၤ. ကဲ မိၢ်ကၠံမါယၤ လဲၤကိးန့ၢ်ဝဲသး ဖိဒိၣ်ဖိၣ်ဃဲနီတဘျီ တၢ်တဲ ပှၢ်နၤ ဝဲပျဲၢ်န့ၣ်လဲၤ လဲၤလဲၤ ပမ့ၢ်တဲလၢဖုၣ်န့ၣ် ဟဲကွဲဝဲဖိၣ်ဃဲနၤ. ဖိၣ်ဃဲဟဲတုၤန့ၣ် ဘါလီၤဝဲကၢ်စီၤပၤန့ၣ် မူမူနီၤ ကဲတၢ်တဲအီၤ ပၢ်ကၢ်စီၤပၤဧၢ, မ့ၢ်နကိးထံၣ်သးဘၣ်တၢ်မံၤမံၤဧါ, မတၤဒုးလီၤတိၢ်လီၤဆီဝဲလဲၣ် တၢ်တဲအီၤ. ကဲ ဖိဒိၣ်ဖိၣ်ဃဲ အအံၤဒ်န့ၣ် သးဒုးသးဒိးန့ၢ်ဘၣ်လံာ်တၢ်ပရၢတဘ့ၣ်ဝဲဒၣ် ကစီၤပၤလၢမုၢ်နုာ်ကစီၤပၤဖးဒိၣ်လၢအသီသီတဂၤန့ၣ် တဲဝဲဒၣ် နၢ်ဟူထီၣ်သးလီၤလၢနမါန့ၣ် အဂ့ၤဒ်အံၤဒ်နုၤ, အဃိန့ၣ် အတၢ်သူၣ်လီသးကွံဝဲနမါ, ဆှၢထီၣ်လံာ်လၢသးအိၣ်န့ၣ် မၢသးဟံးန့ၢ်နမါအဝံၤန့ၣ် အမၢသးလဲၤဆှၢလၢအစုပူၤ, သးမ့ၢ်တလဲၤဆှၢဘၣ်န့ၣ် ကဟဲဒုးလီၤပှီၢ်က့ၤသးခူသးဝ့ၢ်လီၤ. ဘၣ်ဆၣ်သနာ်က့ သးသ့ၣ်ညါလၢတမ့ၢ်တၢ်လၢဘၣ်ဘျိးဘၣ်ဒါဘၣ်, တမ့ၢ်တၢ်လၢအဂ့ၤလၢအဘၣ်လၢအကြၢးဘၣ်. အဃိဒီးနၤနာ်က့သ့ၣ်ဂ့ၤ နမ့ၢ်ဒၣ်သးဒံၣ်သးဖိ သးပှၢ်ထံဖိကီၢ်ဖိတဂၤအံၤလီၤ. နအိၣ်လၢသးတၢ်ပၢဖီလာ်လီၤ. နမ့ၢ်ဒၣ်ပှၤပတီၢ်ဖုၣ်ဧါ ပတီၢ်ထီဧါဒီး သးတသ့ၣ်ညါဘၣ်, သးကဘၣ်ကဟုကယာ်နၤလီၤ. လၢတၢ်ဂ့ၢ်ဒ်အံၤအဃိန့ၣ် သးကဃ့တၢ်ဟ့ၣ်ကူၣ်ဟ့ၣ်ဖးလၢနၤ မ့ၢ်နကမၤယဲလဲၣ်. နကဟ့ၣ်နမါ ဒီးနကမၤယဲလဲၣ်. နီၢ်ကီၢ်ဒီးနတကြၢးဟ့ၣ်နမါဘၣ်, ပကဘၣ်ဖီၣ်ဆၢယဲနမၤဘၣ်. ဖိၣ်ဃဲန့ၣ်ကနၣ်ထံလီၤယၤဟီ, ယီယီကဲ, တၢ်ကၠီၤပၤ, တမံၤမံၤတမံၤမံၤဒ်ပှၤနၤ, သးမါတဂၤအံၤဒီး သးဟ့ၣ်ပှၤညီတကဲဘၣ်နၤ, တၢ်တမံၤမံၤတမံၤမံၤန့ၣ်, နနာ်အီၣ်သးယဲဧါ တၢ်တဲအီၤ. နာ်အီၣ်နၤလီၤမၢ နကမၤကျဲဒ်လီၤ တၢ်တဲအီၤ, ဖိဒိၣ်ဖိၣ်ဃဲ ကဲ, တမံၤမံၤတမံၤမံၤဂ့ၤန့ၣ်, သးတဆှၢသးမါဘၣ်, အတၢ်မ့ၢ်ဘၣ်သးဟဲဒုးဒၣ်ဝဲန့ၣ် ဟဲဒုးဒၣ်ဝဲ, သးကဒုးဒီးအီၤတထံၣ် တၢ်တဲအီၤ. ပှၤနၤ ကစီၤပၤကနၣ်ဃီ, မ့ၢ်ဘၣ်ဒုးတဒုးလီၤ, တၢ်လၢတၢ်မ့ၢ်တၢ်တီန့ၣ် အတယၢၢ်ကဘၣ်ဃၢၤန့ၢ်ဝဲဒၣ် တၢ်အၢတၢ်သီမးနၤနီၤ. ပှၤနၤ ကစီၤပၤတဲအီၤ ကဲဖိဒိၣ်ဖိၣ်ဃဲ, မ့ၢ်န့ၣ်နကမၤနခ့နပှၤပှဲၤဆံပှဲၤကယၤပှဲၤကထိလဲၣ်. သးတလိၣ်ဘၣ်သးပှၤနီတဂၤ သးကပၢၤတဂၤလီၤ တၢ်တဲအီၤ ကစီၤပၤ. ကစီၤပၤန့ၣ်ဖုၣ်မးဆၢဖုဒီး, ဒီးနကပၢၤတဂၤလီၤ တၢ်တဲအီၤ ဖိဒိၣ်, ပှၤအိၣ်လၢနဘၣ်ခ့ဝဲပှၤလၢအကလီၢ်လၢကလီၢ်ညါဒီး နပၢၤတဂၤနမၤပ့ၢ်ဝဲလဲၣ်. အတလိၣ်ဘၣ် တၢ်တဲအီၤ ဖါတံၢ်, နာ်အီၣ်ယၤ, ယၤန့ၣ် ယတလံၣ်ဒီးကကြီဘၣ်. မ့ၢ်ဘၣ်သးပျၢ်လီၤနပျဲၢ်ကတုၤန့ၣ် မ့ၢ်အိၣ်ခိးလၢခူဝ့ၢ်ခိၣ်ဝးဝးန့ၣ် ဖဲကြဲးဖးဒိၣ်သ့ၣ်တဖၣ်န့ၣ် အိၣ်ခိး, တဘၣ်လိၣ်ဒုၣ်ဒါဟဲဝဲနုာ်နီတဂၤတဂ့ၤ. မ့မ့ၢ်လၢတၢ်မဲာ်ညါန့ၣ် သးကစ့တဂၤလီၤ တၢ်ဒုးပျီပူၤန့ၣ်. မ့ၢ်ယဲန့ၣ်နဂ့ၤလံ တလိၣ်ဘၣ် တၢ်တဲအီၤ. ပှၤဖိၣ်ဃဲန့ၣ် က့ၤကတဲာ်ကတီၤထီၣ်ဘၣ်သးလံနၤ, က့ၤတဲပျးဝဲအမါန့ၣ် နမါန့ၣ်ဟ့ၣ်လီၤဒီးတၢ်ဆိၣ်ဂ့ၤဖဲန့ၣ် တပဲာ်ဒီးထူဖးသးကမဲာ်တၢ်လၢ ပကတဲမးအဝၤဂီၢ်အံၤလီၤ. ပှၤ မုၢ်နံၤမုၢ်သီဘၣ်လံနၤ, ကစီၤပၤလၢမုၢ်နုာ်န့ၣ်ဖဲလဲၣ်နၤ, အ့ဟ့, မ့ၢ်ကစီၤပၤလၢနဒိၣ်ဝဲန့ၣ်ဃးဃ့ညီဧါ, သးမၢလီၤတၢ် တမ့ၢ်ဖိဒံဖိသၣ်မၢလီၤတၢ်ဒီး, ကဲမိၢ်ယံမါယၤ ကတဲာ်ကတီၤဘၣ် လၢဖိကျိဖိတၢ်ဒုးတၢ်ယၤလီၤ, ပကဘၣ်လဲၤဒုးလီၤ. ပှၤမၤန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ဘၣ်တၢ်ဒုးတၢ်ယၤလံ, နပှၤမ့ၢ်တဲလၢဖုၣ်န့ၣ် အဝဲဟဲဘူးထီၣ်လံ, နကွၢ်ကၠီထီၣ်ကစီၤပၤလၢန့ၣ် တဝ့ၢ်အနူၢ်ထီၣ်ပြးသးလၢဖျါလံ, ကဘၣ်လဲၤခီဂာ်ဖဲ ပကတဲမး တၢ်ပျီဖးလဲၢ်တဘ့ၣ်ဖဲတၢ်ဒုးပျီမးနၤ. ပှၤမ့ၢ်ဖိၣ်ဃဲဒ်ဟဲလံ, ဖိၣ်ဃဲတဲကၠီစီၤပၤဧၢ, မၢနပှၢ်ဒီးကဟုကယာ်နခူနဝ့ၢ်မ့ၢ်မုာ်နီၢ်နီၢ်နီၤ, သးန့ၣ်ကလဲၤအိၣ်ခိးလၢတၢ်ပျီအိၣ်လီၤသ့ၣ်ဖးဒိၣ်တခိၣ်န့ၣ်အခံန့ၣ် တၢ်တဲအီၤ. ဝဲနဘျီန့ၣ် ဖိၣ်ဃဲန့ၣ်လဲၤ, ဖိၣ်ဃဲလဲၤလဲၤတုၤဝဲတၢ်ဒုးပျီခၢၣ်သးန့ၣ် ဖိၣ်ဃဲအိၣ်လၢသ့ၣ်ဒ့လိၤန့ၣ် ပှၤ ကဲလီၤခီၣ်မးဟိတဲ တဲတဲန့ၣ် ပှၤကစီၤပၤလၢနတဝ့ၢ်န့ၣ် ဝ့ၢ်ဟဲထီၣ်ညါသူပာ်ညါနၤ ကဲတၢ်ဃံသးန့ၣ် ဒီဒူၣ်ဒီထၢညါ ကြူကြကြူကြကြူကြနၤ, ပှၤဟဲဘူးဒီးဘူးဒီးဖဲလဲၣ်နၤ, ကစီၤပၤလၢနတဝ့ၢ်ဒီး ပဒုးပကဟဲဒုးဒီးသ့ၣ်ညါဝဲဒီး တပျၢ်လီၤပျဲၢ်နီတဒူၣ်လဲၣ်နၤ, အပှၤနၤ ဘၣ်ပိာ်နၤ, တမံၤမံၤမံၤဒီး အံၤဒီး မၤသံဝဲသ့ၣ်ခူဝ့ၢ်ကိးဂၤဒဲး မၤသံပှၤထံဖိကီၢ်ဖိကိးဂၤဒဲး, ကပပာ်က့ၤဝ့ၢ်တဝ့ၢ်ဒံး, ပှၤကၠီဖဲန့ၣ် ဖိၣ်ဃဲအီၤလၢသ့ၣ်ဝဲဒိၣ်ဃ့ညီလၢညါ ကဲစပယ်ဒိၣ်မဲာ်အံၤလီၤနၤ, ဟဲ, တၢ်ကွၢ်ဟဲနၤမၤလဲၣ်, ဖိၣ်ဃဲန့ၣ် ကၠီတချံၣ်ကၠီတဘီ ကၠီတဘီဒီးနၤ တဃဲးတကွၢ်ကလၢ်နၤ, ဖိၣ်ဃဲဒီးကဲ, တၢ်ကၠီစီၤပၤဧၢ, တမံၤမံၤတမံၤမံၤဒီး နကဟဲဒုးတၢ်လၢပထံပကီၢ်ညီတသ့ဘၣ်. အဃိန့ၣ် သးကဟ့ၣ်နသုတၢ်ခွဲးတၢ်ယာ်နီတဘျီ, သးတရီမၤသံနခ့နပှၤနပျဲၢ်နဘီၣ်သ့ၣ်တဖၣ်အံၤနီတဂၤဘၣ်. က့ၤက့ၤလၢနလီၢ်ကျဲန့ၣ် ဟဲမၤတံာ်တာ်ပှၤတဂ့ၤ, ပအိၣ်ဒၣ်လၢပလီၢ်ပကျဲဒ်ပကစၢ်ကျိၤကစၢ်ကျါလီၤ. ပမၤလၢတၢ်ဂ့ၤတၢ်ဝါလီၤ, ပတလဲၤမၤဘၣ်ဆူးဘၣ်ဆဲပှၤညီနီတဂၤဘၣ်. အဃိန့ၣ် ဝံသးစူၤက့ၤအီၤ တၢ်တဲအီၤ, ဟဲ ဖိဒံဖိသၣ်ဒီးဘၣ်လီၤ, နကတြီယၤန့ၣ်ဧါ, ယကဒုးဒီးယကဒုးလီၤ. ဖိၣ်ဃဲတဲအီၤဒီး ယတဲနသုမ့ၢ်တန့ၢ်အီၤဒီး သုတဘၣ်လိၣ်တဲလၢယတဂ့ၤအီၤ. အ့ဟ့ဒီး ကဲခ့ပှၤသ့ၣ် သုကွၢ်ယိၤကွၢ်ထီမနုၤလဲၣ် ပှၤတဂၤဒီး ယါက့ၤထံၣ်. အိၣ် အဝဲသ့ၣ်န့ၣ်လဲၤလီၤနၤ, တၢ်ကၠိဖိန့ၣ် ပှၤအူဒၣ်ကွဲးဒုး ကီကီကီ ကီကီကီ ကျိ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 နၤ, ဝံတၢ်ကၠိဖိန့ၣ် ပှၤဟဲထီၣ်ကျီညါဖိၣ်ဃဲလၢကယၤကယၤနၤ, ဖိၣ်ဃဲခ့ခူၣ်လံနၤ, နကွၢ်ဒီးဂ့ၤနၤ ဖိၣ်ဃဲကျီဝ့ၤကျီဝီၤ ဘျ့ဝ့ၤဘျ့ဝီၤ ညိထဲးခးပၢၢ်ထူတံၢ်ခး ပှၤညိထဲးထဲးလၢစုခီၣ်နၢခံကလါနၤ အံၤထံကွဲးအိၣ်ဘၣ်ကွဲးလီၤလံနၤ, ဝ့ၢ်ဖးပျဲၢ်ထၢၣ်ဝဲန့ၣ်တဲဝဲဒၣ် ပှၤ တနၣ်ရံၣ်န့ၣ် ဝ့ၢ်ကစီၤပၤပျဲၢ်လီၤမ့ၢ်တဘျုးကယၤညါနၤဧၢ, ဝ့ၢ် ကစီၤပၤန့ၣ်ကွၢ်ထံမး အ့ဟ့ၣ်မ့ၢ်ပှၤတဂၤပှၤလၢ်လံနၤ, ဖးပျဲၢ်ထၢၣ်ဒ်သးပျဲၢ်လီၤတဘျုးကယၤညါမး, ဖဲနၣ်ရံၣ်အတီၢ်ပူၤလီၤဒီး အ့ၣ်တဂၤဒီး ဒီးဖဲလဲၣ်နသုတရၢၣ်န့ၣ် သုခးဝဲညါတသံနီၣ်ဒံးဖဲလဲၣ်နၤ, ပှၤတဂၤဒီး ဝ့ၢ်ပှၤခးညါနဲၣ်ချံလၢဖျါန့ၣ် ဖိၣ်ဃဲစီၣ်ညါကျီညါ ဆွံဆွါဆွံဆွါ အါကဲတရိးကါအံၤလီၤနၤ, ဖိၣ်ဃဲစီၣ် ဖိၣ်ဃဲဒၢး ဖိၣ်ဃဲထူ ဖိၣ်ဃဲတဲာ်န့ၣ်ဝါဒီးဂ့ၤနၤ, ဘၣ်ကစီၤပၤလၢနဒုးဝ့ၢ်န့ၣ် ကွၢ်ကၠီဝါနၤကိာ်ပူၤအီၤ, ဝ့ၢ်ဖိဒိၣ်ဖိၣ်ဃဲဖးန့ၣ်ဒီး ပှၤဖိၣ်ဃဲယါတယါ ယါတယါ ယါတၢ်တနံၤမ့ၢ်န့ၣ် ခံနံၤမ့ၢ်န့ၣ်နၤဧၢနၤ, ပှၤကစီၤပၤလၢနဒုးဝ့ၢ်န့ၣ် အပျဲၢ်လီၤညါတကဝီၤနၤ, လီၤတကဝီၤလၢဖိၣ်ဃဲဒီး ကဲဖါတံၢ် တမံၤတမံၤလၢသးခ့နၤ တၢ်ခွဲးတၢ်ယာ်နီတဘျီဒီး, က့ၤက့ၤလၢသုတၢ်လီၢ်တၢ်ကျဲန့ၣ် က့ၤက့ၤလၢနခူနဝ့ၢ်န့ၣ် ဟဲမၤတံာ်တာ်ပှၤလၢတဂ့ၤ, နမ့ၢ်က့ၤန့ၣ် သးကပာ်အိၣ်မူဒံးနသုဒံး, နမ့ၢ်တက့ၤဝဲတၢ်ဝီညါ ယကစ့လၢကျါလီၤတၢ်တဲအီၤ နတဂၤဒီး ပဒိးပဒ့ၣ်မၤနၤဒ်ဒၣ်ဟဲ, ကဲမိၢ်ကၠံမးယၤ ခ့သ့ၣ်ပှၤသ့ၣ်, မၤသံက့ၤ, ဝါ ဟဲက့ၤညါဧၢ, ပိာ်လုၢ်ပာ်လၢ်ကျါညါ ဖိၣ်ဃဲကျီတဘျ့ကျီလံနၤ ကျီတကျီ ကျီတကျီ ကျီတကျီ, ဝ့ၢ်ပမ့ၢ်တဲဒီးလၢဖုန့ၣ်, ပဝဲဒၣ်ဖဲန့ၣ်သၢသီနၤ, သၢသီဒ်န့ၣ် ကစီၤပၤတဂၤန့ၣ် အပျဲၢ်န့ၣ်သံညါကျါ, အိၣ်ထီၣ်က့ၤဝဲကစီၤပၤတဂၤန့ၣ် ပှၤကစီၤပၤန့ၣ် ပှၤမဲာ်ထံလီၤမဲာ်နုာ်လီၤန့ၣ် ညိလီၤလၢကဆီခိၣ်ဆိး ပှၤဖိဒိၣ် ဝံသးစူၤလီၤ အံၤဒ်ဝံသးစူၤလီၤ, အဃိန့ၣ် မၤသံဖါတံၢ်တဂ့ၤ, ဖါတံၢ်ဒ်ဟ့ၣ်ဆူနၤလံ, ဟ့ၣ် တသ့ဘၣ် တသ့ဘၣ် ဖိၣ်ဃဲတဲအီၤ, လၢမုၢ်ခီၣ်ထံးန့ၣ် သးဟ့ၣ်နၤတၢ်ခွဲးတၢ်ယာ်ခံဘျီလံဒီး, နခ့နပှၤသံလၢမးတကမၤန့ၣ် ပှၤကညီလၢအအၢန့ၣ်အၢလီၤ, တမံၤမံၤတမံၤန့ၣ် ပာ်အိၣ်မူနၤတသ့လၢၤဘၣ်, ဖိၣ်ဃဲထုးဒီးဃဲးပာ်ဝါ ဖိၣ်ဃဲကျီလီၤဂီၤဘိန့ၣ်ထီ တိၤခံကၢးနၤ, မ့ၢ်လၢအခ့အပှၤသ့ၣ်တဖၣ်န့ၣ် ဟဲထီၣ်ဒုးဝဲဒၣ်တၢ်န့ၣ် ထီၣ်လၢနုာ်ထီၣ် ကစီၤပၤလၢန့ၣ် တဝ့ၢ်န့ၣ် အနုာ်ခိၣ်ထီတစဲးမး တဝီနုာ် ဖိၣ်ဃဲစ့တၢ်ဘၢၣ်စၢၤကၠီ ဝါ ဘီန့ၣ် ဖိၣ်ဃဲဟဲက့ၤလံ, ဖိၣ်ဃဲဟဲက့ၤအူဆးလီၤဝဲကစီၤပၤန့ၣ်ပှ့ၤ, ကစီၤပၤကွၢ်ဒံးဖုမၤဆၢဖိဒီး ပှၤဖိဒိၣ်ဖိၣ်ဃဲ, နၤတၢ်သ့တၢ်ဘၣ်ထံဆးလီၤမး နဒၣ်အံၤ, ပှၤနၤတဘျီန့ၣ်န့ၣ် ဖိၣ်ဃဲဒ် တမံၤမ့ၢ်ဖိၣ်ဃဲတဲအသးကက့ၤလီၤ သးန့ၣ်သ့ၣ်နီၣ်ဘၣ်သးမၤရၤမး တၢ်တဲ တဘျီန့ၣ် ဖိၣ်ဃဲဟဲက့ၤဝဲလၢမၤအိၣ်နၤ, ဟဲက့ၤဝဲလၢမၤအိၣ်န့ၣ် အဝဲသ့ၣ်န့ၣ်အိၣ်ပှဲၤဒီးတၢ်မုာ်တၢ်ခုၣ်နၤ, တဘျီန့ၣ် ဖိၣ်ဃဲအိၣ်ဝဲယၤမါန့ၣ်နီၣ်ထီၣ်သးနၤဧၢ, ပှၤမၤဒၢလံ, အိၣ်ပမ့ၢ်တဲလၢဖုန့ၣ် မါန့ၣ်ဖိအိၣ်တဂၤ ဘၣ်လၢပိာ်ခွါဖိနၤဧၢ, အကိးပယီၤလၢအမံၤသၣ်ယဲ တၢ်မၤလၢကိးတဘၣ်ဘၣ် ပုၢ်ဒ့လၢတဲပျးဒီးနကိးအမံၤတဘၣ်ယံၤဘၣ်, ပှၤနၤတဘျီန့ၣ် အဝဲလုၢ်ဒိၣ်ထီၣ်ဖိန့ၣ်ဘျီကဲ, ဘျီကဲဖိန့ၣ် အဖိခွါန့ၣ် ပှဲၤထီၣ်အနံၣ် 10, 11 နံၣ် 12 နံၣ် အဖိခွါန့ၣ်လိၣ်ဘီဘိထီၣ်လံနၤဧၢ, အဖိခွါန့ၣ်လိၣ်ဘီဘိထီၣ်လံ, ဖိၣ်ဃဲန့ၣ် အဲၣ်အမါဒိၣ်ဒ်သိးလၢညါလီၤ တၢ်အ့ၣ်လိာ်ဆိးက့လိာ်တအိၣ်ဘၣ်, အမါနာ်က့သ့ၣ်အဲၣ်အဝၤဒိၣ်မးနၤ, ကစီၤပၤလၢန့ၣ် တဝ့ၢ်နာ်က့သ့ၣ်သးပှၢ်ထီၣ်ကယီကယီလံ, လၢန့ၣ်မၤဖယါတယါ စးထီၣ်မ့ၢ်လၢသ့ၣ်ညါလီၤသးန့ၣ် မၤတၢ်မုာ်တၢ်ခုၣ်, အဝဲဒၣ်အဝဲမၤဝဲဒၣ်ကနဲၣ်ဖယါတယါ တၢ်ဘူၣ်တၢ်ဘါလဲၤလဲၤလီၤ တဘျီန့ၣ် ဖိၣ်ဃဲန့ၣ် တၢ်တဲဝဲဒၣ် ပှၤယံာ်ထီၣ်ယံာ်ထီၣ်လီၤန့ၣ် တၢ်နာ်သမံမုၣ်လၢအပၢ်လၢမူခိၣ်န့ၣ်နီၤ ပှၤသ့ၣ်နီၣ်ဘၣ်ဖိမုၣ်တဒါန့ၣ် အီၣ်မ့ၤအီထံတဝံၣ်မံတန့ၢ်ဂဲၤတန့ၢ်လၢၤဘၣ်နီၤ, ပှၤနၤ အနီၢ်ဃုဂၤန့ၣ် နကွၢ်လီၤသူၣ်ကညီၤသးကညီၤထီၣ်က့ၤ တဘျီန့ၣ်ဃုဂၤန့ၣ် တဲအသးဘၣ်နၢ်ဘၣ်နၢ်န့ၣ် ဟဲလီၤဝဲဟီၣ်ခိၣ်ဖျီၣ်နၤ ဟဲလီၤလၢဖုအ့သ့ၣ်အိၣ်န့ၣ် ဟဲလီၤတုၤဖုအ့သ့ၣ်န့ၣ် အူဆးလီၤတၢ်ဘၣ်လီၤဖုအ့သ့ၣ် မူမူနီၤ ဖုအ့သ့ၣ်ဒီးကဲလဲၣ် ဖုလံၤမုၣ် မ့ၢ်နသုဟဲလၢဖုအိၣ်ဒီး မတၤဒ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်လဲၣ် တၢ်တဲအီၤ, တမ့ၢ်ဘၣ်ဖုဧၢ ဒ်ဒၣ်မ့ၢ်နလံၤခွါဒီး အမါန့ၣ်ဟဲက့ၤလၢနဟးလၢနအိၣ်တဘျီဘျီဒံးက့ဧါ တၢ်တဲအီၤ, တဟဲက့ၤဘၣ်ဒီးဖးယံာ်လံ အတၢ်လိၣ်တၢ်လဲၤတၢ်ဖံးတၢ်မၤလၢနအိၣ်ယံာ်လီၤသၢ ဘၣ်လုၢ်လုၢ်သးသမူဒီး တၢ်တဲအီၤ ဘၣ်မံၤမံၤအီၤ ပှၤတၢ်တဲအီၤဖုဧၢ အ့ဒ် ပှၤနသးပၢ်ဒီးအိၣ်လၢမူခိၣ်န့ၣ် သ့ၣ်နီၣ်ဘၣ်ဖိမုၣ်တဒါန့ၣ် မံတန့ၢ်အီတန့ၢ်လၢၤဘၣ်. တမံၤတမံၤမံၤဂ့ၤဒီး မ့ၢ်ဟဲဘၣ်လၢနသု လၢနအိၣ်တဘျီတခီၣ်ဒ်န့ၣ် မၢလီၤက့ၤ တၢ်အပၢ်ဒီးဘၣ်သးထံၣ်အဖိမုၣ် ပ ပှၤ တဲယဲန့ၣ်မၢလီၤပာ်ဒၣ်ဝံၤ တဲသကိးတၢ်ဖုအသ့ဝံၤလီၤဒီး အနီၢ်ဃုဂၤန့ၣ် တၢ်က့ၤထီၣ်ကဒါနၤ မ့ၢ်နၤ တဘျီဒီးဖိၣ်ဃဲန့ၣ်အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ ပှၤဘၣ်တနံၤန့ၣ် အဝဲသ့ၣ်နီၣ်ဘၣ်ဖုအသ့က့ၤနၤ တဲဝဲမးနကဲ ပှၤမုၣ်ပှၢ် ပှၤအံၤဒီးပလီၤဖးဒီးဖုအသ့ဒီးဖးယံာ်လံ ပတက့ၤဘၣ်လၢအိၣ်နီတပဲပဲဘၣ် တမံၤမံၤတမံၤမံၤနီၤ ပကလဲၤမၤဘူၣ်မၤဘါတၢ်အိၣ်နီတဘျီမး တၢ်တဲအီၤ ဒီးလဲၤဒီးလဲၤသု အမါန့ၣ်လဲၤဝဲဘၣ်လီၤ ပှၤဒီမါဝၤခံဂၤန့ၣ် ကွဲသးန့ၣ်နီၤ ဒီးအဖိတဂၤလီၤ အဝဲလဲၤ လဲၤလဲၤ ပမ့ၢ်တဲလၢဖုန့ၣ် လဲၤတုၤမးဖဲဖုအသ့အိၣ်နၤ လဲၤတုၤဖဲဖုအသ့အိၣ်လီၤန့ၣ် မၤဘူၣ်မၤဘါတၢ်ဖုအသ့ ဖုအသ့ထူဖးသးကမဲာ်နီၤဝံၤလီၤဒီး ဖုအသ့န့ၣ်တဲပျးဝဲဒၣ်ဒီမါဝၤခံဂၤလၢတၢ်ဂ့ၢ်တၢ်ကျိၤလၢ အနီၢ်ဃုဂၤန့ၣ် ဟဲတဲပျးအဝဲန့ၣ်ပှၤ တဘျီန့ၣ် ဝဲဘါလီၤဝဲဖုအသ့ဝံၤန့ၣ် ဟဲက့ၤလီၤ ဒီမါဝၤသၢဂၤန့ၣ်နီၤ ခံဂၤန့ၣ် ဒီမါဝၤခံဂၤန့ၣ် ဟဲက့ၤတုၤလီၤဒ်န့ၣ် မ့ၢ်အမါန့ၣ် ပှၤမဲာ်တမုာ်နါတမုာ်လၢၤဘၣ် ဒီးဘၣ်လဲၣ် ပိာ်မုၣ်ပှၢ်န့ၣ် မဲာ်တမုာ်နါတမုာ်နၤ ပှၤတၢ်တဲအီၤ ပှၤဖုပှၢ်ဧၢ အံၤဒ်သးပၢ်ဒီးအိၣ်လၢမူခိၣ်ဒီး ပှၤတထံၣ်ဘၣ်သးဘၣ်ဒံးဘၣ်ဒီးဖးယံာ်က့လံ နလၢသုဂီၢ်ဒီးကအိၣ်တကၠိဖိညါယဲၢ်ဒီး အဃိန့ၣ်ဒီး ပှၤနၤတၢ်မံတန့ၢ်အီၣ်တဝံၣ်ဘၣ်ဒီး ပှၤနၤ သးဘၣ်သးက့ၤဟးလၢ သးပၢ်အိၣ်တၢ်ဟီလဲၣ် တမံၤမံၤတမံၤမံၤ ဟ့ၣ်ဝဲက့ၤဝဲသးဆ့ကၤတဘ့ၣ်န့ၣ်ထံၣ်မးနၤ ပှၤဖိၣ်ဃဲကနၣ်ထံယါဟီ ယနီၣ်ဘၣ်ဝဲဖုအသ့ တၢ်ကတိၤန့ၣ် ပှၤ နဖိမ့ၢ်တပှဲၤထီၣ်သၢဂၤဘၣ်ဒီး နတဘၣ်လိၣ်ဟ့ၣ်ဘၣ် ပှၤ ဖိၣ်ဃဲဒ်တဟ့ၣ်ဘၣ် ဖိၣ်ဃဲတဲပျဲဒ်ဒ်နၤနၤ ပှၤ အမါဒ်တမၤ တဲမၤတဘၣ်ယံၤဘၣ်နၤ တဘျီန့ၣ် အဝဲဃ့ဝဲဒၣ်တနံၤတဘျီခံဘျီ တနံၤတဘျီခံဘျီနၤ ပှၤယံာ်ထီၣ် ယံာ်ထီၣ်ယံာ်ပၢထီၣ်လၢအနံၣ်ညါယဲၢ်နၤ အနံၣ်န့ၣ် အဝဲဃ့မၤညီကိးနံၤဒဲးနၤ ဃ့ဝဲကိးနံၤဒဲးလီၤန့ၣ် အမါဒီးဟီၣ်ဒီးယၢၤဒီးမဲာ်ထံမဲာ်နိနၤ ဖိၣ်ဃဲဒ်သးကညီၤဘၣ်ဝဲအမါလဲၤလိာ်နၤ တဘျီတခီၣ်န့ၣ် ဖိၣ်ဃဲန့ၣ် ဟီၣ်ခူသူၣ်ယံၤ ဘၣ်ဆၣ်သနာ်က့မၤတဘၣ်ဘၣ် မ့ၢ်ဟ့ၣ်ဒီးဟီဒီး သးမါန့ၣ်မ့ၢ်က့ၤတဒၣ်သးဒီးတၢ်တဟဲက့ၤလၢၤဘၣ် တၢ်အံၤသးကဘၣ်အိၣ်လီၤတဲာ်က့ၤဒီးသးဖိခွါဒီးသးအိၣ်တမုာ်ဘၣ်နၤ သးမ့ၢ်တဟ့ၣ်ဘၣ်ဒီးသးသးကညီၤဘၣ်လၢသးမါဒီးဒီးက့ၤ တၢ်ကဘၣ်မၤဒီးက့ၤလဲၣ်နၤ ဟ့ၣ်ကီးကီတဟ့ၣ်ကီးကီနၤ ဟ့ၣ်ဒီးသးတတိၤဒိၣ်ဒိၣ်ဘၣ်နၤ တၢ်အဲၣ်ဘၣ်အမါယဲၢ်ဒီး ဖိၣ်ဃဲန့ၣ်တဟ့ၣ်ဘၣ်နၤ ပှၤဖိၣ်ဃဲန့ၣ်ကွၢ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤဒ်န့ၣ် ပှၤနၤ တၢ်တဲဝဲဒၣ် အဖိန့ၣ် ဝဲဒီး 17 နံၣ် 18 နံၣ်လံနၤ 17 နံၣ် 18 နံၣ် ဖိသၣ်ခွါထီၣ်ကယီကယီလံ ပှၤနၤ တၢ်တနံၤန့ၣ် အမါန့ၣ်ဃီပှၤတမဲာ်ညီ ဟဲက့ၤဒီးလၢအမါအိၣ်န့ၣ်နၤ အဝၤအိၣ်န့ၣ် မ့ၢ်လိၣ်တနၤန့ၣ် ဖိၣ်ဃဲဆိကမိၣ်ဧၢ တမံၤမံၤတမံၤမံၤဒီး တၢ်ပှၢ်ထုးလီၤဖးပှၤဖိဒီးပှၤပၢ်ယါန့ၣ်တသ့ဘၣ် တၢ်အံၤမ့ၢ်သံဒီးကကဲထီၣ်န့ၢ်သးတၢ်ဒဲးတိၢ်တၢ်ဒဲးဘးဒီး သးလဲၤမၤန့ၢ်သးမါနာ်က့သ့ၣ်န့ၣ် သးလဲၤမၤန့ၢ်ဆူၣ်လီၤ တၢ်အံၤ မ့ၢ်ကနၣ်လၢဖုအသ့တၢ်ကတိၤဒီး မ့ၢ်ဟ့ၣ်လီၤခါဒီးတၢ်ကက့ၤကဒါသးညါ ဘၣ်ဆၣ်သနာ်က့ဒီးတဘၣ်တၢ်နီတမံၤဘၣ် အဃိန့ၣ် သးကဘၣ်ဟ့ၣ်က့ၤသးမါတဝဲ တၢ်မုာ်တၢ်ခုၣ်ကဘၣ်က့ၤထံၣ်လိာ်သးဒီးအပၢ် အဃိန့ၣ် သးမ့ၢ်ဘၣ်သံလၢသးသူၣ်သဲၣ်ဖးသးသဲၣ်ဖးလၢသးအဲၣ်ဘၣ်သးမါအဃိဒီး သးမ့ၢ်ဘၣ်သံဒီးသးကသံဒၣ်ဝဲ ဆိကမိၣ်သးကဟ့ၣ်က့ၤလီၤအမါဒံး တၢ်တနံၤနာ်က့သ့ၣ်အမါဟဲလီၤယဲၢ်နၤ အမါန့ၣ် တၢ်တဲဝဲဒၣ်တအီၣ်မ့ၤတအီထံလၢၤဘၣ် တဒုးဝဲတအီၣ်မ့ၤတအီထံ ဒုးမ့ၤဒုးထံလံ ဃိလီၤဃဲၤလီၤကယီကယီ အမါတၢ်တနံၤန့ၣ် အမါတဲအီၤန့ၣ် တၢ်တဲအီၤပှၤဖုပှၢ် ကဲ ဒိဒၣ်သးကဃ့က့ၤနၤလီၢ်ခံကတၢၢ်တဘျီလီၤဒီး နမ့ၢ်ဟ့ၣ်သး လၢနသးဆ့ကူဆ့ကၤတခါန့ၣ်ဒီး နမ့ၢ်ဟ့ၣ်ဒီးဟ့ၣ် နမ့ၢ်တဟ့ၣ်အီၤဒီးတဘၣ်တၢ်နီတမံၤလၢၤဘၣ်. အဃိန့ၣ် သးကဒုးသံလိာ်သးလၢမ့ၤဖိလၢထံဖိလီၤ. သးမ့ၢ်သံန့ၣ် သးဖိခွါန့ၣ် ပျဲထီၣ်က့ၤအီၤန့ၢ်သး ပျဲကၤန့ၢ်သးတၢ်ဘီတၢ်တဲအီၤ. ပှၤဖိၣ်ဃဲန့ၣ်ကွၢ်လီၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်မၤတဘၣ်ဘၣ် တၢ်တဲ မ့ၢ်န့ၣ် ပိာ်မုၣ်ပှၢ် တမံၤမံၤတမံၤမံၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လီၤတဂ့ၤ သးဝဲဒၣ်ဒီး တၢ်မၤန့ၢ်ဆူၣ်ဟံးန့ၢ်ဆူၣ်နၤ လၢနပၢ်ဒုးတသ့ၣ်ညါဘၣ်လၢညါန့ၣ် အဃိန့ၣ် မ့ၢ်ဘၣ်ဃးလၢနဆဲကူဆဲကၤ နမ့ၢ်ဘၣ်သးက့ၤဟးလၢနပၢ်အိၣ်ဒီး သးမ့ၢ်ဘၣ်ဟ့ၣ်နၤဒီးသးကဟ့ၣ်ဒၣ်ဝဲ တဲဝဲဒၣ်. ပှၤအမါန့ၣ်နံၤကမှံက ပှၤတၢၢ်လၢ်တဲဝဲ ပှၤတၢၢ်လီၤတဲဝဲဒၣ်. ပှၤအမါန့ၣ်ကွၢ်ဃီအဝၤန့ၣ် သးကညီအဝၤန့ၣ်မဲာ်ထံလီၤ မၤတဘိတဘိနၤ ဘျီသ့ၣ်ညါဝဲယဲလီၤ. ဖိၣ်ဃဲန့ၣ် တတဲပျးဝဲတၢ်တူၢ်ဘၣ်ထဲန့ၣ်တီၤဘၣ် သုမ့ၢ်ဘၣ်ဖှီၣ်သးမ့ၢ်ဘၣ်ဖှီၣ်လၢမၤဟးတဒၣ်ကွံာ်အီၤဒီး သးမ့ၢ်ဘၣ်သံဒီးကသံဒၣ်ဝဲဆိကမိၣ်ဝဲဒၣ်. အဲၣ်ဘၣ်မၤန့ၢ်ပှဲၤဒ်သးဂီၢ်ဒီးတမ့ၢ်တၢ်လၢအစိဘၣ် မ့ၢ်ယန့ၣ် ပှၤ တဘျီန့ၣ် အမါဒ်န့ၣ် ပှၤသီထီၣ်ဒီးဆ့ကူဆ့ကၤန့ၣ် ကပြုၢ်ကပြီၤနၤ ပှၤညၣ်ဟဲက့ၤထီၣ်ဘျ့ဘျ့စီစီနၤဝဲန့ၣ် တဘျီန့ၣ်မၢလီၤဝဲအဝၤန့ၣ် တၢ်တဲပှၤဖုပှၢ်ဧၢ အံၤတချုးသးက့ၤထီၣ်ဝဲဒ်သးကဟ့ၣ်လီၤနၤပသံးနီတဘိ ပသံးတဘိန့ၣ် သးပၢ်ဟ့ၣ်သးသးလီၤ. အဃိန့ၣ် သးက့ၤလၢခံလၢလာ် နမၤမ့ၢ်တသ့အီၣ်မ့ၢ်တသ့န့ၣ် အံၤလဲၤဆါက့ၤပသံးတဘိအံၤ လဲၤပီၣ်လီၤက့ၤအီၤ တၢ်တဲအီၤ. အဃိန့ၣ် သးကက့ၤထီၣ်ဆိမးက့ၤလီၤ. ပှၤအဝဲတဲကတၢၢ်ဒီးဟ့ၣ်လီၤဝဲပသံးတဘိန့ၣ်ဝံၤ အဝဲက့ၤယူၤလၢမူခိၣ်နၤ က့ၤယူၤလၢမူခိၣ်န့ၣ် ဖိၣ်ဃဲကွၢ်ထွဲဝဲအမါခံန့ၣ် ဒီးဟီၣ်ဒီးယၢၤဒီးမဲာ်ထံမဲာ်နိနၤ ပှၤဖိၣ်ဃဲဟီၣ်ဟ့သးန့ၣ်သးဘိကသ့ၣ်ဖးနၤ တၢ်မၤအမါယူၤ ယူၤကွၢ်ထွဲဝဲအမါခံ ပၢၢ်တုၤလၢအမါခံတဒၢန့ၣ်အီၤန့ၣ်နၤ ပၢၢ်တုၤလၢအမါခံတဒၢအိၣ်တ့ၢ်က့ၤလၢအဖိခွါခံဂၤန့ၣ် ကွၢ်လုာ်ဝဲဒၣ်အိၣ်ဒီးဖိခွါန့ၣ် ဒ်အံၤတုၤလၢ အနံၣ် 20 ပှဲၤထီၣ်ဘၣ်ထီၣ်န့ၢ်လီၤဒီး အဝဲပျဲကးထီၣ်ဝဲအဖိခွါတၢ်ဘီဒီး အမါမၢလီၤအသိးန့ၣ်သု လၢဆှၢဝဲအဖိခွါလၢကၠီလၢဖၠါန့ၣ် အဖိခွါန့ၣ် ကဘၣ်လဲၤအိၣ်ဝဲလၢဖၠါန့ၣ်နၤ. ပှၤစးထီၣ်မ့ၢ်ပျဲကးထီၣ်ဝဲဖိခွါတၢ်ဘီဝံၤန့ၣ် ဖိၣ်ဃဲန့ၣ် အီမူၤအသးလၢသ့လံ, အီတအီ အီတအီ တနီၣ်မံၤအီတအီထံလၢၤဘၣ်, သူၣ်ဘၣ်ဖှီၣ်သးဘၣ်ဖှီၣ် တကျၢၤဖံးတကျၢၤမၤလၢၤဘၣ်နၤ. ပှၤအီမးတဒီနံၤတဒီနၤ တဒီနံၤတဒီနၤနၤဧၢ, တဘျီခီမ့ၢ်မူၤသ့ဒီး သးပ့ၤနီၣ်မၢမၤဂ့ၢ်ကျိၤ မ့ၢ်တနီၣ်သးဘၣ်န့ၣ်, တုၤလၢနီၣ်ထီၣ်က့ၤသးဒီး နီၣ်ဘၣ်ဒီးအမါန့ၣ် သးဘၣ်ဖှီၣ်မးမၤလီၤနၤ အမဲာ်ထံလီၤထီဘိ. ပှၤ ပမ့ၢ်တဲလၢဖိခွါန့ၣ်နီၤ ပှၤလဲၤအိၣ်လၢကၠီလဲၤအိၣ်လၢဖၠါနာ်က့သ့ မၤလိဘၣ်ဖယါတယါန့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ပှၤအညၣ်ဘူးဒ်သိးအပၢ်ယံလီၤနၤဧၢ. နဲတပၤန့ၣ် တၢ်မၤကိးပၠးဝဲမံၤဒ် ပုၢ်ဒ့န့ၣ် တဲဝဲဒၣ်သးတတိၢ်နီၣ်ဘၣ်ဝဲလၢၤဘၣ်. အဃိန့ၣ် ပၢၢ်တုၤလၢအဖိခွါတၢ်ဒိးတၢ်မၤဝဲဒၣ်ဘၣ်ဃးလၢဖယါတယါန့ၣ် အတၢ်အီၣ်မံၤကဲထီၣ်လၢယဟါဒၣ်ယဲလီၤ တၢ်တဲဝဲဒၣ်နီၤ. ကဲထီၣ်ပတၢ်ယဟါဒၣ်န့ၣ် ဟးဟီတရါန့ၣ်လၢကစီၤပၤတဝ့ၢ်န့ၣ် တၢ်တဲဝဲဒၣ် ပှၤအါတက့ၢ်လၢပှၤယူးယီၣ်ပာ်ကဲဘၣ်အဖိခွါတဂၤန့ၣ်ယဲလီၤ. ဘၣ်တဘျီန့ၣ် တၢ်တဲဝဲဒၣ် အဖိခွါန့ၣ် ဒိးန့ၢ်ဘၣ်တၢ်ဆါယဲနၤ နဲတပၤန့ၣ်တဲဝဲ, တုၤန့ၣ်တၢ်ဆါန့ၣ် တၢ်ဆါယဲလၢ မ့ၢ်လီၤယတယၤတဘၣ်ဘၣ် တၢ်ဆါဖးဒိၣ်ယဲလီၤ အီၣ်ကသံၣ်ကသီန့ၣ် အတၢ်တလီၤမၢ်ဘၣ် တဲဝဲဒၣ်. အဃိန့ၣ်ဒီး အဝဲကွၢ်လီၤဝဲဘံၣ်လီၤမဲာ်ကွၢ်ဒၣ်န့ၣ် ပှၤအတၢ်မ့ၢ်အီၣ်ဘၣ်လၢထီဘးထီပာ်တဲဝဲဒၣ်. တၢ်တခါန့ၣ် ပှၤကိးဝဲတၢ်အီၣ်တခါန့ၣ်ဒ် တသ့ၣ်ညါဘၣ်နၤ ဒီပုၢ်ဒီဝဲၢ်သ့ၣ် ပှၤမ့ၢ်လၢသ့ၣ်ညါသ့ၣ်တဖၣ်န့ၣ်ဒီး ကိညါန့ၣ်အဂီၢ်တက့ၢ် ယဲတသ့ၣ်ညါဘၣ် တၢ်မၤဒ်ပှၤတဲပၠးယၤယဲန့ၣ် ယတဲပၠးယဲလီၤ. ဃိဘံၣ်လီၤမဲာ်တဲဝဲဒၣ် မ့ၢ်ဒ်သိးလၢမ့ၢ်အီၣ်ဘၣ်ထီပာ်ထီဘးတခါန့ၣ်နီၤ တမီခံမီန့ၣ် အတၢ်ဘျးယဲလီၤနၤ. အဃိန့ၣ်မုၢ်ဆ့ၣ်ထီၣ်လီၤဒ်န့ၣ် နဲတပၤန့ၣ် အတၢ်လဲၤကြီဆိနၤ နဲယဟါဒၣ်တပၤန့ၣ် လဲၤလီၤကြီဆိဖဲကစီၤပၤနူၢ်ပူၤန့ၣ် ပှၤပာ်ဆွံလီၤညီတၢ်အီၣ်တၢ်အီဒီဒူၣ်ဒီထၢ ဘၣ်ဆၣ်သနာ်က့န့ၣ် ထီဘးဖဲကိးဝဲထီဘးထီပာ်တခါန့ၣ် တနီၣ်တၢၤတပာ်ဘၣ်နၤ. မၤန့ၣ်တယံာ်တမီၢ်ဘၣ်ဒီး အဝဲပျးဒီးမူနၤ. ပှၤတုၤလၢပျးဒီးမူဒ်န့ၣ်နၤ ပှၤဒူဖိလီၤသူၣ်ဘၣ်ဖှီၣ်သးဘၣ်ဖှီၣ် ကစီၤပၤသ့ၣ်သးဘၣ်ဖှီၣ်ယဲနၤဧၢနၤ. ကစီၤပၤန့ၣ်တၢ်သးပှၢ်ထီၣ်ဖးဒိၣ်လၢခိၣ်ဝါမဲပီးထီၣ်လံဒီး ကနၣ်က့ၤတယၤလီၤဒီး နဲတပၤန့ၣ် တၢ်ပျးဒီးမူဆိလၢအမဲာ်ညါလၢမၤတဘၣ် ကဘၣ်ကုၢ်ထီၣ်က့ၤဝဲ ဘၣ်ဒွဲၣ်ထီၣ်က့ၤဝဲ ကိးယဲမတၤဒု မတၤဒု ပစိၤလၢကိးဝဲ ဘၣ်ဒွဲၣ်ထီၣ်န့ၣ် ကိးဘၣ်ဝံသးစူၤနီၤ ဒီပုၢ်ဒီဝဲၢ်သ့ၣ် ကိးတဘၣ်ခဲလၢာ်ဘၣ် sorry လီၤ. ပှၤနၤတဘျီဒီး ကဘၣ်ကုၢ်ကဘၣ်မၤဂ့ၤမၤဝါထီၣ်ဝဲနဲတပၤန့ၣ် တၢ်ပျးဒီးမူလံဒီး အဃိန့ၣ် အဲၣ်ဒိးသ့ၣ်ညါဝဲက့ၤ နဲတပၤန့ၣ် တကးမုၣ်တကးခွါဖဲအမိၢ်အပၢ်န့ၣ် မုၢ်တဂၤလဲၣ် အမိၢ်အပၢ်ကဘၣ်အိၣ်မးနၤ. ပှၤမၢပျဲၢ်ဃုစ့ၢ်စွါန့ၣ် အပျဲၢ်န့ၣ်ဟးဃုလီၤန့ၣ်သ့ၣ်ညါတၢ်တဲအီၤ ကၢ်စီၤပၤဧၢ, မ့ၢ်နဲတပၤအံၤဒုး ယဟါဒၣ်တပၤအံၤန့ၣ် အပၢ်န့ၣ်တမ့ၢ်လၢပှၤယံၤပှၤယီၤဘၣ်, ဘၣ်ဝဲဖိၣ်ဃဲလၢညါတဂၤန့ၣ်လီၤ ဖဲအမါလၢပှၤမူခိၣ်ဖိန့ၣ်, ဘၣ်ဆၣ်သနာ်က့ဒီး ခါဒီးအမါန့ၣ်တအိၣ်လီၤဘၣ်, နဲတပၤန့ၣ် အမိၢ်တအိၣ်လီၤဘၣ်. အမိၢ်တအိၣ်လီၤတမ့ၢ်လၢအမိၢ်သံဘၣ်, အမိၢ်န့ၣ်က့ၤထီၣ်သဒၣ်က့ၤအပၢ်လၢမူခိၣ်လံ, အံၤအိၣ်ဒၣ်က့ၤအပၢ်တဂၤလီၤ. အပၢ်န့ၣ်ဒုး အိၣ်လၢဒူသဝီန့ၣ်လီၤ တၢ်တဲအီၤ. ကဲ မ့ၢ်န့ၣ်တမံၤမံၤတမံၤမံၤန့ၣ် လဲၤကိးန့ၢ်သးလၢ ဖိဒိၣ်ဖိၣ်ဃဲနၤန့ၣ်ဘျးဘီ ပှၤကစီၤပၤန့ၣ်လဲၤကိးန့ၣ် ကစီၤပၤပျဲၢ်လဲၤကိးဝဲန့ၣ်နၤ, တုၤလၢလဲၤကိးဝဲဟဲက့ၤတုၤဘျီန့ၣ် ပှၤဖိၣ်ဃဲန့ၣ်မူပျၢ်မူပျ့ၤ ဟးဒီးကပံာ်ကပၤကပံာ်ကပၤန့ၣ် ကစီၤပၤကွၢ်လီၤကဲ ဖိဒိၣ်ဖိၣ်ဃဲ ကွၢ်နီၣ်ဖါတံၢ်ဘၣ်ဒံးဧါ တၢ်တဲအီၤ. ကွၢ်နီၣ်ဘၣ်မ့ၢ်တၢ်တဲအီၤဖါတံၢ်ဧၢ ဘၣ်မံၤမံၤအီၤတဲဝဲဒၣ်. ကဲ ဖဲပှၤကိးဝဲဒၣ်ယဟါဒၣ်တပၤန့ၣ် ကိးပၠးလၢအပှဲၤမံၤမူမူနီၢ်နီၢ်အမံၤအသၣ်န့ၣ် နသ့ၣ်ညါ သ့ၣ်ညါတဲဝဲဒၣ် ကဲဒၣ်သးဖိခွါလီၤ တၢ်တဲအီၤ. ကဲ ခါခါဒ်နဖိခွါဒုးပျးဒီးမူလံ တၢ်တဲအီၤဖိဒိၣ်ဖိၣ်ဃဲဧၢ, အဃိန့ၣ် ပကကုၢ်ဒီးပကမၤဂ့ၤမၤဝါက့ၤန့ၣ် ကဘၣ်အိၣ်ဒီးအမိၢ်အပၢ်, န့ၣ်နမူသ့ယဲဒီးယုၢ်ဒီး နမါမီတၢ်တဲအီၤ. နတဘျီဒုးဖိၣ်ဃဲတၢ်တဲအီၤ ပှၤကၢ်စီၤပၤဧၢ, စးထီၣ်လၢသးမၤက့ၤသဒၣ်ထီၣ်သးလၢမူခိၣ်န့ၣ် တဲဝဲဒၣ် မ့မ့ၢ်လၢသးစးထီၣ်မ့ၢ်သးပျဲကၤထီၣ်က့ၤသးဖိခွါတၢ်ဘီဝံၤန့ၣ် သးသူၣ်ဘၣ်ဖှီၣ်သးဘၣ်ဖှီၣ်လၢသးမၤအဃိန့ၣ် သးအီသံးတုၤလၢမုၢ်မဆါတနံၤလီၤ. တၢ်ယတကျၢၤဒီးတၢ်ခိၣ်တၢ်ခံလၢၤဘၣ်. ဝါ ကစီၤပၤန့ၣ်ဂ့ၤဂ့ၤမးခိၣ်နၤ, ကစီၤပၤန့ၣ် ခီဖျိကနၣ်ဖယါတယါ ပတဲမၤတၢ်ဘူၣ်တၢ်ဘါအါလီၤဝဲ တဲဝဲဖိၣ်ဃဲ သိၣ်သီဝံၤအဖိၣ်ဃဲန့ၣ် တၢ်တဲအီၤကဲ ဖိဒိၣ်ဧၢ, နက့ၤဆိကမိၣ်က့ၤထံထံစးထီၣ်လၢခီၣ်ထံးခီၣ်ဘိတုၤလၢမုၢ်မဆါတနံၤန့ၣ် စးထီၣ်ဖဲလၢနအီသံးန့ၣ် အဟ့ၣ်နၤတၢ်ဘျုးတၢ်ဖှိၣ်မနုၤလဲၣ်. တံၤတဲနကဆိကမိၣ်က့ၤတတီၤဘၣ်တတီၤ တီၤဘၣ်တတီၤ စးထီၣ်လၢနီၢ်ဆံးခါတုၤလၢခါအံၤန့ၣ် နအီသံးန့ၣ် မၤဘျုးမၤဖှိၣ်နၤမနုၤလဲၣ်. မၤဟးဂီၤခလီ နကစၢ်လီၤတၢ်ဆၢကတီၢ်ဒီးလၢ အဃိန့ၣ် တမံၤတမံၤတၢ်လၢသံးဖိမ့ၤဖိန့ၣ် တမ့ၢ်လၢဒုးလဲၤထီၣ်လဲၤထီဝဲဘၣ်, တမ့ၢ်လၢမၤဂ့ၤမၤဝါဝဲဘၣ်. အဃိမ့မ့ၢ်ဆိကမိၣ်မ့ၢ်ထံ တၢ်တီနဖျါက့ၤအီၤမ့ၢ်န့ၢ်န့ၣ် ဖျါက့ၤအီၤ. ဝါ ဖိၣ်ဃဲန့ၣ် ကနၣ်ထံလီၤယၤဟီ ယက့ၤဆိကမိၣ်က့ၤဝဲတတီၤဘၣ်တတီၤ တီၤဘၣ်တတီၤလၢဟးဖျိးကျဲ လၢတိဒီးဖံအ့သ့းနဲၣ် ဖုအ့သ့းတၢ်နဲၣ်လိၤအီၤ တၢ်ကူၣ်ဘၣ်ကူၣ်သ့လၢလၢတိဒီးမါ အိၣ်ဒီးဒံၣ်ဒီးဖိန့ၣ် ပှဲၤဒီးတၢ်မုာ်တၢ်ခုၣ်န့ၣ် တကျၢၤအီလီၤသံး တကျၢၤအီတမံၤဘၣ်နီၤ. ပှၤထဲန့ၣ်မးန့ၣ် အသးဟဲက့ၤကပီၤထီၣ်က့ၤနၤဧၢ အဝဲသးဟဲက့ၤကပီၤလၢအဝဲပီၢ်ယၢ်လီၤက့ၤသးနီၤ. ပှၤတၢ်တဲအီၤ ကၠီကၠီပၤဧၢ, ဒ်သိးနတဲန့ၣ်ဘၣ်လီၤ. အဃိန့ၣ် စးထီၣ်ဖဲမုၢ်တနံၤခါဆူညါဒုး ဘၣ်ဃးလၢသ့ၣ်ဖိမံၤဖိဒုး သးတအီလီၤဘၣ်. သးမ့ၢ်အိၣ်ခိးကွၢ်လၢ်သးမၤခိၣ်နၢ်က့ၤသ့ၣ်ဒုး သးကအိၣ်ခိးလၢတၢ်အဲၣ်တၢ်ကွံလီၤ. ကမၤလၢတၢ်ဘူၣ်တၢ်ဘါလီၤ တၢ်တဲအီၤ. ကဲ ဖိၣ်ဃဲ ကၠီကၠီပၤတဲအီၤ ကဲ ဖိဒိၣ်ဖိၣ်ဃဲ ဘၣ်ဆၣ်သနာ်က့ဒုး နမါဒုးတအိၣ်ဘၣ်. အဃိန့ၣ် ပကလဲၤမၤဂ့ၤမၤဝါဒၣ်က့ၤ ပနဲၣ်ယဟါဒၣ်တပၤအံၤဒုး ပမၤတသ့ဘၣ်အဃိန့ၣ် အမိၢ်ကဘၣ်အိၣ်. ဘၣ်ဆၣ်သနာ်က့ဒီး တချုးလၢအမိၢ်က့ၤဘၣ်န့ၣ် ပာ်တ့ၢ်န့ၢ်အစုလီၢ်ခီၣ်ခိၣ်အိၣ်တမံၤမံၤယါ. ဖိၣ်ဃဲကနၣ်ထံၣ်ထီၣ်ယါဟီ, ယီယီ ဖိၣ်ဃဲတၢ်တဲဝဲဒၣ်အီသံးနာ်က့သ့ၣ်န့ၣ် ဘၣ်ဃးလၢပသံးတဘိန့ၣ် တဆါက့ၤဘၣ် တပီၢ်လီၤဘၣ် အမၤတၢ်ဟ့ၣ်သးန့ၣ်, တၢ်လၢအဂၤဂၤဒုးတအိၣ်ဘၣ် တဲဝဲဒၣ်အိၣ်ဒၣ်ပသံးတဘိလီၤမး. ပှၤကစီၤပၤကွၢ်ဃီၤဘၣ်ပိာ်နၤ ကဲ တမံၤမံၤန့ၣ် ဟဲကၠီၤပသံးတဘိလၢထံ တၢ်တဲအီၤ. တဘျီဟ့ၣ်လီၤဝဲကစီၤပၤနၤ, ကစီၤပၤန့ၣ် ပာ်လီၤဖဲမဲာ်ညါန့ၣ် ထုကဖၣ်သးကမဲာ်ဝဲဒၣ် ခီဖျိလၢသးမၤတၢ်တၢ်ဂ့ၤတၢ်ဝါသ့ၣ်တဖၣ်အံၤန့ၣ် မၢကဆှၢန့ၢ်သးအဘူၣ်အတီၢ်, မၢဒုးသ့ၣ်ညါဘၣ်ဘၣ်ဃးလၢ ဖိဒိၣ်ဖိၣ်ဃဲအမါလၢအိၣ်လၢမူခိၣ်တက့ၢ်နီၤ. ခီဖျိအဝဲမၤတၢ်ဂ့ၤတၢ်ဝါအဃိန့ၣ် ဒ်သိးပှၤကညီလၢညါလၢပျၢၤမ့ၢ် ပှၤလၢပှၤမၤတၢ်ဂ့ၤသ့ၣ်တဖၣ်န့ၣ် အဝဲဆူၣ်တီတၢ်န့ၣ် တၢ်တီတၢ်မး တၢ်တဲဝဲဒၣ် တဒ်သိးလၢမုၢ်မဆါတနံၤဘၣ်. ပှၤလၢထုကဖၣ်သးကမဲာ်ကတၢၢ်န့ၣ် ပသံးတဘိန့ၣ် ဖျီထီၣ်လၢမုၢ်ဖးဖီန့ၣ် ထွံၣ်လီၤမၢ်ဝဲန့ၣ်နၤ. ပှၤ ပမ့ၢ်တဲဒီးလၢဖိၣ်ဃဲအမါတကပၤန့ၣ် တုၤမ့ၢ်အဝဲက့ၤတုၤလီၤန့ၣ် ပှၤမိၢ်အပၢ်ဒုးသူၣ်ခုသးခုကမၤဘူၣ်မၤဘါသၢနၤ. အဝဲဆ့ၣ်နီၤဖဲအပၢ်ကပၤန့ၣ်နၤ အဖိမုၣ်တဒါတၢ်န့ၣ် မ့ၢ်အပၢ်န့ၣ် ဆၢထၢၣ်တဲလီၤတၢ်ယၢ်ဟီ ယၢ်ဟီယၢ်တဖျၢၣ်ဖိန့ၣ် ပသံးတဘိန့ၣ် တၢ်တဲဝဲဒၣ် ဟဲလီၤတဲာ်ဝဲဒၣ်တီတီဖဲအပၢ်လီၢ်ဆ့ၣ်နီၤကတ့ၢ်ခိၣ်ကတ့ၢ်ထူခိၣ်န့ၣ်ဃဲနၤ. တဘျီန့ၣ် အပၢ်န့ၣ် ဆ့ၣ်နီၤတဲဒၣ်ဝံၤန့ၣ် ဆၢထၢၣ်တဲဒၣ်ဝံၤန့ၣ် ကဆ့ၣ်နီၤနၤ လၢကဆ့ၣ်နီၤန့ၣ် လၢဆ့ၣ်နီၤဖြီဒီးဂဲၤထၢၣ်က့ၤတဘျီဃီနၤ. ပှၤတၢ်ကိၢ်လိာ်ကိၢ်လီနၤ လီၢ်ဆ့ၣ်နီၤန့ၣ် ကိၢ်သွးလီၤဆီဒီးမ့ၣ်ဝဲနၤ. ဆ့ၣ်နီၤတဝီဝီဒီးဂဲၤဆၢထၢၣ်, ဆ့ၣ်နီၤခံဝီဂဲၤဆၢထၢၣ်နၤ. အ့ဟ့ မ့ၢ်လီၢ်ဆ့ၣ်နီၤတဖျၢၣ်မ့ၢ်အဘၣ်ဒီးမတၤဒုလဲၣ်နၤ. ကိးမုၢ်နံၤကိးမုၢ်နံၤဒီး တၢ်တကဲထီၣ်သးယဲနီတဘျီဒီး အဘၣ်ဒီးမနုၤလဲၣ်နၤ ဆိကမိၣ်ဝဲ ပှၤ တဘျီဒီး မ့မ့ၢ်လၢဖိမုၣ်ဒီး တၢ်တဲအီၤဖဲလဲၣ်ပၢ်, နကွၢ်မ့ၢ်ထံ မ့ၢ်မတၤဒုးလီၤတိၢ်လီၤဆီမံၤမံၤလဲၣ်. တဘျီန့ၣ် အပၢ်န့ၣ် ကွၢ်ထံဒီးယါယါဟီထံလၢပသံးတဘိန့ၣ်နၤ. အဝဲထုးဒီးပသံးတဘိန့ၣ် ပသံးတဘိဟဲအိၣ်လၢစ့ၢ်လီၤ တၢ်တဲအီၤဖိမုၣ်နီၤ, လၢညါပၢ်ဟ့ၣ်နၤတမ့ၢ်ဧါ. အဖိမုၣ်ထံအီၤဒ်ဖုမၤစၢၤပူၤဒီး ဟဲလဲၣ်ကွၢ်ဆီတဘျီဒ်တဝဲ. တဘျီဟံးန့ၢ်ဝဲပသံးလၢအပၢ်စုလိၤဘျီန့ၣ် ကွၢ်ထံဝဲအပှၤတဘိဃီလီၤ. တဘျီန့ၣ်သ့ၣ်ညါဝဲဒၣ်လံနၤ, သ့ၣ်ညါဝဲဒၣ်လၢအဝၤဒီး လိၣ်ဘၣ်အီၤလံမးနၤ, ဟဲက့ၤထီၣ်လၢသ့ၣ်တသီခံသီ တၢ်ဝဲလၢဟီၣ်ခိၣ်ဖျီၣ်သ့ၣ်ဖးယံၤညါယဲ တမ့ၢ်လၢတၢ်တနံၣ်ခံနံၣ်ယဲဘၣ်. ပှၤခီဖျိခံမံၤတမံၤန့ၣ် တၢ်တဲဝဲဒၣ်အဖိခွါလၢကတၢ်ဘီကဲယဟါဒါန့ၣ် တၢ်စိတၢ်ကမီၤအိၣ်ယဲနီၤ, တုၤလၢဝဲပယီၤဒီမူလီၤဒီး ပကတဲမး တၢ်လၢတၢ်ထံတၢ်တီကတၢ်ဂ့ၤတၢ်ဝါန့ၣ် ကျဲသလၢသနၢၣ်သနၢၣ်န့ၣ်နီၤ. ပှၤအမိၢ်န့ၣ်သ့ၣ်ညါဒၣ်လံနၤ, အဝၤဒီးလိၣ်ဘၣ်အီၤနၤ, ဖိၣ်ဃဲန့ၣ်လိၣ်ဘၣ်အီၤ, တၢ်မၤဒ်လၢအဖိခွါန့ၣ် အပယီၤဒီမူလၢတပယီၤဒီမူတသ့ၣ်ညါဒံးဘၣ်နၤနၤ. ကဲတၢ်တဲအီၤပၢ်ဧၢ, တမံၤတမံၤပသံးတဘိန့ၣ် ကဲဒၣ်ပသံးလၢညါန့ၣ်ဟ့ၣ်သးသးလီၤ. အဃိန့ၣ် ကခါဒီးတချုးသးဟဲက့ၤထီၣ်ဘၣ်န့ၣ် သးပာ်တ့ၢ်က့ၤလၢဟီၣ်ခိၣ်ချၢန့ၣ် သးပာ်တ့ၢ်န့ၢ်သးဝၤ. ဘၣ်ဆၣ်သနာ်က့န့ၣ် ခါခါဒီးဟဲထီၣ်ဒီးလၢသးအိၣ်ကပျးကယၤဒီး ခါခါဒီးသးဝၤဒီးလိၣ်ဘၣ်သးလီၤမး, တမံၤတမံၤမံၤဒီးသးကက့ၤလီၤလီၤ ပၢ်ဧၢ, သးမၤယံာ်မၤနီၢ်သးတသ့ဘၣ်, တၢ်ဆၢကတီၢ်ဒီးတအိၣ်လၢသးဂီၢ်ဘၣ်. တဘျီန့ၣ်အပၢ်ဒီးမၤဘၣ်, မ့ၢ်ဘၣ်သးလဲၤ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  ဒ်တတြီဝဲအဖိမုၣ်လၢၤဘၣ်, ကွၢ်လၢနသပီလီၤပၢ်တဲ, နဘၣ်သးဟဲက့ၤသ့, နဘၣ်သးလဲၤလဲၤလဲၤသ့လီၤ. တဘျီနီၤဒ်န့ၣ် အဖိအမိၢ်န့ၣ် တၢ်တဲဝဲဒၣ် ဖိၣ်ဃဲအမါန့ၣ် က့ၤယူၤလီၤန့ၣ် က့ၤယူၤ က့ၤယူၤ က့ၤယူၤန့ၣ် လၢနီၤဒ်န့ၣ် ပှၤယီၤလီၤဝဲဒၣ် ဖိၣ်ဃဲဖိခွါလံနၤ, ပှၤယီၤလီၤန့ၣ် ဖးဒိၣ်တပၤဖဲယဟါဒါတပၤန့ၣ်လံ, အိၣ်ဒီးကလ့ပှၤကလဲၤကုၢ်ပှၤကလဲၤဝဲပစိၤလီၤနၤဧၢနၤ. ပှၤနၤ တဘျီဘျီဒီး ပှၤလၢန့ၣ်ဒ်အဝဲဟဲက့ၤဘူးဒီးဘီအံၤ ပှၤထံၣ်နၤသမံမုၣ်ဟဲယူၤလီၤ, နၤသမံမုၣ်ဟဲယူၤလီၤနၤ, ပှၤအဖိၣ်ဃဲထံၣ်ဒီးမါန့ၣ် တမ့ၢ်ထံမ့ၢ်နိတဟီၣ်တယီၤနၤဧၢ. တဘျီနၤမါန့ၣ်ထံၣ်ဝဲဖိၣ်ဃဲနၤဧၢနၤ, ဘျီအဝဲနဲၣ်နီၤဝဲစုတဘိနၤဧၢ, နဲၣ်နီၤဝဲစုတဘိန့ၣ် အဲၣ်ဒိးသံကွၢ်တၢ်မ့ၢ်သးဖိခွါအိၣ်ဒီးယၤအိၣ်ဖဲလဲၣ်န့ၣ်. တဘျီန့ၣ် ဖိၣ်ဃဲန့ၣ် နဲၣ်ဒၣ်မးလၢစုခိၣ်သၣ်, နဲၣ်စုခိၣ်သၣ်တမ့ၢ်လၢဝဲကထိမးတမ့ၢ်ဘၣ်, အနဲၣ်စုခိၣ်သၣ်ခီဖျိလၢ တနဲၣ်နီတဘိဘၣ်အဃိဒီး အမၤတရံးဝဲက့န့ၣ် အဖိခွါန့ၣ်တအိၣ်လၢၤဘၣ်မးဒ်နီၤ. တမ့ၢ်ပပဲစုခိၣ်သၣ်ထိကၠိဒီးမၤသးပှ့ၤဒၣ်ယဲတမ့ၢ်ဘၣ်, ဆိကမိၣ်ကမၣ်ရံးအီၤ တၢ်တဲမုၢ်ထံၣ် တၢ်နံၤထီၣ်ဝဲဒီး တဘျီန့ၣ် အမါန့ၣ်သ့ၣ်ညါနၤလံ, ဟဲလီၤတုၤဖဲဟီၣ်ခိၣ်ဒ့လိၤန့ၣ် ပိာ်ဃုဝဲအဝၤန့ၣ် ပှၢ်ပှဲၤဒီးတၢ်မဲာ်ထံမဲာ်နိနၤ. တဘျီန့ၣ်မၤဘၣ် ခံခီယၢ်ပၤန့ၣ် တုၤလၢက့ၤတုၤလီၤဒီး ပှၢ်နၤအဝဲလဲၤဆါမၤသၣ်က့ၤ လဲၤမၤဂ့ၤမၤဝါကွံာ် ယဟါဒါတပၤန့ၣ် အဖိခွါတပၤန့ၣ် ဝံၤဘျီန့ၣ် ဟဲက့ၤအိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံနၤ. မ့ၢ်လၢကစီၤပၤတပၤနာ်က့သ့ၣ် သးပှၢ်ဒီးသးပှၢ်အိၣ်ဒီးက့ၤလၢကသံလီၤနၤ ကွၢ်ဒီး ဘၣ်ဃးသးကတဲတဘျီဒီး သးကအးလၢသးဖိမုၣ်စုပူၤဒီးတသ့ဘၣ်, တမံၤမံၤတမံၤမံၤဒီး သးဖိမုၣ်န့ၣ် ကဲနီၣ်ပိာ်မုၣ်ဧဲ ထီၣ်ကၠီၤဘၣ်ဒီးတသ့ဘၣ်, ဖိခွါဒီးတအိၣ်ယံၤဘၣ်. ခံမံၤတမံၤန့ၣ် သးကအးလီၤက့ၤတၢ်တခါလၢ ဖိၣ်ဃဲဒီးအမါလၢအစုပူၤဒံးနီၤ. တဘျီအးလီၤက့ၤအဖိၣ်ဃဲဒီးအမါန့ၣ်နီၤ လၢကထီၣ်ဝဲကစီၤပၤဒီးနီၢ်ပိာ်မုၣ်န့ၣ်, ဖိၣ်ဃဲဒီးအမါတမၤယံၤဘၣ်, ဘၣ်ဆၣ်သ့ၣ်မၤတဘၣ်ဘၣ် ကစီၤပၤတၢ်လိၣ်ဘၣ်မးနီၤနီၤ. ကစီၤပၤတဂၤအံၤခီဖျိလၢပှၤဒူဖိတဝီဖိအပှၤထံဖိကီၢ်ဖိအပျဲၢ်အဘီၣ်အဲၣ်ဘၣ်အဃိဒီး အမ့ၢ်တဲဒီးပှၤကနၣ်ပိာ်ထွဲခံလီၤ. ပှၤမ့ၢ်အဝဲမ့ၢ်ပာ်ထီၣ်ဖိၣ်ဃဲဒီး ပှၤဘၣ်ပာ်က့ၤဖိၣ်ဃဲလၢကစီၤပၤလီၤ. တုၤလၢအးလီၤဝဲလၢဖိၣ်ဃဲလၢအစုပူၤဝံၤလီၤန့ၣ်နီၤ ကစီၤပၤန့ၣ်အခိၣ်လီၤဘၢနၤ မၤဂ့ၤမၤဝါဝဲန့ၣ် ပှၢ်တၢ်တဲဝဲဒၣ် ဖိၣ်ဃဲန့ၣ်ထီၣ်ဝဲကစီၤပၤန့ၣ် ထီၣ်ဝဲကစီၤပၤဒီးအမါဒီးနီၢ်ပိာ်မုၣ်န့ၣ်နီၤ. တၢ်တဲဝဲဒၣ် တချုးလၢတၢ်တဲဖိဖျၢၣ်ကတၢၢ်ဒီးန့ၣ် ပမ့ၢ်တဲဒီးလၢဖုၣ်န့ၣ် တၢ်တဲဝဲဒၣ် ကစီၤပၤလၢခူဝ့ၢ်ကီၢ်ဂၤန့ၣ် တၢ်တဲဝဲဒၣ် အဲၣ်ဒိးဟဲဒုးဝဲဒၣ်ဖိၣ်ဃဲဝ့ၢ်ယလီၤ. သ့ၣ်ညါကစီၤပၤသံန့ၣ် ဟဲဒုးညါပှၢ်အဒူၣ်တဖၣ်အဒူၣ် အဝ့ၢ်ဘၣ်တဖၣ်ဝ့ၢ် ဘၣ်ဆၣ်သနာ်က့န့ၣ် ပှၤဒုးဝဲဒၣ်ဖိၣ်ဃဲတဝ့ၢ်တန့ၢ်နီတဂၤဘၣ်. အဃိန့ၣ် ဖိၣ်ဃဲန့ၣ် အိၣ်ဝဲဒၣ်မုာ်ဆိပၢၤ ဒီးဒံၣ်ဒီးဖိထီၣ်ဒံၣ်ထီၣ်ဖိ ဘျီန့ၣ် အိၣ်ယံၤလီၤကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢပှၤနွံမုၣ်ဖိ, ပှၤနွံမုၣ်ဖိဒီးက့နရံၤမုၣ်နီၤနီၤ အဃိန့ၣ် တၢ်တဲဘျီဒီးကတၢၢ်ဝဲဒၣ်ဖဲလီၤနၤနီၤ. အဃိန့ၣ် တချုးလၢပမၤကတၢၢ်လၢခဲလၢာ်ခဲဆ့ဘၣ်ဒီး အဲၣ်ဒိးတဲတစဲးဖိနၤနီၤ ဒီပုၢ်ဒီဝဲၢ်သ့ၣ်, တၢ်တဲဘျီဒီး တဘၣ်ဆဲးဃာ်တၢ်ဘူၣ်တၢ်ဘါဘၣ်နီၤ ဝံသးစူၤနီၤ ဆိကမိၣ်ကမၣ်ဒီးဟံးန့ၢ်ရ့တဂ့ၤ. အဃိဒီးတနီၤနီၤကနၣ်ဒီး ကသးကအ့န့ဘၣ်ဖုး ဘၣ်မနုၤတၢ်တဲသ့ၣ်တဖၣ်ဒီး ဘၣ်ဃးသီခါတၢ်ကတိၤသ့ၣ် ပတဲတဘၣ်ခဲလၢာ်ယုၢ်ဘၣ်. အဃိန့ၣ် ကအိၣ်ဒီးလီၤတူၢ်လီၤတဲတၢ်ခိၣ်ယီၢ်ကမၣ်တနီၤ အဃိန့ၣ် ဝံသးစူၤနီၤနီၤ တၢ်တဲလီၤဟံးန့ၢ်အရ့တဂ့ၤ. အဃိန့ၣ်ဒီး ဃ့ဝံသးစူၤပသဘၣ်ကတၢၢ်လီၤနီၤ တဘျီတခီၣ်န့ၣ် ယသူၣ်ကိၢ်သးဂီၤယ့ၤ တၢ်ယတဲတၢ်ဒီး မ့ၢ်ပာ်ဒီးသီခါအါဒီး မ့ၢ်ပှၤကဟ့ၣ်အ့န့ယၤ မ့ၢ်ပှၤကဟဲဆိယၤ တနီၤနီၤဒီး ဟဲသံကွၢ်ယၤယဲ ယထံၣ်လၢ comment တဖျၢၣ်တဲဝဲဒၣ် မ့ၢ်တဲတၢ်အူတၢ်ပီၣ်န့ၣ် ပာ်ဒီးသီခါန့ၣ် သးဘၣ်နၢ်ပၢၢ်လဲၣ် တဲယၤ. တၢ်ခါန့ၣ်တဘျီတခီၣ် ယတဲယၤတဘၣ်ယၤ တၢ်သီခါဒီးတၢ်အူတၢ်ပီၣ်ဝဲ မ့မ့ၢ်လၢတၢ်အိၣ်ဖှိၣ်သရၣ်ဒီး တၢ်မၤလၢတၢ်အူတၢ်ပီၣ်ဒီး အဝဲမၤလၢလံာ်စီဆှံလၢယွၤကလုၢ်ကထါလဲၣ်နကပၤဒီး ခံခီယၢ်ပၤဒီးအကွၢ်အံၤလီၤ. တၢ်မၤမ့မ့ၢ်လၢစ့ပၠးန့ၣ် သုခဲလၢာ်ခဲဆ့ဒီး စ့ပၠးတဘၣ်ဘၣ်နၤနီၤ. မ့မ့ၢ်လၢယကစၢ်တဂၤန့ၣ်မ့ၢ်နီၤ တၢ်မၤတနီၤနီၤဒီးကလီၤဃာ်ယၤဒီးကအိၣ်တနီၤ တလီၤဃာ်ဘၣ်ကအိၣ်တနီၤ. မ့မ့ၢ်လၢယကစၢ်တဂၤဒီး တၢ်တဲတဖျၢၣ်တဖျၢၣ်လၢပှၤဆှၢန့ၢ်ယၤဒီး ကဘၣ်ဆဲးဃာ်ဖဲလဲၣ်ဖဲလဲၣ်ဒီး ယတဟံးန့ၢ်ရ့ဘၣ်. ယကနၣ်မ့ၢ်မုာ်ဒီး ယကနၣ်, ယကနၣ်ယမံမ့ၢ်န့ၢ်ဒီး ကဲဘျုးကဲဖှိၣ်အံၤလီၤ. အဃိန့ၣ် ယကနၣ်ဒီး တၢ်ဖျၢၣ်ဒီးမ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်တၢၢ်က့ၤလီၤ. တမ့ၢ်လၢပတဲအီၣ်ပှၤဂ့ၢ် ပှၤတဲထံဂ့ၢ်ကီၢ်ဂ့ၢ် တၢ်ဘူၣ်တၢ်ဘါဂ့ၢ်တမ့ၢ်ဘၣ်. တၢ်မၤဒီးကဟဲပာ်လၢပှၤကျါတစဲးဖိတမှဲးဖိ ဒ်သိးအီၣ်မ့ၤအီထံန့ၣ် နီၤ အီၣ်မ့ၤအီထံတဘျီဃီဒီး ကပာ်ဒီးအဝဲဒၣ်ဘုသိၣ်ပူၤဖျၢၣ်ပူၤဖျၢၣ် ဒီးမ့ၢ်လီၢ်ကီအီၣ်ဘၣ်ဒီးနတၢၢ်က့ၤဝံၤလီၤ. တၢ်န့ၣ် တမ့ၢ်တၢ်လၢအရ့ဒိၣ်ဘၣ်. မ့ၢ်ဟံးန့ၢ်အရ့လီၤဒီး မ့ၢ်တခွးန့ၣ် တဘၣ်လိၣ်အီၣ်လီၤဘၣ် ကလဲၤသးယဲန့ၣ်. အဃိမံၤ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 ဒီး တဲဒၣ်မ့ၢ်တလၢကၠီၤကွၢ်လၢပဝဲနီၢ်ကၠီၤသရၣ်သမါဖီခိၣ်လၢဝဲဒၣ် ဖိဒိၣ်ကၢ်လံၤဖီခိၣ်သ့ၣ်မတၤန့ၣ်နီၤ ဝံသးစူၤလီၤ. အဃိဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပၢတုာ်ဆိဝဲကဲပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.